ကဲ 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 ကဲ, ဟါလၢအဂ့ၤကိးဂၤဒဲး ပှၤဒိကနၣ်တၢ်ဖိ ကိးဒံနီၢ်ဂၤဒဲး, ဒီးတနံၤညါအံၤတဟါညါနီၤ ပဟဲတိၢ်နီၣ်လီၤပသးဒီးလံနီၤ. ပဟဲတိၢ်နီၣ်လီၤပသးဒီး ပကဟဲတဲပၠးဝံၤတမူတကိး မုၢ်ဂၤဖးတံၢ်ဖံဖံဖုဖုလၢ နတဲတၢ်တဲလၢအသီတဖျၢၣ်ဒီးနီၤ. ဒီးတၢ်တဲဖိတဖျၢၣ်န့ၣ် ယုၢ်ဝဲဒၣ်အမံၤလၢ နတဲ ဖိၣ်ဃဲဖးအူပြိနီၤ. ဖိၣ်ဃဲဖးအူပြိလၢ နတဲကစီၤပၤကူၣ်သံအီၤနီၤ. ဖိၣ်ဃဲဖးအူပြိလၢ ကစီၤပၤကူၣ်သံအီၤဒီးနီၤ, အဂ့ၢ်အကျိၤဒီးကမၤသးကလဲၣ်ကလဲၣ်ဒီးနီၤ ပတသ့ၣ်ညါဘၣ်. ဒီးတမံၤဂ့ၤနီၤ တမံၤဂ့ၤနီၤ ပဆိကမိၣ်ဒီး ပတမၤယံာ်ယံာ် ဒီးပတမၤထီထီလၢၤဘၣ်. ဒီးပကလဲၤညီနတဲ ဖိၣ်ဃဲဖးအူပြိနီၤ ကစီၤပၤလၢကူၣ်သံအီၤန့ၣ်ဒုးနီၤ, အဂ့ၢ်အကျိၤလီၤ. ပှၤနၤ ပှၤတဲစိၤဝဲဒၣ်လၢခံလၢပတၢၢ်လၢညါန့ၣ်တဘျီနီၤ, သဝီဖိန့ၣ်အိၣ်ဝဲဒၣ်တဖျၢၣ်နီၤ. သဝီဖိတဖျၢၣ်န့ၣ် အိၣ်သူၣ်လီၤသးလၢ နတဲကစၢၢ်ခိၣ်တကပၤန့ၣ်နီၤ. သဝီဖိတဖျၢၣ်န့ၣ် ဖဲန့ၣ်ဆၢကတီၢ်န့ၣ်ဒုးနီၤ, ပှၤဟံၣ်ခိၣ်ဃီခိၣ်ဒီးနီၤ အိၣ်တအါဒံးဘၣ်. ပှၤဟံၣ်ခိၣ်ဃီခိၣ်ဒီးကအိၣ်ညီထဲ နတဲအဖျၢၣ် 10 ဧါ 10 ဘျဲၣ် 10 ဘျဲၣ်န့ၣ်လီၤနီၤ. ဒ်သိးလၢသဝီတဖျၢၣ်န့ၣ်အပူၤန့ၣ် အိၣ်ဒီးဝဲဒၣ်ဒီးပှၤဒီမိၢ်ဝၤန့ၣ်ခံဂၤယ့ၣ်, အိၣ်ဝဲဒၣ်ဒီးပှၤဒီမိၢ်ဝၤခံဂၤန့ၣ်နီၤ, အိၣ်ဝဲဒၣ်ဒီးအမိၢ်သးပှၢ်န့ၣ်တဂၤနီၤ. အိၣ်ဝဲဒၣ်ဒီးအမိၢ်သးပှၢ်န့ၣ်တဂၤနီၤ. ဖဲန့ၣ်ဆၢကတီၢ်န့ၣ် တၢ်လၢပှၤဒီမိၢ်ဝၤခံဂၤန့ၣ်ဒုး အဝဲထီၣ်ပှၢ်ဒီးနီၤ တပှဲၤတနံၣ်ဝဲဒံးဘၣ်. ပမ့ၢ်တဲန့ၣ် ကန့ၢ်ညီဖဲနတဲ 7 လါ 8 လါန့ၣ်လီၤနီၤ. အဝဲထီၣ်ပှၢ်ဝဲဒၣ်ဒီမိၢ်ဝၤခံဂၤန့ၣ်နီၤ, မ့မ့ၢ်လၢနတဲ အဝၤဟီဒီးနီၤ မ့ၢ်ဒၣ်နတဲပှၤမၤအီၣ်ခုး ပှၤမၤအီၣ်သံနီၤ, မ့ၢ်ဒၣ်ပှၤမၤလိဂီၤပှၤအီၣ်လၢဟါလီၤ. အဝဲအိၣ်ဝဲဒၣ်ဒီးအမါဖဲန့ၣ် ဝဲအိၣ်ဒီးနီၤ ပှၤဒ်သိးလၢတၢ်တနံၤန့ၣ် အဝဲကွၢ်ဒၣ်အမါန့ၣ်ဒီး မ့ၢ်ဝဲလဲၣ်နၤ, ဒီးယမါတၢ်ဒီး ထီၣ်ပှၢ်ဒီးယၤဒီး န့ၢ်မးဖဲ 7 လါ 8 လါလီၤဒီး အဒၢဒၣ်ဟုးဖၢတဖျၢၣ်ဒီးနီၤ လီၤတိၢ်လီၤဆီဒိၣ်လဲၣ်နၤ, အဟုးဖၢတဖျၢၣ်ဒီးဖးဒိၣ်ဖိလံဒီးနီၤ. ပှၤဝဲကွၢ်တၢ်ဒီးနီၤ အ့ဟ့ၣ် တၢ်တလိၤဘၣ် အနၢ်ထူၣ်ဒိၣ်ဒိၣ်ဘၣ်နီၤ, တၢ်အံၤဒီးကစၢ်တၢ်ဒီးကးဝဲဒၣ်တဘူၣ်ယဲၢ်ဘၣ်နီၤ. အဝဲအိၣ်ဝဲဒၣ်ဖဲန့ၣ်ဒုးနီၤ ထီၣ်ဘးညီလၢနတဲဒီဒီလါယ့ၣ်, တုၤလၢထီၣ်ဘးလၢဒီဒီလါတဘျီညါန့ၣ်နီၤ ပှၤဝဲကးဒၣ်အမါန့ၣ် ပှၤမုၢ်ပှၢ်ဧၢ, ဒီးဘၣ်ယၤဒီးနထီၣ်ပှၢ်ဒီးယၤဒီး န့ၢ်မးဖဲ 7 လါ 8 လါဒီး နဒၢတၢ်တဖျၢၣ်ဒုးနီၤ န့ၢ်ညီလၢနတဲ 7 လါလံယဲၢ်ဒုးတဲဝဲ. အပှၢ်တဲဝဲ ပှၤဖုပှၢ်ဧၢ, ဒီးပထီၣ်ပှၢ်ဒီးနၤဒီးန့ၢ်ညီဖဲ 7 လါ 8 လါဒီး တခါကန့ၣ်ဒီး ပဒၢန့ၢ် 7 လါဒီးကဲလံယၤ, အကဲကလဲၣ်နၤ နတၢ်အံၤဒုး, ပှၤသးတယာ်တၢ်ကိၢ်တၢ်ခံဘၣ်ဘၣ်လဲၣ်နတၢ် လၢအပူၤကွံာ်နဟးမၤကြီတဂၤဂၤဝဲတဲဝဲ. ပှၤဖုပှၢ်နဟးတဲမတၤဒုးယၤန့ၣ်လဲၣ်တဲဝဲ, ပကဟးမၤကြီမၤမတၤဒုးလဲၣ်နီၤ. တၢ်လၢယၤန့ၣ်မ့ၢ်တဲဝဲ ယဟုးဖၢတဖျၢၣ်ဒီးယဒၢချ့တဲဝဲ, တၢ်လၢပှၤဒၢချ့န့ၣ်တဲဝဲ နသ့ၣ်ညါယၤဒီး, ဒီးသ့ၣ်ညါဝဲလဲၣ် တၢ်လၢပှၤဒၢချ့န့ၣ်တဲဝဲ ဖိအိၣ်ချ့လီၤ. ပှၤကညီဒုးနီၤ ယထံၣ်ဘၣ်ဒုးဒီး ဘၣ်ယၤဒုးအဒၢညီ 9 လါညါန့ၣ်တဲဝဲ ပှၤမုၢ်ပှၢ်, ဒီးနဒၣ်တဂၤဒုး နဒၢမးကန့ၢ်ဖဲတဲ 5 လါ 4 လါလီၤဒီး နတၢ်ဒုးကအိၣ်ညီလီၤဒီး, နတၢ်ဒုးပှၤအမ့ၢ်တၢ်ဒ်ယၤတဲဝဲ. အပှၤအံၤ ပှၤဖုပှၢ်ဧၢ, တၢ်လၢပှၤဒၢချ့ကၢန့ၣ် ပှၤဖိခိၣ်နူာ်ဂ့ၤ ပှၤဖိန့ၣ် ခိၣ်နူာ်ဖျဲၣ်တဲဝဲ နကျၢၤဧါ. ဒ်သိးလၢပှၤဒၢလၢ 9 လါတဒူၣ်န့ၣ် အခိၣ်နူာ်တမၤတၢ်ဒိၣ်ဒိၣ်ဘၣ်တဲဝဲ အခိၣ်နူာ်ဃၢ ပှၤတထံၣ်ညါန့ၣ် အဝၤကနၣ်ဝဲဒီး အမ့ၢ်ယၤတဲဝဲ ပှၤမုၢ်ပှၢ်နတဲ, အဟးဘၣ်လဲၣ် တမ့ၢ်ပတဲနၤလၢတၢ်မ့ၢ်တၢ်တီဒီး နဲဒၣ်တဂၤဒီး နဆိကမိၣ်ဒီးပှၤလၢတကျးဒၣ်, တဲဝဲဒီး မ့မ့ၢ်ကန့ၣ်ဒီးကန့ၣ်ယၤနီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ အမါန့ၣ်နီၤ စ့ပၠးဝံၤလံနီၤ အဝဲသူၣ်မုာ်ဝဲသးမုာ်နီၤ မုၢ်ဆ့ၣ်ထီၣ်ဒီးအီၤဒီးဝဲလဲၤဒီးဝဲဒၣ်လၢအခုးလၢအသုးန့ၣ်, ဝဲလဲၤဝဲဒၣ်လၢအခုးလၢအသုးန့ၣ်နီၤ လဲၤကျီဝဲဒၣ်နီၢ်ဖိမံၤဖိန့ၣ် မ့မ့ၢ်လၢအမါနီၤ အိၣ်ဝဲဒၣ်လၢဒၢးန့ၣ် ဒီးအမိၢ်န့ၣ်ဒီးဟုးဖၢတဖျၢၣ်နီၤ. ပှၤနီၤ တထံၣ်ညါန့ၣ် အမါန့ၣ်အိၣ်ဝဲဒၣ်ဖဲန့ၣ်န့ၣ်ဒုး တဲတယံာ်တမီၢ်န့ၣ်နီၤ အဟုးဖၢတဆါထီၣ်လံ. အဟုးဖၢဆါထီၣ်တဘျီညါန့ၣ်နီၤ ဒ်သိးလၢနတဲအမိၢ်နီၤန့ၣ် မ့ၢ်နတဲဖံသးပှၢ်တၢ်လၢနီၤ ဒုးအိၣ်ဖျဲၣ်ညီနုၢ်တဲပှၤဖိယဲၢ်လီၤနီၤ. ဖဲန့ၣ်ဆၢကတီၢ်န့ၣ် ဝဲဒုးအိၣ်ဖျဲၣ်ဝဲဒၣ်အဖိမုၣ်ဖိန့ၣ် အဝဲဒုးအိၣ်ဖျဲၣ် ဒုးအိၣ်ဖျဲၣ်ဖဲန့ၣ် အိၣ်ညီတစ့ၢ်ဖိယဲၢ်, အိၣ်ညီတစ့ၢ်ဖိန့ၣ် ဝဲဒုးနတဲအဖိဒုးအိၣ်လီၤနီၤ. အဖိအိၣ်န့ၣ် အဖိဒုးပိာ်ခွါဖိနီၤနီၤ ပှၤဖိပိာ်ခွါဖိဒီးဒွးဒုးကနၤယဲၢ်လီၤနီၤ. မ့မ့ၢ်လၢနတဲအဝၤဒုးဟးက့ၤလံ, အဝၤဟးက့ၤတဘျီညါန့ၣ်နီၤ ဟးက့ၤကိးဝဲပှၤမုၣ်ပှၢ်, ဝဲပှၤမုၣ်ပှၢ်, တဲဝဲဖိခွါဧၢ နမါဒုးနီၤ ဖိဆံးအိၣ်လံတဲဝဲ, ဒီးဖိဆံးအိၣ်လံဧါတဲဝဲ, ပှၤဒီးဖိဆံးမ့ၢ်အိၣ်တကဲဝဲယၤနီၤ က့ၤကွၢ်ပၠးလၢဖိခွါမဲာ်နီတဘျီနီၤ. ဒီးပှၤမုၣ်ပှၢ်ဒီးနဖိခွါတၢ်ဒုးနကိးန့ၢ်အမံၤဝံၤလံဧါတဲဝဲ, ဒီးကိးဘၣ်ဒံးဘၣ်ဒီးတဲဝဲပှၤဖုပှၢ်, ဒီးတဲဝဲနကိးပှၢ် ဒီးတဲဝဲနကိးကွၢ်လၢနၤမးတဲဝဲ ဒီးယမ့ၢ်ကိးဒုးယကိးဘၣ် တမ့ၢ်နၤ ယကိးလၢကဲဒၣ်လၢယကစၢ်ကနၣ်မုာ်ယဲလီၤ. ဒီးလိၣ်ဝဲလဲၣ်နၤ တဲဝဲ ပှၤဖုပှၢ်နကိးလၢနကစၢ်ကနၣ်မုာ်န့ၣ်ဒီး အၢ ဂ့ၤလံတဲဝဲ. မ့မ့ၢ်ကန့ၣ်ဒီး သးကိးကိးညီလၢ တဲဖးအူပြိနီၤ ဖးအူပြိ အၢ ဒီးဖးအူပြိန့ၣ် နကနၣ်မုာ်ဧါ တဲဝဲ ပှၤဖုပှၢ် အါ ကနၣ်မုာ်ဝဲဒၣ် တဲဝဲ ကနၣ်လဲၣ်သးယုၢ်န့ၢ်သးဖိခွါမံၤ အၢ ကဲလံတဲဝဲ နမ့ၢ်ယုၢ်လၢဖးအူပြိဒီးဖးအူပြိယၤနီၤ ဘၣ်နီတမံၤဘၣ်နီၤ. ပှၤဖဲန့ၣ်ဆၢကတီၢ်န့ၣ်နီၤ အမ့မ့ၢ်လၢအမါန့ၣ် ကွၢ်ဝဲဒၣ်အဖိန့ၣ် အဝၤဒ်နီၤ လဲၤဝဲဒၣ်လၢအခုးလၢအသံၣ်န့ၣ် ကွၢ်ဒၣ်အဖိဖဲန့ၣ်နီၤ တဲတနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ်နီၤ တုၤညီလၢအဖိခွါန့ၣ်ဒုး တၢ်န့ၢ်ညီတဲ 4 နံၣ်ဧါ 5 နံၣ်ဧါလံ. တုၤလၢန့ၢ်ညီ 4 နံၣ် 5 နံၣ်တဘျီညါန့ၣ်ဒီး ပှၤအဝဲတဲဒၣ်ဒုးသ့မးနီၤ ဖိသၣ်န့ၣ် အဝဲတဲဒၣ်ဒုး ပှၤအဝဲတဲပၠးခီခီနီၤ ဝဲကးပၠးခီခီနီၤ ဝဲမ့ၢ်တဲဒၣ်န့ၣ် အမိၢ်ပၢ်န့ၣ် ဘၣ်ကနၣ်ဃဲဒၣ်နီၤ. ဝဲတထံၣ်ညါန့ၣ် အမိၢ်ဒီးပၢ်ကွၢ်ဒၣ်ဒီး အ့ၣ်ဟ့ဒီး ယဖိခွါဒၣ်ဒီး နီၢ်ဆံးဆံးဒဲးလီၤဒီး ပှၤဖိသၣ်ဒီး တဲဒၣ်ဒုးဘျ့စွဲနီၤ အဂ့ၢ်ဘၣ်ကျိၤလၢညီရဲၣ်ဒီး ပှၤပှၤရၤဒုးအ့ၣ်နီၤ မ့ၢ်ဟဲလၢတဲတပၤဒုးကနးမုာ်နီၤ အပၢ်ကွၢ်ဃီဒၣ်နီၤ. မ့မ့ၢ်လၢအပၢ်ဟီန့ၣ်နီၤ တၢ်အိၣ်ဒီးဖဲန့ၣ်ဒုး နတဲတယံာ်ဧါတမီၢ်န့ၣ်နီၤ အပၢ်န့ၣ်ဒုးနီၤ ဝဲဆိးက့ထီၣ်ဝဲဒၣ်လၢ နးနးတချုးတဘျီညါန့ၣ်နီၤ ဝဲသးသမူန့ၣ် ဝဲဟးထီၣ်ဝဲဒၣ်န့ၣ်လီၤ. ဝဲသးသမူန့ၣ် ဝဲဟးထီၣ်ကွံာ်ဝဲဒၣ်န့ၣ်နီၤ. တၢ်လၢခံတၢ်လၢညါန့ၣ်ဒီး ကသံၣ်ဒုးကတအိၣ်ဘၣ်နီၤ ကသံၣ်ဒုးတအိၣ်ဘၣ် အိၣ်ဒၣ်လၢနတဲ ပှၤဒုးအီၣ်လၢနတဲသ့ၣ်ဃံဝၣ်စၢၤနီၤ ပှၤဒုးအီၣ်မ့ၢ်မူတမူနီၤ မ့ၢ်တမူဝဲအီၤတဝံၤဝဲဒၣ်ဖဲန့ၣ်နီၤ. တုၤလၢအပၢ်သံတဘျီညါန့ၣ် အမိၢ်န့ၣ် မၤဘူၣ်က့ၤဝဲဒၣ်နတဲအပၢ်န့ၣ်နီၤ. မၤဘူၣ်က့ၤဝဲဒၣ်အပၢ်န့ၣ်နီၤ တထံၣ်ညါန့ၣ် နအုၣ်လဲၤခူၣ်လီၤလဲၤဝးဘၢဒၣ်တဝံၤလံ. အိၣ်တ့ၢ်က့ၤဝဲဒၣ်ဒီးအမိၢ်န့ၣ် ဒီးအဖံသးပှၢ်န့ၣ်တဂၤ အမိၢ်န့ၣ် ဘၣ်ကွၢ်ဒိၣ်ထီၣ်က့ၤဝဲဒၣ်နတဲတနံၣ်ဘၣ်တနံၣ်နီၤ တနံၣ်ဘၣ်တနံၣ်ဒီးတုၤညီလၢနတဲလၢအဖိသၣ်ခွါန့ၣ် တုၤလၢအဖိသၣ်ခွါထီၣ်တဘျီညါန့ၣ်နီၤ ထီၣ်ကၠိထီၣ်ကီၢ်ဒုးသ့လံနီၤ ဝဲအိၣ်ဝဲဒၣ်လၢဒၢးလၢလီၢ်န့ၣ်နီၤ ဝဲအိၣ်ဝဲဒၣ်ဒီးတမုာ်ဘၣ်နီၤ ပှၢ်နီၤ မ့ၢ်ဘၣ်ဃးလၢဝဲတဲတပၤန့ၣ် အမိၢ်ကနၣ်နၤ မိၢ်ကနၣ်တကဲတကိးလၢၤဘၣ်. ပှၢ်တဲဝဲနၤဒုးဖိခွါ နၤဒုးဘၣ်လဲၤဆှၢညီနၤလၢ ဖုသီခါအိၣ်ဧါဒုးတဲဝဲ ဒီးမိၢ်နကလဲၤဆှၢယၤလၢ ဘၣ်ဃးလၢဖုသီခါအိၣ်ဒုး နကလဲၤဆှၢယၤမၤမတၤဒုးလဲၣ်ဒၣ်တဲဝဲ အါ ပကလဲၤဆှၢနၤလၢဖုသီခါအိၣ်ဒုးနီၤ တၢ်ဂ့ၢ်တၢ်ကျိၤအိၣ်ဒီး ပကမၢလၢနလဲၤအိၣ်ဒီးဖုသီခါဒီးတဲဝဲ ပကမၢနလဲၤမၤလိဘၣ်ဃးလၢ တၢ်ကူၣ်ဘၣ်ကူၣ်သ့န့ၣ် ဒီးမိၢ်တဲဝဲ ယမ့ၢ်လဲၤအိၣ်ဒီးဖုသီခါဒုးနီၤ စ့ကပျ့ၤယၤတဲဝဲ အါ စ့ပျ့ၤလီၤနီၤ တၢ်လၢနလဲၤအိၣ်ဒီးဖုသီခါန့ၣ်ဒုးနီၤ နမ့ၢ်န့ၢ်အလိ နမ့ၢ်န့ၢ်အါထီၣ်တၢ်ကူၣ်ဘၣ်ကူၣ်သ့န့ၣ်ဒီး အခိၣ်ဃိန့ၣ်ဒုး အုနီၤ နတၢ်သ့ၣ်ညါဒုးကအါထီၣ်ယ့ၤတဲဝဲ ပှၢ်တထံၣ်ညါန့ၣ်နီၤ ဝဲမၤတသ့ဝဲမၤတဘၣ်ဘၣ် လၢမုၢ်ဆ့ၣ်ထီၣ်ဒီးတဂီၤနီၤ အမိၢ်န့ၣ်နီၤ ဘိၣ်ထီၣ်န့ၢ်ဒၣ်တၢ်ဘိၣ်ဒၣ်တၢ်စၢၤန့ၣ် ကဲဖိခွါ လဲၤတခီ ခါကနံၣ်န့ၣ် မိၢ်ဒုးနီၤ ကလဲၤဆှၢနၤ ဒီးမိၢ်န့ၣ် ကလဲၤဆှၢနၤလၢ ကဲဝဲဒၣ်ဖုသီခါအိၣ်န့ၣ်နီၤ ဝဲပျးထီၣ်ဝဲဒၣ်အမိၢ်ခံန့ၣ်နီၤ အဝဲလဲၤလီၤ အဝဲလဲၤလဲၤနီၤ အဝဲလဲၤတုၤလၢနတဲဖုသီခါအိၣ်န့ၣ် လဲၤတုၤလၢဖုသီခါအိၣ်တဘျီညါန့ၣ်နီၤ ဝဲဘါထီၣ်ဝဲဒၣ်ဖုသီခါန့ၣ်နီၤ အမိၢ်ဒီးနတဲဒၣ်ဖိခံဂၤန့ၣ် ဒီးတဲဝဲတမ့ၢ်ဘၣ်အံၤ ဒီးတဲဖိဒိၣ်မုၣ် ဒီးနဟဲဆှၢနဖိခွါတဂၤန့ၣ် နကမၢလၢဝဲဟဲမၤလိတၢ်ဧါ အၢဒီးနီၤ ယကဟဲဆှၢယဖိခွါတဂၤနီၤ ယကမၢလၢဝဲဟဲမၤလိမၤဒိးတၢ်မၢ်တဲဝဲ ဒီးအိၣ်လၢဒၢးအိၣ်လၢလီၢ်နီၤ တထီၣ်ဘၣ်ကၠိဘၣ် ဒီးတထီၣ်ဘၣ်ကီၢ်ဘၣ် မ့ၢ်ဟဲအိၣ်ဝဲဒၣ်လဲၣ်နီၤ ကထီၣ်ဘၣ်ကၠိယဲ ဒီးကထီၣ်ဘၣ်ကီၢ်ယဲဒီး ခိၣ်ဃိန့ၣ်ဒီး ကန့ၢ်ဒီးတၢ်ကူၣ်ဘၣ်တၢ်ကူၣ်သ့ယဲ ဒီးယကမၢလၢဝဲဟဲမၤလိတၢ်လၢနအိၣ်မၢ်ဖုတဲဝဲ ဂ့ၤလံနီၤ နမ့ၢ်မၢလၢဝဲဟဲမၤလိတၢ်လၢယအိၣ်ဒီးဟဲယၤနီၤ တၢ်ကီတၢ်ခဲဒုးတအိၣ်ဘၣ်တဲဝဲ မၤလိန့ၢ်ကိးဆၢကိးကတီၢ်လီၤနီၤ တထံၣ်ညါန့ၣ်န့ၣ်နီၤ အမိၢ်န့ၣ်နီၤ ဟဲပာ်လီၤဝံၤတဘျီညါန့ၣ်နီၤ အမိၢ်ဃၣ်ခိၣ်န့ၣ်နီၤ အမိၢ်ဟးက့ၤလီၤနီၤ အမိၢ်ဟးက့ၤဟးက့ၤနီၤ ဝဲဟးက့ၤတုၤလၢအဒၢးန့ၣ် မ့ၢ်လၢအဖိခွါတခီန့ၣ်နီၤ ဖုသီခါတဲအီၤကဲတၢ်လံၤဖိ စးထီၣ်ခဲမုၢ်ဆ့ၣ်ဒီးနီၤ ဝဲဒီးနကဘၣ်စးထီၣ်မၤလိတၢ်လီၤ အၢ ဖုတလိၣ်ဘၣ် သးမ့ၢ်ဘၣ်စးထီၣ်မၤလိတၢ်န့ၣ် ဒီးသးမၤလိသ့လီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဒ်သိးလၢဖၠါတဖျၢၣ်န့ၣ်အပူၤန့ၣ် ပှၤဖိဒံပှၤဖိသၣ်နီၤ အိၣ်ဖဲလဲၣ်အိၣ်ဖဲလဲၣ်နီၤ လၢဃုာ်လၢနတဲစီၤပၤဖိခွါသထ့ဖိခွါနီၤ ဟဲမၤလိဖိတၢ်ဖဲန့ၣ်လီၤနီၤ မုၢ်ဆ့ၣ်ထီၣ်ဒီးတဂီၤန့ၣ် နတဲဒ်သိးလၢဖုသီခါန့ၣ်နီၤ စးထီၣ်မၤလိဝဲနတဲဖိဒံဖိသၣ်သ့ၣ်တဖၣ်န့ၣ်န့ၣ်နီၤ မၤလိဒီးမၤလိ မၤလိဒီးမၤလိပှၤနီၤ တုၤလၢမုၢ်ထူထီၣ်တဘျီညါန့ၣ်နီၤ အီၣ်မ့ၤအီထံ အီၣ်မ့ၤအီထံဝံၤတဘျီညါန့ၣ် စးထီၣ်မၤလိဒီးနီၤ ပှၤမ့မ့ၢ်လၢနတဲဖိၣ်ဃဲဖးအူပြိန့ၣ် အဝဲမၤလိတၢ်ဖဲန့ၣ် နတဲထီၣ်ဘးညီလၢ နတဲ 4 နံၣ်ဧါ 5 နံၣ်ဧါယဲနီၤ ထီၣ်ဘးလၢ 4 နံၣ်ဧါ 5 နံၣ်ဧါန့ၣ်နီၤ မ့မ့ၢ်တဲတၢ်မံၤမံၤဒုးနီၤ အဝဲကဖျိညီတဒုတီၤလံနီၤ ကဖျိထီၣ်ဝဲဒၣ်ဒုးန့ၢ်ညီတဒုတီၤလံ ဒ်သိးလၢနတဲတၢ်တနံၤန့ၣ်ဟီန့ၣ်နီၤ သီခါန့ၣ် ကအိၣ်ဖှိၣ်ဝဲဒၣ်အဖိဒံဖိသၣ်နီၤ ဘၣ်ဃးလၢပှၤကၠိဖိသ့ၣ်တဖၣ်န့ၣ်နီၤ သီခါကအိၣ်ဖှိၣ်အီၤတဘျီညါန့ၣ်နီၤ ဖဲန့ၣ်ဆၢကတီၢ်န့ၣ် ဖုသီခါနီၤ သိၣ်လီၤသီလီၤ ကဲ အဒုးတဲဝဲတၢ်လံၤဖိသ့ၣ်တဖၣ်အံၤနီၤ သုဟဲမၤလိနီၤ တၢ်ကူၣ်ဘၣ်ကူၣ်သ့လၢဖုအိၣ်အံၤနီၤ သုဟဲမၤလိတၢ်ကူၣ်ဘၣ်ကူၣ်သ့လၢဖုအိၣ်အံၤဒီးနီၤ ပှၤ အဒုးနီၤ ဖုဒုးနီၤ ကတဲဘၣ်သုနီၤ ဒ်သိးလၢပှၤကူပှၤကညီနီၤ ဒ်သိးလၢမ့ၢ်ဃ့တၢ်ဒီးနီၤ ဝဲမ့ၢ် နမ့ၢ်ဃ့တၢ်န့ၣ်ဒီး ဝဲမ့ၢ်ဟ့ၣ်နၤန့ၣ်နီၤ ဒ်သိးလၢတၢ်အီၣ်တၢ်အီတမံၤဂ့ၤနီၤ နအီၣ်မ့ၢ်တဘျဲဘၣ်န့ၣ် ဒီးဃ့အီၣ်တုၤလၢနအီၣ်ဘျဲန့ၣ်တဲဝဲ ပှၤတထံၣ်ညါန့ၣ်န့ၣ် မ့မ့ၢ်လၢဖိၣ်ဃဲဖးအူပြိနီၤ ဝဲတိၢ်န့ၢ်ဝဲဒၣ်ဃဲနၤနီၤ ဖုသီခါဒုးတဲယၤဒုးဘၣ်မးနီၤ ဒ်သိးလၢနီၤ ပှၤမ့ၢ်ဟဲဃ့နစ့ထဲတပီန့ၣ်နီၤ ပှၤပှ့ၤတၢ်မ့ၢ်တယၢၤဘၣ်န့ၣ်နီၤ ပှၤမ့ၢ်ဟဲဃ့အါထီၣ်ဒီးန့ၣ် ဒီးဟ့ၣ်လီၤဒီးနီၤ ဖုသီခါန့ၣ်သိၣ်ဝဲဒၣ်ဖိဒံဖိသၣ်သ့ၣ်တဖၣ်န့ၣ်နီၤ လၢကျဲဂ့ၤကျဲဝါလီၤနီၤ တုၤလၢဖုသီခါတဲလီၤဝဲဒၣ်ဝံၤတဘျီညါန့ၣ်နီၤ ဖုသီခါန့ၣ်နီၤ အဝဲဃၣ်ခိၣ်န့ၣ် ဝဲက့ၤဒၣ်လၢနတဲကစၢ်လီၢ်လီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ပှၤဖိဒံဖိသၣ်သ့ၣ်တဖၣ်န့ၣ်ဒုးနီၤ သီခါန့ၣ်မၤတၢ်ဒီးကိၣ်ဒီးတဘိၣ်ဖးဒိၣ်ဖိလံနီၤ သီခါမၤဝဲဒၣ်ဒီးကိၣ်ဖးဒိၣ်တဘိၣ်ဖိန့ၣ် ဝဲဟးနီၤလီၤဝဲဒၣ်နတဲဘၣ်ဃးလၢနတဲ ပှၤကၠိဖိသ့ၣ်တဖၣ်န့ၣ်နီၤ နီၤလီၤဝဲဒၣ်နတဲဂၤပဲဂၤပဲဂၤပဲနီၤ ကူလၢာ်လံ မ့မ့ၢ်လၢနတဲဖိၣ်ဃဲနတဲဖးအူပြိန့ၣ်နီၤ ဖိၣ်ဃဲဖးအူပြိန့ၣ် ဝဲအီၣ်ဒၣ်ကိၣ်တပဲၣ်န့ၣ်လၢပြိ ပြိပြိနီၤ နတဲဖိၣ်ဃဲဖးအူပြိန့ၣ် ဝဲအီၣ်ဒၣ်ဒီးကိၣ်တပဲၣ်န့ၣ်နီၤ အီၣ်ဒၣ်ဒီးပှၤ အီၣ်ဒၣ်တကၠိဖိဒီးအတၢ်လၢာ်နၤနီၤ အီၣ်ဝဲဒၣ်တကၠိဖိအတၢ်လၢာ်တဘျီညါန့ၣ် ဝဲအီၣ်ဝဲဒၣ်တဘျဲဒံးဘၣ်နီၤ ဝဲအီၣ်ဝဲဒၣ်တဘျဲဒံးဘၣ်န့ၣ်နီၤ ဝဲနီၣ်ဘၣ်ဒၣ်လၢဖုသီခါတဲအီၤ တၢ်အီၣ်လၢနအီၣ်မ့ၢ်တဘျဲဘၣ် တၢ်အီၣ်လၢနအီၣ်မ့ၢ်တဘျဲဘၣ်န့ၣ်ဒီး ခိၣ်ဃိန့ၣ် လဲၤဃ့ဒီးနီၤ အီၣ်တုၤအဘျဲနီၤ ပှၤတထံၣ်ညါန့ၣ် ဝဲနီၣ်ဘၣ်ယၤန့ၣ်ဝဲန့ၣ် ဝဲလဲၤလီၤနီၤ ဝဲလဲၤညီလၢနတဲဖုသီခါအအိၣ်န့ၣ်နီၤ အဝဲလဲၤလဲၤန့ၣ် ဝဲလဲၤတုၤလၢဖုသီခါအအိၣ်တဘျီညါန့ၣ်နီၤ ဝဲဘါဒၣ်ဖုသီခါန့ၣ် ပှၤဖုတဲဝဲ နဟ့ၣ်အီၣ်ယကိၣ်တပဲၣ်ဒီးတဲဝဲ ယအီၣ်တဘျဲဒီး ဒီးယကအီၣ်ဒီးညီလၢသီတပဲၣ်ဒီး အါတၢ်လံၤဖိတဲဝဲ ပှၤအီၣ်တဂၤတပဲလဲၣ်တဲဝဲ ဒီးဖုနတဲမ့ၢ်မိၢ်ကဟီမး နတဲမ့ၢ်ကၠဲမး နတဲမ့ၢ်လၢနီၤ တၢ်အီၣ်လၢပှၤအီၣ်ဝဲမ့ၢ်တဘျဲဘၣ်ဒီး ဟဲဃ့အီၣ်တုၤလၢအီၣ်ဘျဲဒီး ပှၤသီခါကနၣ်ဃီအ့ဒီး ဖိသၣ်ဒီးယတဲဒၣ်ဒီး ဝဲဘျံးတၢ်တဲသ့တၢ်လံနၤ တထံၣ်ညါန့ၣ်နီၤ ပှၤဖုသီခါကဒီး နလဲၤန့ၢ်တၢ်တဲသ့ၣ်တဖၣ်ဖဲလဲၣ်နၤ အါဖုဒီးနတဲမိၢ်ကီဒီး နသးပ့ၤနီၣ်လံဒုးမ့ၢ်ဝဲလဲၣ်နၤနီၤ အိၣ်တထံၣ်ညါနီၤ သီခါတယာ်ဝဲဖိသၣ်ဒီး ယတဲဒၣ်ဒီး ဝဲတိၢ်န့ၢ်ဝဲဃဲဃဲမးနီၤ သီခါနီၤ တယာ်ဝဲဒၣ်ဘၣ်လံ ကဲ အဒုးတဲဝဲတၢ်လံၤဖိ နၤဒုးနီၤ စးထီၣ်ခဲမုၢ်ဆ့ၣ်န့ၣ်နီၤ နတလိၣ်ထီၣ်ကၠိဘၣ်တဲဝဲ ပှၢ်နမ့ၢ်ထီၣ်ကၠိ နမ့ၢ်သ့တၢ်ကူၣ်ဘၣ်ကူၣ်သ့နီၤ မ့ၢ်အါဒိၣ်မ့ၢ်ဒံးပှၤဟီဒုးဝဲဒုး နလံၣ်အီၣ်က့ၤပှၤလၢာ်လီၤ တဲဝဲ ခိၣ်ဃိန့ၣ် ထီၣ်ပှဲၤန့ၣ်ဘၣ်လံနီၤ ထီၣ်ပှဲၤန့ၣ်ဘၣ်လံ ဖုဒ်သိးလၢဖုသီခါန့ၣ်နီၤ တၢ်တဒုးထီၣ်ကၠိလၢၤဘၣ်နီၤ ဖုသီခါတဒုးထီၣ်ကၠိလၢၤဘၣ်န့ၣ်နီၤ ဝဲဘၣ်အိၣ်က့ၤဒၣ်လၢဖၠါပူၤန့ၣ်နီၤ မ့မ့ၢ်လၢအတကိးသ့ၣ်တဖၣ်န့ၣ်နီၤ ထီၣ်ဝဲကၠိထီၣ်ဝဲကီၢ်န့ၣ်နီၤ ထီၣ်ဝဲကၠိထီၣ်ဝဲကီၢ်ဒီးမၤလိတၢ်န့ၣ်နီၤ ဒီးဝဲကန့ၣ်ဒၣ်မး နထီၣ်ကၠိလၢၤယၤ သးဝဲဒၣ်ဒုးသးတထီၣ်ကၠိလၢၤဘၣ် သးထီၣ်ကၠိသ့ၣ်ဒုးနီၤ ဖုသီခါဒုးတအဲၣ်လၢၤဘၣ်တဲဝဲ သးထီၣ်ကၠိဖျိလံမးနီၤ မ့မ့ၢ်တၢ်မံၤမံၤန့ၣ်နီၤ ဝဲအိၣ်ဝဲဒၣ်ဒီးဖုသီခါဖဲန့ၣ် ဒ်သိးလၢတၢ်တဂီၤန့ၣ်နီၤ ဝဲဟူးထီၣ်ဝဲဒၣ်န့ၣ် ဝဲဟူးထီၣ်ဝဲဒၣ်ဒီးနီၤ ဝဲဝံၤန့ၢ်ဝဲဒၣ်နတဲသီခါစိဒၢန့ၣ်နီၤ ဝဲလဲၤဒိးဝဲဒၣ်စိလၢ တဲဒူပူၤတဝီပူၤန့ၣ်နီၤ ဝဲလဲၤဒိးဝဲဒၣ်စိလၢဒူပူၤတဝီပူၤတဘျီညါန့ၣ်နီၤ ပှၤဆွံနုာ်ကိၣ် ပှၤဆွံနုာ်နီၢ်နီၤ ဝဲဟံးန့ၢ်သီခါတၢ်ဒီးဝဲပာ်လီၤညီလၢ တဲအထၢၣ်ပူၤဒုးဃဲနၤနီၤ ဝဲပာ်လီၤဒၣ်လၢအထၢၣ်ပူၤဝံၤတဘျီညါန့ၣ်နီၤ တုၤလၢသီခါဒိးစိဝံၤန့ၣ် ဝဲဟးက့ၤလီၤ အဝဲဟးက့ၤဟးက့ၤနီၤ ဝဲဟးက့ၤတုၤညီလၢ တဲလၢသီခါဖၠါန့ၣ် ဝဲဟးက့ၤတုၤလၢသီခါဖၠါတဘျီညါနီၤ ဝဲပၢစိန့ၣ်နီၤ ဖုသီခါန့ၣ်ပၢစိဝံၤတဘျီညါန့ၣ် မ့မ့ၢ်လၢတဲ ဖိၣ်ဃဲဖးအူပြိန့ၣ်ဒီး ဝဲအီၣ်မ့ၤအီထံလၢတၢ်လီၢ်ခံန့ၣ် အီၣ်မ့ၤအီထံလၢတၢ်လီၢ်ခံန့ၣ်နီၤ အီၣ်အီဒၣ်တဝံၤလံ အီၣ်အီဒၣ်ဝံၤတဘျီညါန့ၣ်နီၤ ပှၤ ဝဲအိၣ်ဒီးဝဲဒၣ်ယါန့ၣ် ဖုသီခါကွၢ်ဃီဒီးပှၤတၢ်ဒီးဘၣ်ဘၣ် ခါက့ၤန့ၣ်ဘၣ်ဒီး သးကလဲၤ သးကဘၣ်မၤလဲၤမၤလိဒီးတၢ်လီၢ်လၢဃၣ်ဃၢၤတလိၣ်ဧါဒီး ဝဲကိးဃီဒၣ်နတဲလံာ်န့ၣ် ကဲ တဲဝဲလံာ်ဖိၣ်ဃဲအူပြိ နဟဲဝဲလၢဖုအိၣ်တဘျးဖိနီၤ ဖုဒုးတၢ်ပိၢ်တၢ်တဲဒ်နၤဒုးအိၣ်ညီတစဲးဖိ ဒီးဖုမတၤဒုးအပိၢ်တဲအိၣ်လဲၣ်တဲဝဲ တၢ်ပိၢ်တၢ်တဲမ့ၢ်အိၣ်ဒီးတဲယၤ တဒံးဘၣ်ဂၤဘၣ် နၤဒုးနီၤ နအိၣ်ဒီးဖုဖဲဒုးနီၤ နအိၣ်ဒီးဖုတသ့ဘၣ် နကဘၣ်လဲၤအိၣ်က့ၤလၢကစီၤပၤအခူဝ့ၢ်တဖျၢၣ်န့ၣ် ဒီးဖုဒုးနီၤ ကလဲၤဆှၢနၤတဲဝဲ ဒီးဖုဒီးနကလဲၤဆှၢယၤလၢ ကစီၤပၤအခူဝ့ၢ်ဒီးတဲဝဲ နဆိကမိၣ်သးလၢကစီၤပၤဖိခွါသ့ၣ်တဖၣ်အံၤနီၤ အဝဲဟဲထီၣ်တၢ်မၤလိတၢ်မၤဒိးဒီးလၢနအိၣ်လီၤတမ့ၢ်ဧါ မ့ၢ်တဲဝဲ အဟဲထီၣ်တၢ်မၤလိတၢ်မၤဒိးလၢယအိၣ်လီၤနီၤ တၢ်မ့ၢ်တၢ်ဒုးနၤဒုးနီၤ ပှၤတဲဝဲနခိၣ်နူာ်ဂ့ၤ နခိၣ်နူာ်ချ့တဲဝဲ, အခိၣ်ဃိန့ၣ် ဖုဒုးကဆှၢနၤလၢ ဘၣ်ဃးလၢ ကစီၤပၤအိၣ်တဲဝဲ. အဖုတဲအီၤဝံၤန့ၣ်နီၤ အဖုတဲအီၤကဲ, အဒုးတၢ်လံၤဖိ က့ၤဘိဒီးနတၢ်ဘိနတၢ်စၢ, ဒီးဖုဒုးကလဲၤဆှၢနၤတဲဝဲ. ဝဲက့ၤဝဲနုာ်လၢ ဒီးကဝီၤန့ၣ် ဝဲဘိထီၣ်ဝဲဒၣ်အတၢ်ဘိအတၢ်စၢန့ၣ်နီၤ ဝဲဘိထီၣ်ဝဲဒၣ်အတၢ်ဘိတၢ်စၢဝံၤတဘျီညါန့ၣ်, အဝဲပျးထီၣ်ဝဲဒၣ်နတဲဖုသီခါခံန့ၣ်, ဝဲပျးထီၣ်ဝဲဒၣ်ဖုသီခါခံန့ၣ် ဖုသီခါန့ၣ် တၢ်လဲၤဆှၢဝဲန့ၣ်နီၤ တၢ်လဲၤဆှၢလဲၤဆှၢဒီးတုၤလၢနတဲ ကဲဒၣ်နတဲကစီၤပၤအခူဝ့ၢ်န့ၣ်, တုၤလၢကစီၤပၤအခူဝ့ၢ်တဘျီညါန့ၣ် ဒီးကစီၤပၤဒုးတၢ်စးဒီးတမ့ၢ်ဘၣ်အံၤ တဲဝဲဖု, နဟဲကိးလၢပှၤဖိသၣ်တဂၤဒီး ဘၣ်ဒီးယတၢ်မနုၤလဲၣ်နၤတဲဝဲ, ဒီးပှၤဖိသၣ်တဂၤဒုးတဲဝဲ နတနၢ်ဟူဘၣ် အမံၤအသၣ်နီတဘျီယၤတဲဝဲ. ဒီးနၢ်ဟူဘၣ်နီတဘျီဝဲလဲၣ်, အမံၤအသၣ်ယၤလီၤ. အါ ဒီးပှၤကိးမုၢ်ဖိၣ်ဃဲဖးအူပြိ ဒီးဖိၣ်ဃဲဖးအူပြိန့ၣ် နတနၢ်ဟူဘၣ်ယၤ, အိၣ်ဝဲဒၣ်လၢဖၠါန့ၣ်ဒီး ယမၤတပ့ၢ်လၢၤဘၣ်, ဒီးပှၤတဂၤဒုးနတဲဒၣ်ဒုးတချုးခံဘၣ်တဲဝဲ. အဒုးတဲဝဲဖိဒိၣ်ကစၢ်စီၤပၤ ဒီးဆိကမိၣ်လၢယကဟဲအးန့ၢ်က့ၤနၤ, ဒီးဒ်သိးလၢနဲဒၣ်တဂၤမး နဆိကမိၣ်နဆိကမးဒ်လဲၣ်နၤတဲဝဲ. အိၣ်ဒီး လိၣ်ဝဲလဲၣ်တဲဝဲ တၢ်မ့ၢ်ဟဲအိၣ်ဒီးယၤဒီးဟဲအိၣ်ယၤနီၤ တၢ်ကီတၢ်ခဲတအိၣ်ဘၣ်. ကဲ အဒုးနီၤ မ့မ့ၢ်ကန့ၣ်ဒုးဖုဒုးကက့ၤဒီးလီၤတဲဝဲ. ဖုသီခါန့ၣ် ဒီးဝဲဃၣ်ခိၣ်န့ၣ် ဝဲဟးက့ၤဝဲဒၣ်န့ၣ် မ့မ့ၢ်လၢတဲကစီၤပၤဒုး ဆိကမိၣ်ထီၣ်ဝဲဒၣ်မၤဒၣ်ဝဲနီၤ နကပြိဖဲလဲၣ်ပြိဒုး နမ့ၢ်တိၢ်ညီဒီးယၤဒုးဝဲဒုး တမ့ၢ်လၢနပြိချုးလၢၤဘၣ်အံၤနီၤ တထံၣ်ညါန့ၣ်နီၤ. ပှၤနီၤ ဖဲန့ၣ်ဆၢကတီၢ်န့ၣ်နီၤ ဖုသီခါကိးကဲဖိဒိၣ်, နဟဲဝဲလၢယအိၣ်တဘျီနၤ ယတၢ်ပိၢ်ယတၢ်တဲဒီးနၤဒုးအိၣ်ညီတစဲးဖိဝဲနၤ, ဒီးတၢ်ပိၢ်တၢ်တဲမ့ၢ်အိၣ်ဒီးကးယၤ တဲဝဲကစၢ်စီၤပၤ, ဒီးခါကန့ၣ်ဒုးနကစးယၤဘၣ်ဃးလၢမတၤဒုးအဂ့ၢ်အကျိၤလဲၣ်နၤတဲဝဲ. တမ့ၢ်ဘၣ်အံၤနီၤ ခါကန့ၣ်ဒီးဖါတံၢ်ဒုးကစးနၤတၢ်ဂ့ၢ်တၢ်ကျိၤဒုးအိၣ်ဒၣ်ဟီနီၤ, တၢ်မ့ၢ်တၢ်ဒုးနကဘၣ်စံးဆၢမ့ၢ်ဘၣ်နီၤ, နစံးဆၢမ့ၢ်တဘၣ်ဒီးနီၤ ဖါတံၢ်နီၤ ကပျိးနၤလၢဘၣ်ဃးလၢထီပူၤလီၤတဲဝဲ. အိၣ်တဲဝဲဖါတံၢ် ဒီးနစးပၠးတထံၣ် မတၤဒုးအဂ့ၢ်အကျိၤလဲၣ် သးမုၢ်သးနၢ်ဟူလံတဲဝဲ. ခါကန့ၣ်န့ၣ်နီၤ ဘၣ်ဃးလၢဟီၣ်ခိၣ်ချၢခံန့ၣ်နီၤ, ဒီးတဲဝဲခါကန့ၣ်အံၤန့ၣ်နီၤ ဘၣ်ဃးလၢဟီၣ်ခိၣ်ချၢဃံနီၤ တၢ်လၢအဃၢကတၢၢ်န့ၣ်နီၤ အကဲမတၤဒုလဲၣ် ဒီးနသ့ၣ်ညါယဲဧါတဲဝဲ. ပှၤတထံၣ်ညါန့ၣ်နီၤ ဖိၣ်ဃဲဖးအူပြိန့ၣ်နီၤ အဝဲတယာ် အဝဲတယာ်အ့ၣ်, ဒီးတဲဝဲဖါတံၢ်စီၤပၤ, ဒီးတၢ်လၢဟီၣ်ခိၣ်ချၢဃံနီၤ တၢ်ဃၢကတၢၢ်န့ၣ်နီၤ ကမ့ၢ်ဒၣ်လၢ တၢ်အိၣ်လၢပခိၣ်နူာ်အကိာ်ပူၤလီၤတဲဝဲ, ကမ့ၢ်ဝဲဒၣ်ဒ်သိးလၢနီၤ ပတၢ်ဆိကမိၣ်ပတၢ်ဆိကမးသ့ၣ်တဖၣ်န့ၣ်, ပတၢ်ဆိကမိၣ်ပတၢ်ဆိကမးန့ၣ် အိၣ်မ့ၢ်အါဒီးနီၤ ပဆိကမိၣ်ဒၣ်ဒီးနီၤ လဲၤညီဃၢယုၢ်နီၤ အိၣ်ညီဃၢတံၢ်လီၤတဲဝဲ. ပှၤတထံၣ်ညါန့ၣ် ကစီၤပၤဒ်တယာ်တယာ်အ့ၣ်ဟ့ၣ်, ဒ်သိးလၢဖိၣ်ဃဲဖးအူပြိဒီးနီၤ ပှၤတဲဒၣ်ဒုးဘၣ်နၤတဲဝဲ. နီၤ ဒ်သိးလၢပတၢ်ဆိကမိၣ်တၢ်ဆိကမးအိၣ်မ့ၢ်အါဒီးနီၤ ပဆိကမိၣ်ဒၣ်ဒုးဃၢတပှၢ်တၢၢ်လီၤ မ့ၢ်ဒၣ်ဟီနီၤ. ပှၤတထံၣ်ညါန့ၣ် ဂ့ၤလံဖိဒိၣ်တဲဝဲ, နတၢ်စံးဆၢသ့ၣ်တဖၣ်ဒုးဘၣ်ဒၣ်ဟီနီၤ, တၢ်ကီတၢ်ခဲတအိၣ်ဘၣ်နီၤ ခါကန့ၣ်ဒီးဖါတံၢ်ဒုး ကသံကွၢ်ဒီးနၤလၢအဂၤတခါဒီးတဲဝဲ. ဖါတံၢ်ကသံကွၢ်ဒီးနၤလၢအဂၤတခါန့ၣ်နီၤ တဒံးဘၣ်ဂၤဘၣ်. ဒီးတဲဝဲ, တၢ်လၢဟီၣ်ခိၣ်ချၢဃံန့ၣ်တဲဝဲ, တၢ်လၢအဖှံကတၢၢ်တခါန့ၣ်ဒုး ဒီးမ့ၢ်နသ့ၣ်ညါယၤတဲဝဲ. ပှၤအံၤ ဒီးဖါတံၢ်ဒီးနဲဒၣ်တဂၤဒီး နဟးကးယမတၤဒုးကးန့ၣ်လဲၣ်နၤတဲဝဲ. ဒီးဟီၣ်ခိၣ်ချၢဃံဒီးနီၤ တၢ်လၢအဖှံကတၢၢ်ဒီးမ့ၢ်ဒၣ်လၢ ပကလုၢ်ပထးခိၣ်ဒီးနီၤ ဘျီတခီန့ၣ်ဒီး ပမ့ၢ်ပိၢ်ဒၣ်ပမ့ၢ်တဲဒၣ်ဒီးနီၤ ပှၤလဲၤညီဖှံညီဘျ့ညီဝဲဒီးတဲဝဲ. တဘျီတခီဒ်သိးလၢပတၢ်ကမူၤတၢ်ကမၣ်မ့ၢ်အိၣ်ဒီးနီၤ ပတဲဆၢက့ၤမ့ၢ်ဘၣ်ဒီးနီၤ လီၤဖှံထီၣ်ဖးဒိၣ်ညါတဲဝဲ. ဘၣ်ဃးလၢနီၤ ဟီၣ်ခိၣ်ချၢဃံတဲဝဲ, တၢ်လၢအဖှံကတၢၢ်န့ၣ်နီၤ မ့ၢ်ဒၣ်နတဲပကလုၢ်ထးခိၣ်လီၤနီၤ. ပှၤကစီၤပၤန့ၣ် ကနၣ်ကနၣ်ဒီးဝဲအ့ၣ် မ့ၢ်ဒီးယတဲဝဲဖိဒိၣ်နတဲဒၣ်ဘၣ်နၤတဲဝဲ. ဂ့ၤလံနီၤ ပှၤတဲဝဲဖါတံၢ် နသံကွၢ်ယၤဒုးခံဖျၢၣ်လံတဲဝဲ. ဒီးခါကန့ၣ်အံၤ ဒီးယကအဲၣ်ဒိးသံကွၢ်က့ၤနၤတဖျၢၣ်တဲဝဲ. ယကအဲၣ်ဒိးသံကွၢ်က့ၤနၤတဖျၢၣ်န့ၣ်နီၤ တဒံးဘၣ်အဂၤဘၣ်တဲဝဲ. ဒီးနဟ့ၣ်အီၤယၤလၢ ဒီးစ့ယဲၢ်ဘးတဲဝဲ. စ့ယဲၢ်ဘးန့ၣ်ဒီးလၢဂီၤဒီးနီၤ ယကလဲၤပှ့ၤတၢ်ထံၣ်တဲဝဲ. ဒီးတဲဝဲဖိဒိၣ် နကမၤစ့ယဲၢ်ဘး နကလဲၤပှ့ၤမနုၤဒုးလဲၣ်နၤတဲဝဲ. အါလၢ်တဲဝဲ စ့ယဲၢ်ဘးဒီးပလဲၤပှ့ၤဒီးနီၤ ပမၤတၢ်လိၣ်တၢ်မဲာ်အိၣ်ဝဲဒီးနီၤ တမ့ၢ်လၢပဃ့ခီလီၤတၢ်ဘၣ်နီၤ တဲဝဲ ယကမၤယဲၢ်ဘးလီၤဒီး ဒ်သိးလၢနသံကွၢ်ယၤမုၢ်ကီးဒီးနီၤ ယစံးဆၢန့ၢ်နၤဘၣ်ခိၣ်ဃိန့ၣ်ဒီး ယကဃ့နစ့ယဲၢ်ဘးတဲဝဲ. ဂ့ၤလံနီၤ မ့မ့ၢ်ကန့ၣ်ဒီးဖါတံၢ်နီၤ ကဟ့ၣ်လီၤနၤ, ဝဲထုးထီၣ်ဝဲဒၣ်စ့ဖိယဲၢ်ဘးဒီးနီၤ ဝဲဟ့ၣ်လီၤဝဲဒၣ်လၢနတဲ ဖိၣ်ဃဲဖးအူပြိန့ၣ်နီၤ, ဝဲဟ့ၣ်လီၤဒၣ်လၢဖိၣ်ဃဲဖးအူပြိဝံၤတဘျီညါန့ၣ် ကဲဖိဒိၣ်, ဒီးခါကန့ၣ်ဒီးဖါတံၢ်နီၤ သံကွၢ်နၢ်ဒုးဝံၤလံ, ဖ ဖါတံၢ်ဒုးအတၢ်သံကွၢ်လၢအဂုၤအဂၤဒုးတအိၣ်လၢၤဘၣ် ဒီးနအီၣ်မ့ၤအီထံဝံၤလံဧါ တဲဝဲ. အါ ဖါတံၢ် နကးမတၤဒုးကၢ်န့ၣ်လဲၣ်နၤ တဲဝဲ. အီၣ်ဘၣ်မ့ၤအီၣ်ဘၣ်ထံဒံးဝဲလဲၣ်ဒီး ပဖုဟဲဆှၢဝဲဝံၤဒီးနီၤ ပဆ့ၣ်နီၤအိၣ်နမဲာ်ညါဒီး နသံကွၢ်ပတၢ်ပိာ်ပိာ်နီၤဒီး နကးဒီးပှၤလၢအီၣ်ဘၣ်မ့ၤအီဘၣ်ထံဝံၤလံဧါ, နၤဒုးနကးတၢ်ဘၣ်လီၤညါလဲၣ် တဲဝဲဖါတံၢ်. ပှၤတထံၣ်ညါန့ၣ်နီၤ မ့မ့ၢ်လၢနတဲဒ်သိးလၢကစီၤပၤနီၤ တတဲအါတဲဂီၢ်လၢၤဘၣ်နီၤ ကဲ တထံၣ်ညါနဝဲက့ၤအီၣ်ဝဲဒၣ်မ့ၤဖိထံဖိန့ၣ်, ဝဲအီၣ်ဝဲဒၣ်မ့ၤဖိထံဖိဝံၤတဘျီညါန့ၣ်နီၤ လၢနတဲမုၢ်ဆ့ၣ်ထီၣ်ဒီးတဂီၤ, တုၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ် အဝဲတဲဝဲဒၣ်နတဲဖါတံၢ်စီၤပၤန့ၣ် ကဲဖါတံၢ်စီၤပၤ, လၢမဟါနဟ့ၣ်ယၤက့ယဲၢ်ဘးန့ၣ်နီၤ ဝဲဒီးယကလဲၤဟးညီလၢဘၣ်ဃးလၢ ပှၤသဝီလၢအဂၤတဖျၢၣ် ယကလဲၤဃုပှ့ၤညီတၢ်တမံၤ တဲဝဲ. အၢ ဖိဒိၣ်, ကွၢ်လၢနမၤဘၣ်န့ၣ် တဲဝဲ, နကလဲၤပှ့ၤမတၤဒုမတၤဒုလဲၣ်န့ၣ် ဒီးကွၢ်လၢနမၤအီၤဘၣ်န့ၣ်နီၤ. တထံၣ်ညါန့ၣ် ဝဲကၠီၤထီၣ်ဝဲဒၣ်ဒီးက့ယဲၢ်ဘးနီၤ, ဝဲကၠီၤထီၣ်ဝဲဒၣ်ဒီးက့ယဲၢ်ဘးန့ၣ် ဒီးအဝဲဒ်လီၤနီၤ, အဝဲဒ်ဒ်နီၤ အဝဲဒ်တုၤညီလၢနတဲပှၤသဝီတဖျၢၣ်အံၤ, ဝဲလဲၤတုၤဝဲဒၣ်လၢပှၤသဝီတဖျၢၣ်နီၤ ဒ်သိးလၢနတဲ ကစီၤပၤခူအဝ့ၢ်ဖဲန့ၣ် သဝီဖိသ့ၣ်တဖၣ်န့ၣ်နီၤ ဝဲလဲၤကၠီၤဆါတၢ်ယဲနီၤ ဝဲလဲၤဆါန့ၣ်ဒီး ဝဲလဲၤဒီးဝဲတိၢ်ညီလၢနတဲဖိၣ်ဃဲဖးအူပြိနီၤ, ဝဲတိၢ်ညီလၢဖိၣ်ဃဲဖးအူပြိန့ၣ်နီၤ ဖိၣ်ဃဲဖးအူပြိန့ၣ် ဝဲဆ့ၣ်နီၤအိၣ်ဘှံးကသုၣ်ကသီဖဲန့ၣ်ဒုးဃဲနီၤ, အဝဲဟဲဟဲဘူးဒီးန့ၣ်နီၤ ဝဲထံၣ်ဝဲဒၣ်လၢနတဲဖိၣ်ဃဲဖးအူပြိန့ၣ်နီၤ, ပှၤတထံၣ်ညါန့ၣ်နီၤ ဖိၣ်ဃဲဖးအူပြိန့ၣ်တၢ်စး, ဒီးတဲဝဲဖါတံၢ် ဒီးနကလဲၤဖဲလဲၣ်နၤ တဲဝဲ. အပှၤအံၤ တမ့ၢ်ဘၣ်ဖိဒိၣ်, ဖါတံၢ်ဒုးဟးကၠီၤဆါမုာ်တၢ်မုာ် တဲဝဲ, ဖါတံၢ်ဒုးဟးဆါမုာ်ဘၣ်ဃးလၢ တၢ်အီၣ်တၢ်အီကိၣ်ဖိနီၢ်ဖိသ့ၣ်တဖၣ်အံၤမုာ် တဲဝဲ. ပှၤဒီးတဲဝဲဖါတံၢ်ဒီးနဆါယဲၢ်တဘိၣ်တစံးလဲၣ်နၤ တဲဝဲ. အါ တဲဝဲသးဆါဒုး တဲဝဲတဘိၣ်ဒုး တပီၢ် တဲဝဲ. ဒီးတဲဝဲနဆါယဲၢ်ဘးတန့ၢ်ဧါ တဲဝဲ. အပှၤဖိဒိၣ် နတဲမတၤဒုးကၢ်န့ၣ်လဲၣ်နၤ တဲဝဲ. ကိၣ်ဒီးတဘိၣ်ဖးဒိၣ်ညါဒီး နကဆါညီယဲၢ်ဘးဒီး ဒ်သိးလၢဖါတံၢ်ကအီၣ်ဘၣ်က့ၤအမံၤမတၤဒုးလဲၣ်နၤ တဲဝဲ. အၢ ဒီးတဲဝဲ တမ့ၢ်တမ့ၢ်ဘၣ်ဒီး ခါကန့ၣ်ဒုး နဆါန့ၢ်ယၤ ယဲၢ်ဘးအဝဲဒုးန့ၣ် ဒီးနတီၢ်က့ၤယၤ လွံၢ်ဘးန့ၣ် တဲဝဲ. အပှၤ တဲဝဲဖိဒိၣ်, နရၤမ့ၢ်နခိၣ်နူာ်နမၤတၢ်ဘၣ်ဟီ, အါ ဒီးဖါတံၢ်တဲဝဲ ခိၣ်နူာ်တမၤတၢ်ဒီးကၢ်လဲၣ်နၤ ဒီးအဘၣ်ဒီးယတဲန့ၣ်, အၢ ပှၤတဲဝဲဖါတံၢ်တဲဃုာ်တဲဂီၢ်တၢ် ဒီးနၤဒုးတမုာ်လၢၤဘၣ် တဲဝဲ, ဖါတံၢ်ဒ်တဲဒ်ယံၤ ဖါတံၢ်ဒ်ပှံၤဒီး ဖါတံၢ်ဒ်တဲ ဖါတံၢ်ဒ်ပှံၤတၢ်လီၤ တဲဝဲ. တထံၣ်ညါန့ၣ် ဝဲဝံၤထီၣ်က့ၤဒီးအကိၣ်ဒီးအနီၢ်န့ၣ် ဝဲထွဲလီၤနီၤ. ပှၤတထံၣ်ညါန့ၣ် ဝဲလဲၤခီခီနီၤ ဝဲပဒိးဝဲပဒ့ၣ်ခီခီ ပှၤတဲဝဲပှၤဖိဒၣ်မ့ၢ်အိၣ်ဒူအိၣ်သဝီဖဲလဲၣ် မ့ၢ်အခိၣ်နူာ်တဘၣ်ဂီၢ်ဘၣ်ဟီ မ့ၢ်အပျုၢ်တြီၤဟီ တဲဝဲ. ဝဲထွဲနီၤ ပဒိးဒၣ်ပတူတူပတူတူနီၤ. တထံၣ်ညါန့ၣ်နီၤ ဝဲထွဲတုၤလၢနတဲဒူပူၤသဝီပူၤနီၤ ဝဲလဲၤဆါတၢ်ဒုးဝံၤလၢာ်လံ. ဝဲလဲၤဆါတၢ်ဝံၤလၢာ်တဘျီညါန့ၣ်ဒီးနီၤ ဝဲဟးက့ၤဒၣ်လံဒီး ပှၤနီၤ ပှၤဟးက့ၤဒီး ဝဲတိၢ်လီၤဒီးဖိၣ်ဃဲဒီးလံနီၤ ဝဲတိၢ်ဖိၣ်ဃဲဖးအူပြိဒီး ပှၤတဲဝဲဖါတံၢ်န့ၣ်လဲၤဆါတၢ်လၢာ်ဧါ. အါ တဲဝဲသးလဲၤဆါတၢ်လၢာ်လံ တဲဝဲ. ဒီးနကးတၢ်လဲၤလိာ် တဲဝဲဖိဒိၣ်နရၤဒုး ပှၤနကဲယဲၢ်မတၤလဲၣ်နၤ တဲဝဲ. အၢ ဒီးသးဝဲဒၣ်န့ၣ်မး သးအိၣ်လၢသဝီလၢအဂၤတဖျၢၣ်အံၤမး တဲဝဲ. နအိၣ်သဝီဖဲလဲၣ်နၤ တဲဝဲ. ဒီးယဲဒၣ်န့ၣ် ယအိၣ်လၢဘၣ်ဃးလၢကစီၤပၤအခူဝ့ၢ်မး ဘၣ်ဃးလၢကစီၤပၤအခူပူၤဝ့ၢ်ပူၤန့ၣ် တဲဝဲ. ပှၤတထံၣ်ညါန့ၣ်နီၤ ဝဲတကးပိၢ် ဝဲတကးထီလၢၤဘၣ် ဝဲထွဲလီၤနီၤ ဝဲထွဲထွဲဒီး ဝဲက့ၤတုၤညီလၢ နတဲလၢအမါအိၣ်န့ၣ် ဝဲက့ၤတုၤလၢအမါအိၣ်န့ၣ် ဝဲက့ၤတဲပှၤမုၣ်ပှၢ်ဧၢ, ယလဲၤမုၢ်ကီးယတိၢ်ဒီးပှၤဖိသၣ်ဖိဒီးန့ၣ် ပှၤနီၤ ပှၤဖိသၣ်ဖိဒီးန့ၣ် အုနီၤ ပကိၣ်ဒီးပဆါတဘိၣ်တပီၢ်နီၤ ဝဲဃ့ပှ့ၤပတၢ်ယဲၢ်ဘး တဲဝဲ. အမၢဒီးလၢနီၤ ပတီၢ်က့ၤအီၤလွံၢ်ဘး ဒီးတဲဝဲ အတၢ်အိၣ်သဝီဖိလီၤ တဲဝဲ. ဒီးအိၣ်မးဖဲကစီၤပၤအခူဝ့ၢ်ဖဲလီၤမး တဲဝဲ. ပှၤဒီးတဲဝဲ မ့မ့ၢ်ကၢ်န့ၣ်နီၤ ပကဘၣ်လဲၤတဲညီလၢအကစၢ်စီၤပၤလီၤနီၤ. ပကဘၣ်မၢက့ၤလၢအကစၢ်စီၤပၤနီၤ သိၣ်အသီနီတစဲးဖိပှၤဖိသၣ်ဝဲဒုးနီၤ. နမ့ၢ်တသိၣ်အီၤ နမ့ၢ်တသီဘၣ်ဒီး တပ့ၢ်ဘၣ်ဒီး ဝဲဟးထီၣ်ဝဲဒၣ်ဒီမါဝၤခံဂၤန့ၣ် ဒီးဝဲလဲၤဒၣ်န့ၣ် အဝဲလဲၤလဲၤနီၤ ဝဲလဲၤတုၤလၢနတဲကစီၤပၤနူခီၣ်ထံးန့ၣ် ဝဲလဲၤတုၤဒၣ်လၢနတဲကစီၤပၤနူခီၣ်ထံးတဘျီညါ ဝဲလဲၤတုၤဒၣ်လၢနတဲကစီၤပၤနူခီၣ်ထံးတဘျီညါန့ၣ် ဒီးကစီၤပၤပျဲၢ်ဖိဘီၣ်ဖိန့ၣ်တၢ်စး ဒီးတဲဝဲ သုကလဲၤဖဲလဲၣ်နၤ မုၢ်ဂၤဒီးဖါတံၢ်, အၢနီၤ တမ့ၢ်ဘၣ် ခါကန့ၣ်ဒီး ပကလဲၤညီလၢဘၣ်ဃးလၢကစီၤပၤအိၣ်ဒီးတဘျးဖိနီၤ, ပတၢ်ပိၢ်ပတၢ်တဲဒီးကစီၤပၤဒုးအိၣ်ညီတစဲးဖိ, အၢ ဂ့ၤလံ တဲဝဲ နတၢ်ပိၢ်နတၢ်တဲမ့ၢ်အိၣ်ဒီးကစၢ်စီၤပၤဒီးနလဲၤဃီယါနီၤ, တၢ်ကီတၢ်ခဲဒုးတအိၣ်ဘၣ်နီၤ. ဝဲဟးထီၣ်ဝဲဒၣ်ဒီးနီၤ အဝဲလဲၤဝဲဒၣ်န့ၣ်, အဝဲလဲၤလဲၤနီၤ အဝဲလဲၤတုၤလၢနတဲကစၢ်စီၤပၤအိၣ်န့ၣ်, ဝဲလဲၤတုၤဝဲဒၣ်လၢနတဲကစၢ်စီၤပၤအိၣ်တဘျီညါန့ၣ် ဒီးကစၢ်စီၤပၤစးဒီးဘၣ်လီၤ တဲဝဲ, သုဟဲလၢယအိၣ်နီၤ သုတၢ်လိၣ်တၢ်ထးအိၣ်မတၤဒုလဲၣ်နၤ တဲဝဲ. ပှၢ် တဲဝဲ ဖါတံၢ်စီၤပၤဧၢ ယတူၢ်တန့ၢ်ဘၣ် တဲဝဲ, ယတူၢ်တန့ၢ်နီတစဲးဘၣ် တဲဝဲ. ဒီးတဲဝဲ ဖိဒိၣ် နတူၢ်မတၤဒုတန့ၢ်ဘၣ်လၢနၤ အပှၤအံၤနီၤ ဘၣ်ဃးလၢယလဲၤနီၤ ယလဲၤဝဲဆါန့ၣ် ယတိၢ်နီၣ်ဒီးပှၤကညီတၢ်ဒီး ယကးန့ၣ်ဒီး အဝဲအိၣ်ဝဲဒၣ်ဖဲနဒူပူၤနသဝီပူၤန့ၣ်လီၤ တဲဝဲ, အိၣ်ဒၣ်ဖဲနခူပူၤဖဲနဝ့ၢ်ပူၤန့ၣ်လီၤ. ဒီးအမံၤသၣ်မးနသ့ၣ်ညါယၤ, အမံၤအသၣ်ဒုးနီၤ ယသးပ့ၤနီၣ်ကး တဲဝဲ, ဒီးအတဲဘၣ်နၤမတၤဒုလဲၣ်နၤ တဲဝဲ, တဒံးဘၣ်ဂ့ၤ ပကူၣ်ဒီး တဲဝဲ ပဆါတဘိၣ်တပီဒီးနီၤ, ပဆါတဘိၣ်တပီဒီး အဝဲဃ့ပှ့ၤပတၢ်ဒီးယဲၢ်ဘး, အမၢဒီးလၢနီၤ ပတီၢ်က့ၤအီၤလွံၢ်ဘးနီၤ. ပှၤတထံၣ်ညါန့ၣ် တဲဝဲသးတူၢ်ဂီၤတန့ၢ်ဘၣ် ပှၤတဂၤန့ၣ်ဒုး, မ့ၢ်ဟးက့ၤန့ၣ်နီၤ နကဘၣ်သိၣ်နကဘၣ်သီက့ၤအီၤတစဲးဖိဘၣ်ဒီး တဲဝဲ. ပှၤတထံၣ်ညါန့ၣ် ကစီၤပၤတယာ်ဒၣ်ဘၣ်လံနီၤ, မ့မ့ၢ်လၢဃ့ပှ့ၤပှၤတၢ်ယဲၢ်ဘးဒီး မၢပှၤတီၢ်က့ၤလွံၢ်ဘးဒီး ကဘၣ်မ့ၢ်လၢတဲဝဲဖိၣ်ဃဲဖးအူပြိလီၤနီၤ. ပှၤဝဲဟဲတဲဒၣ်ဝံၤတဘျီညါန့ၣ် အၢ ဂ့ၤလံ, တဘၣ်တၢ်နီတမံၤဘၣ် တဲဝဲ, ဒ်သိးလၢသုတဲအသိးနီၤ ယကမၤန့ၢ်သုလၢအဂ့ၤ တဲဝဲ ယကမၤန့ၢ်သုလၢအဂ့ၤတဘိနီၤ. ဝဲဟဲတဲဒၣ်ဝံၤတဘျီညါန့ၣ် ဒီမိၢ်ဝၤခံဂၤန့ၣ်ဒီး ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ ဝဲဟးက့ၤတုၤလၢအဒၢးန့ၣ် မ့မ့ၢ်လၢနတဲ ဖိၣ်ဃဲဖးအူပြိန့ၣ် အဝဲဟးဃုပှ့ၤတၢ်ဖဲန့ၣ်နီၤ, ဒီဒီနံၤနီၤ အဝဲဃုပှ့ၤတၢ်တဘၣ်ဘၣ်. အဝဲဃုပှ့ၤတၢ်တဘၣ်ဘၣ်တဘျီညါန့ၣ် ဒီးအဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢနတဲကစၢ်စီၤပၤအိၣ်လံ. အဝဲဟးက့ၤတုၤလၢနတဲကစၢ်စီၤပၤအိၣ်တဘျီညါန့ၣ်နီၤ ပှၤနီၤ ကစၢ်စီၤပၤစံးဖဲလီၤနီၤ တဲဝဲ ဖိဒိၣ်, နလဲၤဃုပှ့ၤတၢ်ဒီးနဃုပှ့ၤတဘၣ်ယၤ တဲဝဲ. အပှၤတဲဝဲ ဃုပှ့ၤတဘၣ်ဘၣ်ဒီး တဲဝဲ ဖါတံၢ်, ဒီးယတိၢ်နီၣ်မး ပှၤကညီတဂၤမး တၢ်လဲၤဝံဆါတၢ်န့ၣ် ယဃ့ပှ့ၤတၢ်ယဲၢ်ဘးဒီး ယမၢတီၢ်က့ၤယၤလွံၢ်ဘး အမၤဝဲတက့ၢ် မ့ၢ်အကဆါဝဲစံၣ်ယၤလဲၣ် တဲဝဲ. ဒီးမ့မ့ၢ်ပှၤဒီးနီၤ ပမၤကဲဝဲဒီး ပှၤတထံၣ်ညါန့ၣ် ကစီၤပၤကနၣ် အဖိဒိၣ် တဲဝဲ နရၤနခိၣ်နူာ်တမၤတၢ်ဘၣ်ဟီနီၤ, ဒီးပှၤဃ့ ပှၤဆါဝဲတဘိၣ်တပီညါဒီး နဃ့ပှ့ၤပှၤတၢ်ယဲၢ်ဘး နမၢဒီးပှၤတီၢ်က့ၤနၤလွံၢ်ဘး နတၢ်န့ၣ်အဘၣ်ယၤဟီ တဲဝဲ. ဒီးသ့ၣ်ညါဧါ ဒီးပဆိကမိၣ်ဒုးကဘၣ်ဒီး တဲဝဲ. အဖိဒိၣ် နတၢ်န့ၣ်တဘၣ်ဘၣ်တဘၣ်ဘၣ် တဲဝဲ. ဒီးမ့ၢ်ကန့ၣ်ကန့ၣ်ဧါ ဒီးတဲဝဲခါကန့ၣ်ဒုး လၢဂီၤန့ၣ် တဲဝဲ ဖါတံၢ်ဒုးကမၢလီၤနၤ, ဘၣ်ဃးလၢနီၤ တၢ်လဲၤတၢ်က့ၤဒုးနီၤ အိၣ်ညီတစဲးဖိ တဲဝဲ. ဒီးဖါတံၢ်ဒီးနကမၢယၤမတၤဒုးလဲၣ်နၤ တဲဝဲ. ဒီးဖါတံၢ်ဒုးမၢနၤဒုး ဘၣ်ဃးလၢနီၤ တၢ်လဲၤတၢ်က့ၤဒုးအိၣ်လံ. ဒီးတဲဝဲလၢဂီၤန့ၣ် နလဲၤဃုန့ၢ်ဘၣ်ဃးလၢနီၤ ဖါတံၢ်န့ၣ် အပနၢ်တဒု ဒ်သိးလၢနဟးတဲနဟးဟံးခီလီမ့ၢ်န့ၢ်န့ၣ်မး တဲဝဲ, နလဲၤဃုန့ၢ်ဖါတံၢ်ဒံး, နဃုမ့ၢ်ဘၣ်န့ၣ် မ့ၢ်ဘၣ်ဃးလၢကျိၣ်ဖိစ့ဖိနတလိၣ်ဘၣ်, ဖါတံၢ်ဒုးကဟ့ၣ်နၤလၢလၢပှဲၤပှဲၤလီၤနီၤ, တဘၣ်လိၣ်ကိၢ်တဘၣ်လိၣ်ဂီၤဘၣ် တဲဝဲ. ပှၤဖါတံၢ်ဒ်သိးနတဲတၢ်အသိးဒုးမ့ၢ်ယၤ တဲဝဲ. အါ ဒ်သိးလၢဖါတံၢ်တဲတၢ်အသိးန့ၣ်ဒုးမ့ၢ်ဝဲဒီးနီၤ, ဖါတံၢ်ဒုးတဲယၤန့ၣ်ဒုးအိၣ်ယၤန့ၣ် ဒီးဖါတံၢ်ကဲလၢ ကစီၤပၤဒီး တဲဝဲ, ဖါတံၢ်ကဘၣ်လံၣ်အီၣ်နၤဒီးခီပညီတအိၣ်ဘၣ် ဖိဒိၣ်ဧၢ တဲဝဲ. ဂ့ၤလံ, နမ့ၢ်ဟ့ၣ်ယၤဒီးအဘူးအလဲတပှၢ်တၢၢ်န့ၣ် ဒီးခဲမုၢ်ဆ့ၣ်န့ၣ်နီၤ ယကလဲၤဒၣ်ဝဲနီၤ. လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲဖးအူပြိန့ၣ်နီၤ, ဖိၣ်ဃဲဖးအူပြိန့ၣ်နီၤ အဝဲအီၣ်ဝဲမ့ၤအီၣ်ဝဲထံဝံၤလံ. အီၣ်မ့ၤအီထံဝံၤတဘျီညါန့ၣ် ဒီးဝဲဟူးထီၣ်ဒီးဝဲလဲၤလီၤနီၤ, ဝဲဝံၤထီၣ်ဒီးထၢဖျၢၣ်, ဝဲဝံၤထီၣ်ဒီးထၢဖျၢၣ်ဒီးဝဲဒ်နီၤ ဝဲထွဲထွဲနီၤ ဝဲထွဲညီတုၤလၢနတဲ ပှၤစံာ်ဒဲတဖျၢၣ်ယဲနီၤ, ပှၤမ့ၢ်ဘၣ်ဃးလၢနီၤ ပှၤရၤန့ၣ်ဒုး ပှၤတၢ်အိၣ်ပှၤတၢ်ယၢၤယဲဒီးနီၤ အိၣ်ဒီးပနၢ်ဒီးအိၣ်ညီအဒွံ 20 30 ညါနီၤ, မၤအီၣ်ပသ့ဝဲစံာ်တဘ့ၣ်န့ၣ်ဒုးနီၤ ဝဲန့ၣ်ဒုးနတဲတသ့နတဲတဘၣ်ဘၣ်နီၤ, လီၤလီၤဘုလၢအနၢ်ဒီးနီၤ ဝဲန့ၣ်ဒုး နဒွးတဘၣ်လၢၤဘၣ်နီၤ. ဖဲန့ၣ်ဆၢကတီၢ်နီၤ ပှၤဝဲလဲၤဆ့ၣ်နီၤလၢနတဲသ့ၣ်ခီၣ်ထံးန့ၣ်ဒုးဃဲနီၤ, ဝဲလဲၤဆ့ၣ်နီၤဝဲဒၣ်လၢသ့ၣ်ခီၣ်ထံးန့ၣ်နီၤ မ့မ့ၢ်လၢအဝဲဒၣ်ထီၣ်န့ၣ်နီၤ ထဲဝဲဒၣ်တၢ်လၢပနၢ်န့ၣ်နီၤ ထဲထဲတဒုအိၣ်လီၤဘှံးနီၤ, လီၤဘှံးန့ၣ်ဒီး ပိာ်ထီၣ်ဒီးလၢသီတဒုနီၤ, ထဲထဲလီၤဘှံးဒီးပိာ်ထီၣ်ဒီးလၢသီတဒုနီၤ မၤတၢ်ယၤန့ၣ်နီၤ, အဝဲကွၢ်ကွၢ်ကွၢ် အဝဲကွၢ်တၢ်န့ၣ်နီၤ တထံၣ်ညါန့ၣ် ဝဲလဲၤဃီၤညါလၢနတဲလၢခွါအိၣ်န့ၣ်နီၤ, ဝဲလဲၤဃီၤဒၣ်လၢနတဲခွါတၢ်အိၣ်န့ၣ်ဒီး လဲၤစံးဝဲဒၣ် ပှၤတဲဝဲခွါ, ဒီးနထဲတၢ်တဂၤလၢ်တဲဝဲ, တဲဝဲသးထဲတၢ်ဒုးသးထဲတၢ်တဂၤလၢ်တဲဝဲခွါ, ဒီးနဒၣ်ဒီးနအိၣ်ဟဲဖဲလဲၣ်နၤ, ယဘၣ်ထံၣ်ဘၣ်နမဲာ်နီတဘျီလၢနၤ, နဒုးနကဲပှၤတမုာ်ပှၤဟဲသီဧါဒီးတဲဝဲ, သးဝဲဒၣ်သးအိၣ်ညီလၢသဝီလၢအဂၤတဖျၢၣ်မးတဲဝဲ, ပှၤတဲဝဲတမ့ၢ်ဘၣ်ဟ့ၣ်နၤတဲဝဲခွါ, ဒီးနထဲတၢ်ဒီးပနၢ်လၢ်ဒီးနထဲတဒု လီၤဘှံးနပာ်အိၣ်ဘှံး ဒီးနပိာ်ထီၣ်ဒီးလၢသီတဒုနပာ်အိၣ်ဘှံး, ဒီးတဲဝဲကလိလၢနကမၤကန့ၣ်န့ၣ် တဲဝဲ, နလဲၤဟ့ၣ်မၤဘူၣ်လၢ ကဲဒၣ်ကစၢ်စီၤပၤန့ၣ် နကန့ၢ်ဘူၣ်ဒိၣ်ဒံးတဲဝဲ, နမၢအီၤန့ၣ်ဒီးက့ၤထီၣ်က့ၤလၢနတၢ်ဒဲးတူာ်နတၢ်ဒဲးဘးလၢာ်လီၤတဲဝဲ, နမ့ၢ်ဟ့ၣ်လၢကစီၤပၤန့ၣ်နီၤ ဝဲန့ၣ်ဒုးကစီၤပၤန့ၣ်ဒုးနီၤ ကသူၣ်ခုသးခုကဆူတီန့ၢ်နတၢ်လၢအဂ့ၤလၢအဝါန့ၣ်နီၤ, ခါဆူညါန့ၣ်ဒီးနကမၤအီၣ်ထီၣ်အီၣ်ထီဒိၣ်ဒိၣ်မ့ၢ်အလီၢ်ဒံးတဲဝဲ, အဝဲကနၣ်ကနၣ်တယာ်ဝဲပှၤတၢ်ဒုးမ့ၢ်ဒၣ်ဟီနီၤ, မ့ၢ်ဟ့ၣ်မၤဘူၣ်လၢကစီၤပၤန့ၣ်နီၤ ဝဲဒုးနီၤ ကန့ၢ်ဘူၣ်ဒုးဒိၣ်ဒံးယဲနီၤ ကစီၤပၤမးဒီးတထံၣ်ဘၣ်နီတဘျီဘၣ်ဒီး, ဝဲဒုးနီၤ ဝဲဆိကမိၣ်ဆိကမိၣ်ဒီးတဲဝဲခွါ, ဒီးကွၢ်လၢနကွၢ်ဂ့ၤတဒုယါဒီးဖီၣ်န့ၢ်အီၤတဲဝဲ, ဒီးက့ၤမူန့ၢ်အီၤ ဒီးက့ၤမၤဘူၣ်က့ၤလၢကဲဒၣ်ကစီၤပၤန့ၣ်နီၤ, တ တထံၣ်ညါန့ၣ်ဒီး ဝဲသူၣ်ခုဝဲသးခုယၤတဘျီညါန့ၣ်, ဝဲသူၣ်ခုဝဲသးခုဝဲန့ၣ်ဒီး ဝဲဟံးန့ၢ်ဒၣ်လၢပနၢ်ဖးလၢဂ့ၤဂ့ၤတဒုနီၤ. ဝဲဟံးန့ၢ်ဝဲဒၣ်ပနၢ်ဖးလၢဂ့ၤဂ့ၤတဒုတဘျီညါန့ၣ် ဝဲစဲးထီၣ်ဝဲဒၣ်ဒီပျံၤဝံၤကနၤနီၤ. ဝဲစဲးထီၣ်ဝဲဒၣ်ဝံၤတဘျီညါန့ၣ် ဝဲမူၤထီၣ်ဝဲဒၣ်န့ၣ် ဝဲဟးက့ၤဒၣ်န့ၣ်, အဝဲဟးက့ၤဟးက့ၤနီၤ ဝဲဟးက့ၤတုၤလၢ နတဲဒူပူၤတဝီပူၤဒီး ပှၤထံၣ်ထီၣ်ဖိၣ်ဃဲဖးအူပြိတဂၤဒီး ဟးက့ၤမူၤညီလၢပနၢ်တဒုဒီး တထံၣ်လၢကျိအီၤစ့အိၣ်နီတဘျီဒီးနီၤ ပှၤကၢ်ဒီးနက့ၤမူၤညီဖဲလဲၣ်ပဒိၣ်တဲဝဲ, အါ တဲဝဲ သးက့ၤမူၤန့ၣ်လၢ ကဲဒၣ်ကစၢ်စီၤပၤဧဲတဲဝဲ, ကစၢ်စီၤပၤန့ၣ်ဒီး မၢလီၤယၤလၢကဲဒၣ်ပနၢ်တဲဝဲ. တထံၣ်ညါန့ၣ်ဒီး အဝဲက့ၤမူၤတုၤလၢနတဲကစီၤပၤအိၣ်လံ, ကဲ အဒုးတဲဝဲ ဖါတံၢ်ကစၢ်စီၤပၤဧၢ ဒီးခါကန့ၣ်ဒုးနီၤ သးဟးက့ၤမူၤန့ၢ်နၤဒုးတုၤလံနီၤ. ဒီးဖိဒိၣ်ဒီးတဲဝဲမ့ၢ်ဝဲလဲၣ်နၤ ပှၤဟံးညီနၤလၢပနၢ်ဒီဒီဒုညါဒုးနီၤ သးဘၣ်နၤလဲၣ်နၤတဲဝဲ. အပှၤအံၤတဲဝဲ နဒုးမ့ၢ်တနာ်ဘၣ်ဒီး နကးလၢကစၢ်ဒုးတဲဝဲ. ဒီးပတဲမနုၤလံနီၤ မ့မ့ၢ်ပှၤဒုးနီၤ ဒ်သိးလၢနမၢလီၤပှၤအသိးနီၤ ပမၤန့ၢ်အဒုးန့ၢ်ခဲလၢာ်လီၤနီၤ တဘၣ်လိၣ်ကိၢ်တဘၣ်လိၣ်ဂီၤဘၣ်. ပှၤတထံၣ်ညါန့ၣ်ဒီး ကစီၤပၤကွၢ်ဒီးဝဲဖုးဘၣ်ညီသး ဂ့ၤလံတဲဝဲ, နဃုန့ၢ်ယၤဘၣ်အသိးန့ၣ်ဒီး ခါကန့ၣ်ဒုးနီၤ မ့ၢ်ဘၣ်ဃးလၢအလုၢ်အပှ့ၤဒုး နဃ့ယၤစံးလဲၣ် ကွၢ်လၢနၤလီၤနီၤ ကွၢ်လၢနသးအိၣ်ဟ့ၣ်ယၤလီၤနီၤ. တထံၣ်ညါန့ၣ် ကစီၤပၤန့ၣ်ထုးထီၣ်ဝဲဒၣ်ဒီး ဟ့ၣ်လီၤဝဲဒၣ်အကျိဖိစ့ဖိန့ၣ် ကဲအဒုးတဲဝဲဖိဒိၣ်နီၤ နဟဲအိၣ်ဒီးဖါတံၢ်ဒုးနီၤ ဖါတံၢ်ဒုးနီၤ မၢနၤဒုးဝံၤတမံၤလံနီၤ. ဖါတံၢ်န့ၣ်နီၤ တၢ်မၢဒုးလၢအသီဒုးအိၣ်တမံၤ အဝဲဒ်သိးလၢကူၣ်သံဝဲဒၣ်နတဲဖိၣ်ဃဲဖးအူပြိလီၤနီၤ. တထံၣ်ညါန့ၣ်နီၤ အဒုးတဲဝဲဖါတံၢ်န့ၣ် ခါကန့ၣ်ကမၢဒီးနၤလၢအဂၤတမံၤ နကဘၣ်လဲၤဃုန့ၢ်ဒ်သိးလၢဖါတံၢ်န့ၣ်မး နကဘၣ်လဲၤဃုန့ၢ်အီၤလၢဘီၣ်သိၣ်ဘ့ၣ်န့ၣ်တဲဝဲ. နလဲၤဃုန့ၢ်ဖါတံၢ်မ့ၢ်ဘၣ်န့ၣ် မ့ၢ်ဘၣ်ဃးလၢကျိဖိစ့ဖိနီၤ ဖါတံၢ်ဒုးကဟ့ၣ်နၤလၢလၢပှဲၤပှဲၤလီၤနီၤ. နဃုမ့ၢ်တဘၣ်ဘၣ်န့ၣ်ဒီး ဖါတံၢ်ဒုးကမၤသံဝံၤနၤလီၤတဲဝဲ. ဝ့ၢ်နီၤ တထံၣ်ညါန့ၣ် ဖိၣ်ဃဲဖးအူပြိန့ၣ် ဝဲကနၣ်ဒီးဝဲတယာ်ထံ ဝဲတယာ်ထံတဖျါယဲဒီး တၢ်ဒုးနီၤ ဘီၣ်သိၣ်ဘ့ၣ်ဒုးနီၤ ယကဘၣ်လဲၤဃုဖဲလဲၣ်နီၤ တၢ်ဘီၣ်သိၣ်မးတထံၣ်ဘၣ်နီတဘျီနီၤ လၢအဘ့ၣ်ဒီးဒုးဝဲဒုးသံယၤဒီး မ့မ့ၢ်တၢ်တဝီညါဒီးကစီၤပၤဒုးမၢဒၣ်ဒုးနီၤ မၢသံယၤတီတီတကးလီၤနီၤ ဝဲတယာ်ဝဲဒၣ်ဘၣ်လံ ဖဲန့ၣ်ဆၢကတီၢ်န့ၣ်ဒုး မၤတသ့မၤတဘၣ်ဘၣ် ဒ်သိးလၢကစၢ်စီၤပၤဒုးနီၤ တၢ်မၢလီၤအသိးနီၤ သးကဘၣ်မၤလီၤနီၤ. ပှၤတထံၣ်ညါန့ၣ် လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဖိၣ်ဃဲန့ၣ်နီၤ ဒၢလီၤမီလၢပှဲၤပှဲၤနီၤ ဒၢလီၤမီလၢပှဲၤပှဲၤဝံၤတဘျီညါန့ၣ် ပှၤဝံၤဒီးဒၣ်ထၢၣ်ပာ်ပဲထၢၣ်ညါပြဲးဖိတဖျၢၣ် ကဲ အဒုးတဲဝဲဖါတံၢ်ဧၢဒီး ဒ်သိးလၢနမၢသးအသိးဒုးနီၤ သးတၢ်လိၣ်သးတၢ်လဲၤအိၣ်ဒီး ခါကန့ၣ်ဒုးသးကလဲၤလီၤ. သးကလဲၤဒုးနီၤ ကတံာ်တာ်ပှဲၤနံၤပှဲၤသီလဲၣ်ဒုးနီၤ တဲဝဲသးတယာ်တဘၣ်ဘၣ်ဒီး ဂ့ၤလံတဲဝဲဖိဒိၣ် ဒ်သိးလၢနဟးက့ၤကၠီၤမ့ၢ်န့ၢ်အီၤန့ၣ် ကဲလီၤနီၤ ဘၣ်ဃးလၢအလုၢ်အပှ့ၤသ့ၣ်တဖၣ်န့ၣ်ဒုးနီၤ တလိၣ်ဘၣ်တဲဝဲ သးကဟ့ၣ်နၤလၢလၢပှဲၤပှဲၤလီၤနီၤ. ဂ့ၤလံ တထံၣ်ညါန့ၣ်ဒီး ဖိၣ်ဃဲနတဲဖးအူပြိန့ၣ် ဝဲဃိးထီၣ်ဒီးဝဲထွဲလီၤနီၤ. တၢ်ကဘၣ်လဲၤဃုဘီၣ်သိၣ်ဘ့ၣ်န့ၣ်ဒီး ကဘၣ်လဲၤဃုဒၣ်လၢ နတဲပှၢ်ခိၣ်လၢပှၢ်ပူၤဒ်သိးလၢ ပှၢ်ဖးဒိၣ်အပူၤဧါဒီးနီၤ ဝဲထွဲနီၤ ဝဲထွဲထွဲနီၤ ဝဲထွဲညီတုၤလၢ နတဲပှၢ်ဖးဒိၣ်န့ၣ်အပူၤန့ၣ်နီၤ အဝဲဟးဃုဟးဃုဟးဃုတၢ်ဖဲန့ၣ်ဒုးနီၤ အဝဲဟးဃုဒီးမုၢ်ဘၣ်နီၤ တုၤလၢမုၢ်ဘၣ်လါဘၣ်တဘျီညါန့ၣ်ဒီး အဝဲဃုဝဲဒၣ်တဘၣ်ဘၣ်န့ၣ်ဒီး အဝဲမံတ့ၢ်ဝဲဒၣ်ဖဲပှၢ်ဖးဒိၣ်ပူၤန့ၣ်တနၤနီၤ လၢမုၢ်ဆ့ၣ်ထီၣ်ဒီးတဂီၤနီၤ အဝဲဆဲးလဲၤဃုဒီးဝဲဒၣ်န့ၣ် အဝဲလဲၤလဲၤနီၤ အဝဲလဲၤတိဝဲဒၣ်လၢတဲပှၤမိၤဆိန့ၣ်နီၤ ဟဲဃုခးအီၣ်တၢ်အိၣ်ညီခံဂၤသၢဂၤယဲနီၤ ဟဲဃုခးအီၣ်တၢ်န့ၣ်ဒုးနီၤ ခးန့ၢ်တၢ်ဒုးနီၤ မီၢ်မီၢ်သီသီဒီးဒီးယဲနီၤ ခးန့ၢ်ဝဲဒၣ်လၢတဲဘီၣ်သိၣ်ဖးဒိၣ်န့ၣ်တဒုနီၤ ခးန့ၢ်ဝဲဒၣ်ဘီၣ်သိၣ်ဖးဒိၣ်တဒုတဘျီညါန့ၣ်နီၤ ပှၢ်နီၤ ဖိၣ်ဃဲဖးအူပြိန့ၣ်နီၤ ဝဲဒုးဆိကမိၣ်နီၤဝဲဒၣ်ဒုး ပှၢ်ဝဲဒုးနီၤ ကဲလံဒီး ဒ်သိးလၢဖိၣ်ဃဲဖးအူပြိန့ၣ်နီၤ ဘၣ်ဒီးလၢတၢ်ကအံးဆွဲတၢ်ကကွၢ်ဆွဲအီၤယဲနီၤ ဝဲမ့ၢ်လဲၤန့ၣ် ဝဲတိမးမးနီၤ ဝဲဆိကမိၣ်ထီၣ်လၢသးပူၤဒုးကဲလံ မ့မ့ၢ်တၢ်တဝီညါဒုး ယမ့ၢ်န့ၢ်ဘီၣ်သိၣ်ဘ့ၣ်ဒုးနီၤ ဝဲနီၤ ကစီၤပၤန့ၣ်နီၤ ကဟ့ၣ်အလၢကျိၣ်ဖိစ့ဖိဒီး အါဒိၣ်မ့ၢ်အလီၢ်ဒ်နီၤ ဝဲလဲၤဃီၤဒၣ်န့ၣ်နီၤ ပှၤစံးအီၤဒီး တဲဝဲခွါဖိ ဒီးနကလဲၤဖဲလဲၣ်နၤ တဲဝဲသးဟးညီ ဒီးတဲဝဲသးဟးဃုအီၣ် သးဟးဃးအီၣ် တဲဝဲသးဟးဃုညီလၢ ဘၣ်ဃးလၢဘီၣ်သိၣ်ဘ့ၣ်တဲဝဲ ဒီးဘီၣ်သိၣ်ဘ့ၣ်ဒုးနကမၤဒီးမတၤဒုးလဲၣ်နၤခွါဖိ တဒံးဘၣ်ဂၤဘၣ်နီၤ ခါကန့ၣ်ဒုးတဲဝဲကစီၤပၤန့ၣ်နီၤ ဝဲလိၣ်ဘၣ်ဝဲဒၣ်ဘီၣ်သိၣ်ဘ့ၣ်မး ဝဲလိၣ်ဘၣ်ဝဲဒၣ်ဘီၣ်သိၣ်ဘ့ၣ်အခိၣ်ဃိန့ၣ်ဒီး ဝဲမၢယဟးဃုန့ၢ်အီၤန့ၣ် ယဟးဃုန့ၢ်အီၤန့ၣ်ဒီး ယဟးဃုတဘၣ်ဘၣ်ဒီး ယထံၣ်ဒီးလၢသုန့ၢ်ဘီၣ်သိၣ်တဒုနီၤ အဘ့ၣ်ဒုးနီၤ သုကမၤယါလဲၣ်နၤတဲဝဲ ဒီးအဘ့ၣ်ဒုးနီၤ ပမၤဒ်အဂၤဒီး ပမၤဘၣ်နီတမံၤဝဲလဲၣ်နၤတဲဝဲခွါ အဘ့ၣ်န့ၣ်ဒီး ပဆိကမိၣ်သးလၢပကလိဃ့အီၤ အါတဲဝဲတလိၣ်လၢသုလိဃ့ဘၣ်ဒီး ခါကန့ၣ်တဲဝဲသးကပှ့ၤန့ၢ်ဒ်သိးလၢကဲဒၣ်ကစၢ်စီၤပၤဒ် ဒီးသုကဆါစံးယါလဲၣ်တဲဝဲ သးကပှ့ၤတထံၣ်တဲဝဲ ဝ့ၢ်တထံၣ်ညါန့ၣ်နီၤ ပှၤမိၤဆိဒီတကိးခံဂၤသၢဂၤန့ၣ် တဲဝဲပိဘၣ်တဟီမး, ပမ့ၢ်ဆါန့ၢ်အီၤဒီး ဘၣ်ဒီးလၢပဘၣ်လိဃ့ ပကန့ၢ်ဒီးကျိၣ်ဖိစ့ဖိဖဲန့ၣ်နီၤ ဒီဒူၣ်ဒီထၢညါနီၤ. မ့မ့ၢ်ဒ်သိးလၢတဲကစီၤပၤန့ၣ်နီၤ ဆိကမိၣ်လၢနၤဒုး ဖိၣ်ဃဲဖးအူပြိ, ဖိၣ်ဃဲဖးအူပြိ, နကလဲၤဃုလၢဘီၣ်သိၣ်ဘ့ၣ်ဒီး နၤဒုးတမ့ၢ်လၢနဟးက့ၤဘၣ်လၢၤဘၣ်အံၤ တဲဝဲတထံၣ်ညါအံၤနီၤ. ပှၤတထံၣ်ညါန့ၣ်နီၤ ဖိၣ်ဃဲဖးအူပြိန့ၣ် ဝဲပှ့ၤန့ၢ်ဝဲဒၣ်နတဲ ဘီၣ်သိၣ်ဘ့ၣ်ဝံၤတဘျီညါနီၤ ဝဲဃၣ်ခိၣ်န့ၣ် ဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ, ဝဲဟးက့ၤတုၤလၢနတဲကစီၤပၤအခူဝ့ၢ်န့ၣ်, ဟးက့ၤတုၤလၢနတဲကစီၤပၤအခူဝ့ၢ်တဘျီညါနီၤ ဝဲဘါလီၤဝဲဒၣ်နတဲကစၢ်စီၤပၤန့ၣ်, ဘါလီၤဝဲဒၣ်ကစၢ်စီၤပၤန့ၣ် ကဲအဒုးတဲဝဲ ပှၤတဲဝဲဖါတံၢ်စီၤပၤဧၢ, ဒ်သိးလၢနလိၣ်ဘၣ်အသိးဒုးတဲဝဲ ခါက့ၤန့ၣ်နီၤ သးမၤန့ၢ်နၤဒုးဝံၤလံ, သးဃုန့ၢ်နၤဒုးဘၣ်လံတဲဝဲ. အအံၤနီၤ တထံၣ်ညါန့ၣ် ဝဲလူလီၤန့ၢ်ဝဲဒၣ်န့ၣ် ပှၤကစီၤပၤကွၢ်ဒီးဖုးဝဲညီသးအ့ဟ့ဒီး မ့ၢ်ဝဲလဲၣ်နီၤ ဖိၣ်ဃဲဖးအူပြိတမီၢ်န့ၢ်န့ၣ်ညါန့ၣ်, ပှၤဘီၣ်သိၣ်မးဒီး ပတထံၣ်ဘၣ်နီတဘျီယဲဒီး မၤဒီးလၢပှၤက့ၤကၠီၤဒၣ်လၢအဘ့ၣ်ဒ်နီၤ, ပှၤပှၤတဂၤဒုးမ့ၢ်ယၤ ဝဲစံးဝဲဒၣ်ဒီး တဲဝဲ တမ့ၢ်အဖိဒိၣ်ဒီးနတၢ်ဒုးမ့ၢ်ယၤ တဲဝဲ နလဲၤဟံးန့ၢ်ပှၤတၢ်ဟီဧါ. အါ တဲဝဲကစၢ်စီၤပၤ ပကလဲၤဟံးန့ၢ်ဒီးပတဂၤတၢ်လဲၣ်နီၤ တဲဝဲ, ဒီးနမၢပလဲၤဃုလၢ ကဲဒၣ်လၢပကစၢ်ဒီး ပလဲၤဃုလၢပကစၢ်လီၤ, ပကဟးဟံးန့ၢ်ကြီမီၢ်ပတၢ်ဒုးနီၤ, ဝဲဒၣ်ဒုးနီၤ ပတမၤဘၣ်နီၤ. ပှၤကစီၤပၤဒီးတူၢ်စိနၤနီၤ, ကဲ အဒုးတဲဝဲဖါတံၢ်စီၤပၤ, ဒ်သိးလၢနမၢယၤအသိးဒုးနီၤ ယမၤနၤလၢပှဲၤလံ, ဖဲလဲၣ်နကျိၣ်ဖိစ့ဖိ ကဲ နဟ့ၣ်လီၤယၤတခီ. ပှၤကစီၤပၤန့ၣ် ဘၣ်ထုးလီၤဒီးဝဲဒၣ်ကျိၣ်ဖိစ့ဖိန့ၣ် ဒီးဘၣ်ဟ့ၣ်လီၤဝဲဒၣ်လၢနတဲ ဖိၣ်ဃဲဖးအူပြိန့ၣ်နီၤ, ပှၤဖဲန့ၣ်ဆၢကတီၢ်န့ၣ်နီၤ ကစီၤပၤနီၤ ဝဲတယာ်တၢ်ခိၣ်တၢ်ခံတဘၣ်လၢၤဘၣ်. ဝဲကိးအိၣ်ဖှိၣ်ဒၣ်အပျဲၢ်ဖိဘီၣ်ဖိန့ၣ် ဒီးပှၤဒူဖိပှၤတဝီဖိန့ၣ် တဲဝဲ, မ့ၢ်ဘၣ်ဃးလၢဖိၣ်ဃဲဖးအူပြိအံၤနီၤ ခိၣ်နူာ်ခိၣ်သၣ်တဂ့ၤမး တဲဝဲပှၤတဂၤဒ်နီၤ. ပှၤကွၢ်ဒုးမ့ၢ်အိၣ်ဖဲဒူပူၤတဝီပူၤ ဖဲခူပူၤဖဲဝ့ၢ်ပူၤနီၤ ယံာ်ထီၣ်ယံာ်ထီၣ်ဒုးဝဲဒုး ဝဲဟးလံၣ်အီၣ်နီၤ ဝဲဟးလီသံကွံာ်ပှၤလၢာ်လီၤ ပှၤတဂၤဒုးနီၤ. မၤတပ့ၢ်လၢၤဘၣ်. ဒီးမ့မ့ၢ်ဒ်သိးလၢသုဝဲဒၣ်မး သုဆိကမိၣ်သုဆိကမးဒ်လဲၣ်နၤ, ဒီးမၤဒ်အဂၤဒုးမၤတသ့ဘၣ် တဲဝဲကစၢ်စီၤပၤ. အိၣ်ဒၣ်လၢထဲတမံၤလၢပကဘၣ်နီၣ်ဟးထီၣ်ကွံာ်အီၤလၢနီၤ ဘၣ်ဃးလၢတဝီတဖျၢၣ်အပူၤနီၤ, အိၣ်ဝဲဒၣ်တန့ၢ်လၢၤဘၣ်န့ၣ်ဒီးဝံၤလီၤနီၤ. ဂ့ၤလံ မ့မ့ၢ်ကန့ၣ်ဟီန့ၣ် ဒီးသးကကိးထီၣ်အီၤ ဒီးသးကတဲဘၣ်က့ၤအီၤ. ဝဲကိးထီၣ်ဝဲဒၣ်လၢနတဲဖိၣ်ဃဲဖးအူပြိန့ၣ်နီၤ, ဝဲကိးထီၣ်ဝဲဒၣ်ဖိၣ်ဃဲဖးအူပြိတဘျီညါ ဝဲကိးထီၣ်ဝဲဒၣ်နတဲဖိၣ်ဃဲဖးအူပြိတဘျီညါန့ၣ် ကဲဖိဒိၣ်ဧၢ, ခါကန့ၣ်ဒီးဖါတံၢ်နီၤ တၢ်ပိၢ်တၢ်တဲအိၣ်ဒီး ဒ်သိးလၢဖါတံၢ်န့ၣ်မး တၢ်ပိၢ်တၢ်တဲအိၣ်ဒီးနၤဒုးနီၤ လၢအလီၢ်ခံကတၢၢ်တထံၣ်တဲဝဲ. ဒီးဖါတံၢ်ဧၢ ဒီးနကိးထီၣ်ယၤဒီးနကပိၢ်နကတဲဒီးယၤမတၤဒုးလဲၣ်နၤတဲဝဲ. တၢ်ပိၢ်တၢ်တဲဒုးအိၣ်ဝဲဒီး, ဒီးတၢ်ပိၢ်တၢ်တဲမ့ၢ်အိၣ်ဒီးတဲယၤတဲဝဲ. တမ့ၢ်ဘၣ် နၤဒုးနီၤ ဒူဖိတဝီဖိမ့ၢ်ဂ့ၤနီၤ သးပျဲၢ်ဖိသးဘီၣ်ဖိမ့ၢ်ဂ့ၤ, သးကစၢ်မ့ၢ်ဂ့ၤနီၤ သးတအဲၣ်ဒိးလၢနအိၣ် ဖဲနတဲဒ်သိးလၢတဝီတဖျၢၣ်အပူၤလၢၤဘၣ် ဒီးဟးထီၣ်ကွံာ်လၢသးခူသးဝ့ၢ်ဒီး ဟးဃုအိၣ်က့ၤအီၤဘၣ်ဃးလၢတၢ်လီၢ်တၢ်ကျဲလၢဃၣ်ဃၢၤန့ၣ်နီၤ. ပှၤတထံၣ်ညါန့ၣ်နီၤ ဖိၣ်ဃဲဖးအူပြိန့ၣ်နီၤ ဝဲမဲာ်လီၤမုာ်ဒီးနီၤ တၢ်ဒုးတဲဝဲဒီးဖါတံၢ်ဧၢ, ဒီးယကဘၣ်လဲၤအိၣ်ဖဲလဲၣ် ဒီးနတဲမ့ၢ်ယၤလၢနမၢယၤဒီး ယမၤနၢ်လၢပှဲၤလံဒီးနီၤ, ယမၤနၢ်မ့ၢ်လၢပှဲၤန့ၣ် ဒီးနကမၢလၢယအိၣ်ဖဲအံၤ ဒီးခါကန့ၣ်ဒုးနီၤ ဘၣ်လဲၣ်နၤ နဘၣ်နီၣ်ဟးထီၣ်ကွံာ်ယၤလၢနခူပူၤနဝ့ၢ်ပူၤ လၢနဒူပူၤနတဝီပူၤလဲၣ်နၤတဲဝဲ. တထံၣ်ညါန့ၣ် ကစီၤပၤတဲဆၢအီၤတဘၣ်ဘၣ်, သ့ဒၣ်ထဲတမံၤလၢနကဘၣ်ဟးထီၣ်ကွံာ်လီၤ ဖိဒိၣ်ဧၢနီၤ. ဂ့ၤလံတဲဝဲ, ဒ်သိးလၢယဲဒၣ်န့ၣ်မးနီၤ ယဟးနမၢယၤဒီး ယဃုနတၢ်သ့ၣ်တဖၣ်န့ၣ်နီၤ တမ့ၢ်လၢယဟးမၤကဘျံး ယဟးမၤကဘျၣ်ဘၣ်ဒီး ယဟးမၤန့ၢ်နၤလၢတၢ်ယိတၢ်တီ, နမၢယၤလၢနီၤ တၢ်ဒူတၢ်ကိၤအကျါ ဘၣ်ဃးလၢနီၤ နမၢယလဲၤဃုဘီၣ်သိၣ်ဘ့ၣ် တၢ်န့ၣ် ဒီးယလဲၤဃုယမ့ၢ်သံန့ၣ်နီၤ ကကဲထီၣ်က့ၤလၢနတၢ်ဒဲးတူာ်နတၢ်ဒဲးဘး နသ့ၣ်ညါယၤ ဒီးနမၢယၤအသိးန့ၣ် ယမၤနၢ်လၢပှဲၤလံ. အခိၣ်ဃိန့ၣ်နီၤ တုၤလၢမုၢ်နံၤခံကတၢၢ်န့ၣ် ဒီးနတဲဒီးယၤလၢ ယအိၣ်ဖဲဒူပူၤတဝီပူၤအံၤနီၤ တန့ၢ်လၢၤဘၣ်. နမၢကွံာ်လၢယဟးထီၣ်န့ၣ်နီၤ ဂ့ၤလံတဲဝဲတလိၣ်ဘၣ်. နၤနီၤ တုၤလၢမုၢ်နံၤခံကတၢၢ်န့ၣ်နီၤ တမ့ၢ်လၢနကန့ၢ်တၢ်ဂ့ၤတၢ်ဝါဘၣ် ဒီးနကဒဲးဘးဒၣ်တၢ်လီၤနီၤ. ဖဲန့ၣ်တဘျီန့ၣ် ဒ်သိးလၢနတဲ ဖိၣ်ဃဲနတဲဖးအူပြိန့ၣ် ဝဲဝံထီၣ်ဝဲဒၣ်ဒီးအထၢၣ်ဖိမီၤဖိဒီးနီၤ အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ အဝဲဟးက့ၤတုၤဒၣ်လၢနတဲဖုသီခါဖးဒိၣ်န့ၣ်နီၤ ဝဲဟးက့ၤတုၤဝဲဒၣ်လၢဖုသီခါဖးဒိၣ်န့ၣ် ဒီးဖဲလဲၣ်နၤတဲဝဲ နလဲၤအိၣ်ဒီးကစီၤပၤဒုးမၤသးဒ်လဲၣ်နၤတၢ်လံၤဖိတဲဝဲ. ပှၤတဲဝဲဖု ယလဲၤအိၣ်ဒီးကစီၤပၤန့ၣ် ဒီးကစီၤပၤန့ၣ် မၢယၤအမျိုးမျိုးနီၤ ယမၤန့ၢ်အီၤလၢပှဲၤထီၣ်ဘၣ် ဒီးတုၤလၢမုၢ်နံၤခံကတၢၢ်န့ၣ် ယကအိၣ်ဒီးဖဲန့ၣ်ဒုး ဝဲတအဲၣ်လၢၤဘၣ်နီၤ. ဝဲတဲယၤလၢ နအိၣ်ဖဲဒူပူၤတဝီပူၤဒုး နအိၣ်တန့ၢ်လၢၤဘၣ်. နကဘၣ်ဟးထီၣ်ကွံာ်လၢ ဘၣ်ဃးလၢဒူပူၤတဝီပူၤတဖျၢၣ်အချၢလီၤ. ဒီးဝဲနီၢ်ဟးထီၣ်ကွံာ်ယၤဒီး ခါကန့ၣ်ဒုး ယဟးက့ၤလီၤနီၤ. ပှၤတထံၣ်ညါန့ၣ် ဖုသးခါတဲအီၤ တဘၣ်တၢ်နီတမံၤဘၣ်, ဒီးတဲဝဲနအိၣ်ဒီးဖုဖဲန့ၣ်ဝံၤလီၤ. ဖုဧၢ, ယမ့ၢ်ဘၣ်အိၣ်ဒီးနၤဖဲန့ၣ်နီၤ ယတအိၣ်လၢၤဘၣ်, ဒီးယကက့ၤအိၣ်က့ၤလၢယမိၢ်ယပၢ်အိၣ်လီၤ. ဒီးခါကန့ၣ်ဒုးနီၤ ယၤဒုးနီၤ တမ့ၢ်လၢယတၢ်ကူၣ်ဘၣ်ကူၣ်သ့အိၣ်ဘၣ်, ဒီးယလဲၤအိၣ်ဒီးကစီၤပၤလၢန့ၣ် ဒီးတမ့ၢ်လၢကစီၤပၤန့ၣ် မၤလိယၤလၢဘၣ်ဃးလၢတၢ်ကူၣ်ဘၣ်ကူၣ်သ့ တဲဒ်သိးလၢကစီၤပၤန့ၣ်နီၤ တမ့ၢ်လၢအမၤလိယၤန့ၣ် ဘၣ်ဃးလၢတၢ်ကူၣ်ဘၣ်ကူၣ်သ့ဘၣ်. ဝဲမၤလိယၤန့ၣ် ဘၣ်ဃးလၢဝဲမၢယဟးဃုန့ၢ်တၢ်န့ၣ်ဒီး ယဟးဃုန့ၢ်အီၤလၢပှဲၤထီၣ်ဘးအီၤန့ၣ် ဝဲသ့ၣ်ညါဝဲဒၣ်လံနီၤ ဘၣ်ဃးလၢယတၢ်ဖံးတၢ်မၤသ့ၣ်တဖၣ်န့ၣ် ယအိၣ်ဒီးဒုး ဝဲတအဲၣ်လၢၤဘၣ် ဒီးဝဲနီၢ်ဟးကွံာ်ယၤလီၤနီၤ. ဒီးယဆိကမိၣ်သးလၢ ယကက့ၤအိၣ်က့ၤလၢ ဒီးယမိၢ်ဒီးယဖံအိၣ်လီၤ. ဝဲတဲဒၣ်ဒီးဖုသီခါဝံၤဒီး ဝဲဘါလီၤဝဲဒၣ်ဖုသီခါန့ၣ် ဝဲဘါလီၤဝဲဒၣ်ဖုသီခါဝံၤတဘျီညါ ဝဲဘါလီၤဝဲဒၣ်နတဲဖုသီခါဝံၤတဘျီညါန့ၣ်ဒီး ဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ ပမ့ၢ်တဲလၢအဖုၣ်န့ၣ်နီၤ အဝဲဟးက့ၤတုၤလၢနတဲလၢအမိၢ်လၢအပၢ်အိၣ်န့ၣ် ဝဲဟးက့ၤတုၤလၢနတဲလၢအမိၢ်ဒီးလၢအဖံအိၣ်န့ၣ်နီၤ ဝဲဟးက့ၤတုၤလၢအမိၢ်လၢအဖံအိၣ်တဘျီညါန့ၣ် အမိၢ်ဒီးအဖံထံၣ်ထီၣ်န့ၣ်နီၤ ပှၤတဲဝဲဖိခွါဧၢဒီး နလဲၤမၤလိတၢ်ကူၣ်ဘၣ်ကူၣ်သ့န့ၣ်လီၤ မၤညီလွံၢ်နံၣ်ယဲၢ်နံၣ်ဒီးပှၤဝဲဒုး မိၢ်ဒုးဆိကမိၣ်ဒုးနၤဒုးနီၤ နတၢ်ကူၣ်ဘၣ်ကူၣ်သ့ဒုးနီၤ ကဘၣ်လၢပှဲၤကဘၣ်ထီၣ်ဘးဒၣ်ဟီတဲဝဲ တဲဝဲမိၢ်လၢပှဲၤယၤလီၤတဲဝဲ တလၢပှဲၤဘၣ်ကါအံၤလီၤ ဒီးယၤဒုးနီၤ ခါဆူညါဒုးတဲဝဲ သးတဟးမၤလိဘၣ်ဃးလၢတၢ်ကူၣ်ဘၣ်ကူၣ်သ့လၢၤဘၣ်နီၤ သးကအိၣ်က့ၤဒီးနၤဖဲလီၤ ဒီးသးကဖံးအီၣ်ဂုာ်နတၢ် သးကမၤအီၣ်ဂုာ်နတၢ်လီၤနီၤ ဝဲချံးလီၤခီၣ်ဒီးဝဲဘါလီၤဝဲဒၣ်အမိၢ်န့ၣ် မိၢ်နီၤ ယတဟးဖးယံာ်ဒီးနၤလၢၤဘၣ် ဒီးယကအိၣ်က့ၤဒီးနၤဖဲန့ၣ်လီၤ. ဖဲန့ၣ်ဆၢကတီၢ်န့ၣ်နီၤ ဝဲအၢၣ်လီၤဝဲဒၣ်အမိၢ်ဒီးဝံၤလံနီၤ ဝဲအၢၣ်လီၤဝဲဒၣ်အမိၢ်ဝံၤတဘျီညါန့ၣ်နီၤ အဝဲတဟးယံာ်ဒီးအမိၢ်ဒီးအဖံလၢၤဘၣ်နီၤ အဝဲအိၣ်ဝဲဒၣ်ဖဲန့ၣ်န့ၣ်နီၤ အဝဲမၤအီၣ်ဂုာ် အဝဲမၤအီၣ်ဂုာ်က့ၤဝဲဒၣ်နတဲအမိၢ်ဒီးအဖံတၢ်န့ၣ် မၤအီၣ်ခုးမၤအီၣ်သံၣ်ကါန့ၣ်နီၤ ဒ်သိးလၢဖိၣ်ဃဲဖးအူပြိနီၤ မ့ၢ်ပှၤကညီလၢအူပြိတဲဂ့ၤဘၣ်ဆၣ်သ့ၣ်န့ၣ်ဒုးနီၤ ဝဲန့ၣ်ဒုးတမ့ၢ်လၢအဝဲဟးလံၣ်အီၣ်အဆူးအဆၣ်ဘၣ်နီၤ အဝဲဟးတဲဒၣ်န့ၣ်လၢတၢ်မ့ၢ်တၢ်တီလီၤနီၤ ဝဲန့ၣ်နီၤ ခိၣ်ဃိန့ၣ်ဒုးနီၤ အဝဲန့ၣ်ဒုး တုၤလၢမုၢ်နံၤခံကတၢၢ်တဘျီညါန့ၣ် ကစီၤပၤန့ၣ် ကွၢ်တမုာ်လၢၤဘၣ်ဒီးနီၢ်ဟးဝဲန့ၣ် ဝဲဘၣ်ဟးက့ၤအိၣ်က့ၤဝဲဒၣ်ဒီးအမိၢ်န့ၣ် အဝဲတအဲၣ်ဖိဝဲတအဲၣ်မါဘၣ် တၢ်လၢဖိၣ်ဃဲဖးအူပြိန့ၣ်နီၤ တုၤလၢဝဲဟးက့ၤမၤအီၣ်ဂုာ်အမိၢ်တၢ်တဘျီ တုၤလၢဝဲဟးက့ၤမၤအီၣ်ဂုာ်နတဲအမိၢ်ဒီးအဖံတၢ်တဘျီညါန့ၣ်နီၤ ဝဲဟးက့ၤအိၣ်က့ၤဝဲဒၣ်ဖဲန့ၣ်ဒုးနီၤ ဖိၣ်ဃဲဖးအူပြိန့ၣ် အဂ့ၢ်အကျိၤန့ၣ် ကတၢၢ်ဝဲဒၣ်ဖဲန့ၣ်လီၤ. ဒီးတၢ်တဲဖိဖျၢၣ်အံၤ ဒီးမၤသးနီၤ ဝဲကဖုၣ်တကဲးဖိနၤနီၤ ဒီးပကစးတဲအီၤလၢ ဘၣ်ဃးဒီးလၢတၢ်တဲဒီးလၢအသီတဖျၢၣ်ဒီးနၤဧၢ ဒီးတၢ်တဲဒီးလၢအသီတဖျၢၣ်အံၤနီၤ တဲဒၣ်လၢဘၣ်ဃးလၢနတဲနၤ ကစီၤပၤဖိခွါဖးသးတီဒီးနီၤ ဖိၣ်ဃဲမုၣ်လၢတထံၣ်တၢ် ကစီၤပၤဖိခွါဖးသးတီဒီးဖိၣ်ဃဲမုၣ်လၢတထံၣ်တၢ်နီၤ ဒီးမ့ၢ်တၢ်ပိၢ်တၢ်တဲဖိတဖျၢၣ်အံၤနၤ ဒီးအဂ့ၢ်အကျိၤတခီနၤ ကမၤသးကလဲၣ်ကလီၢ်န့ၣ်ဒီး ပတသ့ၣ်ညါယဲၢ်ဘၣ်နၤနီၤ ဒီးတမံၤဂ့ၤတမံၤဂ့ၤ ပဆိကမိၣ်န့ၣ်ဒုးနီၤ ပတမၤယံာ်ယံာ်ဒီးနီၤ ပတမၤထီထီလၢၤဘၣ်နၤဧၢ ပကလဲၤညီလၢဘၣ်ဃးလၢနတဲနၤ ကစီၤပၤဖိခွါဖးသးတီနီၤ ဒီးလၢနတဲနၤဖိၣ်ဃဲမုၣ်လၢမဲာ်တထံၣ်တၢ်ဘၣ်န့ၣ်ဒုး အဂ့ၢ်အကျိၤလီၤ. ပှၤတဲစိၤဝဲဒၣ်လၢခံလၢပျၢၤလၢညါန့ၣ်တဘျီနီၤ ကစီၤပၤအခူအဝ့ၢ်အိၣ်ဒၣ်တဖျၢၣ်နီၤ ကစီၤပၤအခူအဝ့ၢ်တဖျၢၣ်န့ၣ် အိၣ်သူၣ်လီၤသးလၢနတဲကစၢၢ်ဖးဒိၣ်ခီၣ်ထံးန့ၣ် ဒ်သိးလၢနတဲကစီၤပၤန့ၣ်နီၤ အိၣ်ဝဲဒၣ်ဒီးပျဲၢ်ဖိနီၤ ဒီဒူၣ်ဒီထၢညါ ဘၣ်ဃးလၢကစီၤပၤဒီး အခူအဝ့ၢ်တဖျၢၣ်န့ၣ်ဒုး တအိၣ်ဘူးဝဲဒၣ်ဒီးနတဲဒူပူၤတဝီပူၤဘၣ်. နဘၣ်ဟဲလီၤလၢဒူပူၤတဝီပူၤနီၤ တၢ်ဘၢၣ်စၢၤဒုးအိၣ်ညီတစဲးဖိညါနီၤ. ကစီၤပၤန့ၣ် အိၣ်ဝဲဒၣ်ဒီးအဖိခွါဖိန့ၣ်တဂၤယဲ အဖိခွါဖိတဂၤန့ၣ် ယုၢ်န့ၢ်ဒၣ်မံၤလၢနတဲဖးသးတီနီၤ ဖးသးတီ ဒ်သိးလၢနတဲစီၤပၤဖိခွါဖးသးတီန့ၣ် ဖဲန့ၣ်န့ၣ်ဆၢကတီၢ်န့ၣ်ဒုး အသးနံၣ်ဒုးကအိၣ်ညီလၢနတဲ 16 အ 17 အလံယဲနီၤ. ပှၤဒ်သိးလၢနတဲဖးသးတီန့ၣ် ဝဲတဟးဘၣ်ဒ်သိးလၢနတဲတၢ်ချၢဘၣ်နီၤ ဝဲဘၣ်အိၣ်ဝဲဒၣ်ဖဲခူပူၤဖဲဝ့ၢ်ပူၤန့ၣ် အနံၣ် 10 ဘျဲၣ်ဘၣ်ဒုးနီၤ ဝဲအိၣ်ဝဲဒၣ်ဒုးဘျဲၣ်ထီၣ်လံ အကစၢ်န့ၣ်ဒုးအဲၣ်ဒိးဟးကသုၣ်အဲၣ်ဒိးဟးကသီယဲနီၤ. ဘၣ်တနံၤန့ၣ်နီၤ ဝဲလဲၤဃီၤဒၣ်လၢအပၢ်အိၣ်န့ၣ် ဝဲလဲၤဃီၤဝဲဒၣ်လၢအပၢ်အိၣ်န့ၣ် ဒီးလဲၤတဲဝဲဒၣ်အပၢ်ဒီး ပၢ်ဧၢ ဒီးတဲဝဲတမ့ၢ်ဘၣ်အံၤ သးအိၣ်ဖဲခူပူၤ သးအိၣ်ဖဲဝ့ၢ်ပူၤအံၤနီၤ ထီၣ်ဘးညီလၢအနံၣ် 10 ဘျဲၣ်လံတဲဝဲ. ဒီးသးအဲၣ်ဒိးဟးကသုၣ်တဲဝဲ သးအဲၣ်ဒိးဟးကသီယီၤတဖျါဖိဧါနၤ, ဒီးပၢ်တဲအီၤဒီး နကလဲၤဟးကသုၣ် နကလဲၤဟးကသီဖဲလဲၣ်နၤနီၤ, တမ့ၢ်ဘၣ် ခဲမုၢ်ဆ့ၣ်န့ၣ်မး သးကလဲၤလီၤဟးလၢဒူပူၤသဝီပူၤတဲဝဲ သးကလဲၤလီၤစၢ်ကွၢ်ပၠးဒၣ်လၢဒူပူၤသဝီပူၤနီတဖျါဖိ, အပၢ်တယာ်တယာ်ဝဲ မ့ၢ်ဒၣ်ဟီ ယဖိခွါနီၤ ခီမ့ၢ်လၢနီၤ သ့ၣ်ညါလိာ်သးဒုးနီၤ အိၣ်မညီဖဲခူပူၤဖဲဝ့ၢ်ပူၤဒုးနီၤ ထီၣ်ဘးညီလၢအနံၣ် 10 ဘျဲၣ်လံ, အကစၢ်ဒုးနီၤ အဲၣ်ဒိးဟးကသုၣ် အဲၣ်ဒိးဟးကသီဒၣ်ယဲနီၤ အပၢ်ဒုးနီၤ အတၢ်တတြီဘၣ်အၢဒီးဖိခွါ, နမ့ၢ်အဲၣ်ဒိးလဲၤဒီးခဲမုၢ်ဆ့ၣ်မးဒီးတဲဝဲနလဲၤဒီးနီၤ ဝဲဃ့ဝဲဒၣ်တၢ်ခွဲးတၢ်ယာ်လၢအပၢ်အိၣ်ဒုးန့ၣ်လံ. ဝဲဃ့ဝဲဒၣ်န့ၢ်ဝံၤတဘျီညါန့ၣ်နီၤ ဝဲသူၣ်ခုဝဲသးခုယဲ လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဝဲဘိၣ်ထီၣ်ဒီးအထၢၣ်ဖိတဖျၢၣ်နီၤ ဝဲဝံထီၣ်ဒီးအထၢၣ်ဖိတဖျၢၣ်, ဝဲဝံထီၣ်ဝဲဒၣ်ဒီးအထၢၣ်ဖိတဖျၢၣ်ဒီး ဝဲဝံထီၣ်ဝဲဒၣ်ဒီးအဒီန့ၣ်တဘ့ၣ်, ဝဲဝံထီၣ်ဝဲဒၣ်ဒီးအထၢၣ်ဖိတဖျၢၣ်နီၤ ဝဲဝံထီၣ်ဒီးအဒီဖိန့ၣ်တဘ့ၣ်နီၤ တထံၣ်ညါန့ၣ် ဝဲလဲၤဒၣ်လၢအပၢ်အိၣ်န့ၣ်, ဝဲလဲၤဝဲဒၣ်လၢအပၢ်အိၣ်န့ၣ်နီၤ ဝဲလဲၤဘါထီၣ်ဝဲဒၣ်အပၢ်န့ၣ် ပှၤတဲဝဲပၢ်ဧၢ ဒီးခါကန့ၣ်ဒုး သးကစးထီၣ်လဲၤလီၤ. အၢဒီးဖိခွါဒီး နမ့ၢ်အဲၣ်ဒိးလဲၤလဲၤမးနီၤ, ဝဲကိးထီၣ်လိာ်သးဒီးအပျဲၢ်ဖိဘီၣ်ဖိန့ၣ် အိၣ်ညီလွံၢ်ဂၤယဲၢ်ဂၤယဲၢ်ဒီး တထံၣ်ညါန့ၣ်ဒုးဝဲလဲၤလံ. အဝဲလဲၤလဲၤနီၤ တဖျါဖိန့ၣ် ဝဲလဲၤတုၤလၢနတဲ ဒူပူၤသဝီပူၤလံ. ဝဲလဲၤတုၤဒၣ်လၢဒူပူၤသဝီပူၤန့ၣ်နီၤ ဝဲဟးစၢ်ကွၢ်ဒၣ်ဃဲဃဲဃဲနီၤ, ပှၤနီၤ ပှၤဒူဖိပှၤသဝီဖိသ့ၣ်တဖၣ်အံၤဒုးနီၤ အဲၣ်လိာ်သးကွံလိာ်သးနီၤ မၤအီၣ်ခုးမၤအီၣ်စ့မၤအီၣ်နၤနီၤ, အိၣ်ပှဲၤမးလၢတၢ်ဃူတၢ်ဖိးပူၤလီၤမးနီၤ ဝဲဟးစၢ်ကွၢ် ဟးစၢ်ကွၢ်ဝဲဒၣ်ဖဲန့ၣ်ဒုး ကအိၣ်ညီတမုၢ်ထူၣ်ယဲနီၤ, ကအိၣ်ညီတမုၢ်ထူၣ်န့ၣ်နီၤ ဝဲဟးကသုၣ်ဝဲဟးကသီဒုးဘျဲၣ်နီၤ ဝဲတဲဒၣ်ပျဲၢ်ဖိဘီၣ်ဖိန့ၣ်ကဲ, ဒီးခါကန့ၣ်ဒုးတဲဝဲသးတလဲၤလၢညါလၢၤဘၣ် ဒီးသးကက့ၤဒၣ်က့ၤလၢသးပၢ်ခူဝ့ၢ်လီၤနီၤ အဝဲဃၣ်ခိၣ်ဒီးနီၤ ဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ ဝဲဟးက့ၤတုၤလၢအပၢ်အိၣ်န့ၣ်, ဝဲဟးက့ၤတုၤလၢအပၢ်အိၣ်တဘျီညါန့ၣ် ဒီးအပၢ်စံးဖဲလဲၣ်နၤဖိခွါ, နလဲၤလီၤဟးလၢဒူပူၤသဝီပူၤဒုးနီၤ တၢ်အိၣ်သးဒုးမၤသးဒ်လဲၣ်နၤတဲဝဲ. ပှၤတထံၣ်ညါန့ၣ် ဝဲတဲဒၣ်အပၢ်န့ၣ် ပၢ်ဧၢ, မ့ၢ်ဘၣ်ဃးလၢပှၤဒူဖိပှၤသဝီဖိသ့ၣ်တဖၣ်န့ၣ် အိၣ်ထီၣ်အိၣ်လီၤနီၤ အဲၣ်လိာ်သးကွံလိာ်သးလီၤမးနီၤ ဖံးအီၣ်တၢ်မၤအီၣ်တၢ်ဒုးဃူဃူဖိးဖိးလီၤမးနီၤ, တၢ်ဂ့ၢ်ကီတအိၣ်ဘၣ်နီၤ ဝဲတဲပၠးဒၣ်အပၢ်လၢနီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဝံၤတဘျီညါန့ၣ်ဒုး အဝဲစံးဒီးအပၢ်ဒီးလံနၤ, ပၢ်ဧၢ တဲဝဲ, ပှၤဒ်သိးလၢသးဒုးနီၤ ဘၣ်ဒီးဒုး သးကဘၣ်ဟးဃုမၤလိတၢ်ကူၣ်ဘၣ်ကူၣ်သ့ဒုးနီတစဲးဖိဝဲ တဲဝဲ, သးမ့ၢ်တမၤလိတၢ်ကူၣ်ဘၣ်ကူၣ်သ့ဘၣ်ဒုးတသ့ဘၣ်နီၤ ခဲကီးဒုး တုၤလၢနဲဒၣ်ဒုး နသးမ့ၢ်ပှၢ်နီၤ နပၢခူနပၢဝ့ၢ်မ့ၢ်တကဲဘၣ်န့ၣ် ဒီးယဲဒၣ်ဒီးယတၢ်ကူၣ်ဘၣ်ကူၣ်သ့ဒုးမ့ၢ်တအိၣ်ဘၣ်ဒုး ပှၤတပ့ၢ်ဘၣ်တဲဝဲ, အခိၣ်ဃိန့ၣ်ဒီးသးကလဲၤဃုမၤလိညီလၢတၢ်ကူၣ်ဘၣ်ကူၣ်သ့ဒီး နဟ့ၣ်ယၤတၢ်ခွဲးတၢ်ယာ်ဒုးကသ့ဧါ. ပှၤတထံၣ်ညါန့ၣ် အပၢ်သံယာ်ဒၣ်အု ဒီးမ့တမံၤမ့တမံၤဒီး ပကတဲလိာ်သးဒီး အကဲဒၣ် ဒီးတဲဝဲမ့တမံၤမ့တမံၤန့ၣ် ဖိခွါနီၤ ပကတဲလိာ်သးဒီးနမိၢ်ယါနီၤ. ပှၤတထံၣ်ညါန့ၣ် ဝဲကိးဃီၤဒၣ်နတဲအမါန့ၣ် ဒ်သိးလၢကစီၤပၤန့ၣ်, ကဲ ပှၤမုၣ်ပှၢ်တဲဝဲနဟဲဃီၤဝဲလၢအံၤနီတကၠိဖိဧါနၤ. အမါန့ၣ်ဟဲဃီၤဝဲဒၣ်န့ၣ်, အမါဟဲဃီၤတုၤတဘျီညါန့ၣ် တမ့ၢ်ဘၣ်, နဖိခွါဒုးနီၤ တုၤလၢဝဲဒိးတုၤခိၣ်ပှဲၤအီၤန့ၣ် အတၢ်ဆိကမိၣ်တၢ်ဆိကမးဒုးဆီတလဲလံ. ခါကန့ၣ် ဒ်သိးလၢခါကန့ၣ်န့ၣ် တဲဝဲ, ဝဲကလဲၤဃုမၤလိဘၣ်ဃးလၢနီၤ တၢ်ကူၣ်ဘၣ်ကူၣ်သ့, ဒ်သိးလၢနဲဒၣ်တဂၤမ့ၢ်နီၤ နဆိကမိၣ်နဆိကမးကလဲၣ်နၤ ပှၤမုၣ်ပှၢ်, ဒီးလိၣ်ဝဲလဲၣ်နၤ ပှၤဖုပှၢ်ဒီး တၢ်မ့ၢ်မၤလိဝဲဒၣ်မ့ၢ်မုာ်ဒီး တၢ်မ့ၢ်အဲၣ်ဒိးလဲၤဒီးလဲၤယၤနီၤ, ပတတြီဘၣ် ဒီးခဲကီးန့ၣ်ဒီး ဒ်သိးလၢနဲဒၣ်န့ၣ်မ့ၢ် နသူၣ်မ့ၢ်က့နသးမ့ၢ်ပှၢ်ခဲကီးန့ၣ် ဝဲကဘၣ်ပၢက့ၤတၢ်လၢ ကဲဒၣ်လၢ ဝဲကဘၣ်ပၢက့ၤတၢ်လၢ ဒ်သိးလၢနသူၣ်ပှၢ်နသးပှၢ်ခဲကီးန့ၣ်မ့ၢ် ဝဲကဘၣ်ပၢက့ၤတၢ်လၢ ဒ်သိးလၢနသူၣ်ပှၢ်နသးပှၢ်ခဲကီးန့ၣ်မ့ၢ် ဝဲကဘၣ်ပၢက့ၤတၢ်လၢ နလီၢ်နကျဲမ့ၢ် တဲဝဲ. အၢဒီးမ့ၢ်ဝဲယဲနီၤ တထံၣ်ညါန့ၣ် အမိၢ်အပၢ်န့ၣ်ဒုး ဟ့ၣ်အီၤတၢ်ခွဲးတၢ်ယာ်လံ. အမိၢ်အပၢ်ဟ့ၣ်အီၤတၢ်ခွဲးတၢ်ယာ်တဘျီညါန့ၣ် ဒ်သိးလၢနတဲ စီၤပၤဖိခွါဖးသးတီန့ၣ်ဒီး အဝဲသူၣ်ခုဝဲသးခုဒိၣ်မးနီၤ. ဝဲအိၣ်ဒီးဝဲဒၣ်ဖဲန့ၣ်န့ၣ် တသီအခံသီန့ၣ် ဒ်သိးလၢနတဲ တၢ်တနံၤန့ၣ် မုၢ်ဆ့ၣ်ထီၣ်န့ၣ် ဝဲကတဲာ်ကတီၤထီၣ်ဒီးတၢ်ဘိၣ်ဒီးတၢ်စၢၤဒုးဝံၤလၢာ်လံနီၤ. ဝဲကတဲာ်ကတီၤထီၣ်ဒီးတၢ်ဘိၣ်တၢ်စၢၤဝံၤလၢာ်တဘျီညါန့ၣ်နီၤ, ဝဲလဲၤဃီၤဒၣ်လၢ အမိၢ်ဒီးအပၢ်အိၣ်န့ၣ် ဝဲဘါထီၣ်ဝဲဒၣ်အမိၢ်ဒီးအပၢ်န့ၣ်, ကဲ မိၢ်ပၢ်ဧၢ, ဒီးခါကန့ၣ်နီၤ တၢ်ဆၢကတီၢ်လၢသးဂီၢ်ဒုးတအိၣ်လၢၤဘၣ် တဲဝဲ. တၢ်ဆၢကတီၢ်လၢသးဂီၢ်ဒုးတအိၣ်လၢၤဘၣ်ဒီး သးကဘၣ်လဲၤလီၤ. ဒီးဖိခွါဒီး နမ့ၢ်လဲၤဒုးနကလဲၤပှဲၤဧါလဲၣ်. အၢ ပၢ်တဲဝဲ, မ့ၢ်ဘၣ်ဃးလၢတၢ်သ့ၣ်တဖၣ်ဒီး တၢ်မၤလိမၤဒိးဒုးနီၤ သးကလဲၤတဂၤလီၤ တဲဝဲ, သးတကိးဒီးနပျဲၢ်ဖိနဘီၣ်ဖိဘၣ်နီၤ. တထံၣ်ညါန့ၣ် ဝဲစံၣ်လီၤဒီးဝဲလဲၤ, အဝဲလဲၤလဲၤတၢ်န့ၣ်နီၤ ပှၤလဲၤတုၤညီလၢ ဒီးပှၤဖးဒိၣ်တဘ့ၣ်ယဲနီၤ, လဲၤတုၤဝဲဒၣ်လၢပှၤဖးဒိၣ်တဘ့ၣ်န့ၣ်နီၤ လဲၤတုၤဝဲဒၣ်ဖဲန့ၣ်ဆၢကတီၢ်ဒီးမုၢ်ဘၣ်န့ၣ် ကစဲးလဲၤဝဲဒၣ်လၢညါဒုးနီၤ လဲၤဝဲတတုၤလၢၤဘၣ် ဒီးအဝဲမံတ့ၢ်ဝဲဒၣ်ဖဲပှၤဖးဒိၣ်တဘ့ၣ်န့ၣ်အပူၤန့ၣ်တနၤနီၤ, ဝဲမံတ့ၢ်ဝဲဒၣ်လၢပှၤဖးဒိၣ်တဘ့ၣ်န့ၣ်အပူၤတနၤန့ၣ် လၢမုၢ်ဆ့ၣ်ထီၣ်ဒီးတဂီၤဒီး အဝဲစဲးလဲၤဒီးလီၤ. အဝဲလဲၤလဲၤတၢ်န့ၣ်နီၤ လၢမုၢ်တချုးထူၣ်ဘၣ်န့ၣ် ဝဲလဲၤထံၣ်ဝဲဒၣ်လၢဖုအ့သ့းနီၤ အဖၠါဖိန့ၣ် အိၣ်ဝဲဒၣ်ဖဲန့ၣ်တဖျၢၣ်ယဲ ဝဲလဲၤထံၣ်ဝဲဒၣ်လၢဖုအ့သ့းအဖၠါဖိအိၣ်မ့ၢ်န့ၣ်, ဝဲလဲၤထံၣ်ဝဲဒၣ်လၢနတဲဖုအ့သ့းအဖၠါဖိအိၣ်ဖဲန့ၣ်တဖျၢၣ်နီၤ ဝဲကွၢ်ကၠူကွၢ်လဲၤဘၣ်ဒီး အဝဲလဲၤထီၣ်လီၤ. အဝဲလဲၤထီၣ်န့ၣ် ဝဲထံၣ်ဒၣ်လၢဖုအ့သ့းနီၤ ဆ့ၣ်နီၤအထိးဝဲဒၣ်ဒုးဃဲဃဲဃဲနီၤ, ဝဲလဲၤဘါလီၤဒၣ်ဖုအ့သ့းန့ၣ်နီၤ ဝဲလဲၤဘါလီၤဝဲဒၣ်ဖုအ့သ့းဝံၤတဘျီညါန့ၣ်နီၤ ဖုအ့သ့းကၠီၣ်ထီၣ်မဲာ်လံနီၤ ဖုအ့သ့းကၠီၣ်ထီၣ်မဲာ်ဝဲန့ၣ် ကးဝဲတၢ်လံၤဖိ ဒီးနကလဲၤနကက့ၤဖဲလဲၣ် ဒီးနဲဒၣ်တဂၤဒီး ဖုအိၣ်လၢဖုတၢ်လီၢ်တၢ်ကျဲ အနံၣ်ပှဲၤယၤလါပှဲၤန့ၣ်နီၤ ပှၤဟဲတတုၤနီတဂၤဘၣ်တဲဝဲ ဖုအိၣ်ဖဲဖုတၢ်လီၢ်တၢ်ကျဲဖဲအံၤန့ၣ် ပှၤဟဲတတုၤနီတဂၤဘၣ်. ဒ်သိးလၢဖုအိၣ်ဖဲဖုတၢ်လီၢ်ဖုတၢ်ကျဲမး ပှၤဟဲတတုၤကကြီဘၣ် တဲဝဲဖုလံၤဧၢ. ပှၤဒ်သိးလၢ သးအံၤမး တဲဝဲဖု, သးဟးဃုမၤလိဘၣ်ဃးလၢတၢ်ကူၣ်ဘၣ်ကူၣ်သ့မး, ဆိကမိၣ်သးလၢခါကန့ၣ်ဒီးနီၤ သးကဟဲဃုမၤလိတၢ်ကူၣ်ဘၣ်ကူၣ်သ့လၢနအိၣ်မး. ပှၤဖုသ့းဒုးတယာ်ဝဲဒၣ် အု ဂ့ၤလံ တဲဝဲတၢ်လံၤဖိ, နမ့ၢ်ဟဲမၤလိတၢ်ကူၣ်ဘၣ်ကူၣ်သ့လၢဖုအိၣ်ဒုးနီၤ ဒ်သိးလၢဖုဒုးနီၤ ကမၤလိနၤဒၣ်ဝဲ, နအိၣ်ဒီးဖုမ့ၢ်ပှဲၤထီၣ်လၢ မ့ၢ်ပှဲၤထီၣ်တနွံမးနီၤ ဖုမ့ၢ်ဘၣ်မၤလိနၤဒီးဖုကမၤလိနၤ, မ့မ့ၢ်ခါအံၤန့ၣ်နီၤ နဟဲတုၤသီလီၤ, ဖုဒုးနီၤ တမၤလိနၤဒံးဘၣ်နီၤ, ဖုဒုးနီၤ အဲၣ်ဒိးသံကွၢ်နၤတၢ်တမံၤ ဒီးနဟဲဒုးနီၤ မ့ၢ်ပှၤကိးအံၤဒုး ဘၣ်ဃးလၢနမံၤနသၣ်န့ၣ်နီၤ ပှၤကိးနၤဒ်လဲၣ်နၤ, ပှၤအံၤ တဲဝဲဖုယၤနီၤ ပှၤကိးယၤလၢ ဖါသးတီနီၤ ဖါသးတီလီၤမုၢ်, ဂ့ၤလံနီၤ ဖဲန့ၣ်ဆၢကတီၢ်န့ၣ်ဒီး ဝဲအိၣ်ဝဲဒၣ်ဒီးနတဲဖုအ့သ့းဖဲန့ၣ်နီၤ, ဝဲအိၣ်ဝဲဒၣ်ဒီး ဝဲဖီန့ၢ်ဝဲဒၣ်နတဲဖုအ့သ့းအစိန့ၣ်နီၤ ပှၤ အံးဆွဲကွၢ်ဆွဲဝဲဘၣ်ဃးလၢနီၤ ဖုအ့သ့းနီၤ အဖၠါဖိတဖျၢၣ်န့ၣ်နီၤ ခွဲးပျီန့ၢ်ဝဲဒၣ်အဖၠါခီၣ်ထံးန့ၣ် မၤဝဲဒၣ်ကန့ၣ်ဒုး နတဲတနံၤဘၣ်တနံၤနီၤ တနံၤဘၣ်တနံၤ, ဝဲမၤဝဲဒၣ်ဖဲန့ၣ်ဒုး ထီၣ်ဘးညီလၢနတဲဒီဒီနွံယဲ, တုၤလၢထီၣ်ဘးလၢဒီဒီနွံတဘျီညါန့ၣ်ဒီး ဖုအ့သ့းကွၢ်ဒၣ်နီၤ, မ့ၢ်ဘၣ်ဃးလၢနီၤ ဖိသၣ်ဖိတဂၤဒီးကနၣ်လီၤမုၢ်နီၤ, သးမ့ၢ်ဘၣ်မၤလိအလၢတၢ်ကူၣ်ဘၣ်ကူၣ်သ့ဒီး သးမၤလိဒုးကဲဒၣ်ဟီနီၤ, တလိၣ်ဘၣ်နီၤ ဖဲန့ၣ်ဆၢကတီၢ်န့ၣ် ဝဲကိးဃီၤဒၣ်လၢနတဲ အလံၤဖိနတဲဖါသးတီန့ၣ်နီၤ ဝဲကိးဃီၤဒၣ်ဖါသးတီန့ၣ်ဒီး ဒီးတဲဝဲဖု ဒီးနကိးယၤဘၣ်ဒီးယတၢ်မနုၤလဲၣ်နၤတဲဝဲ, နီၤ တဒံးဘၣ်ဂၤဘၣ်တဲဝဲ, ခါကန့ၣ်ဒုးနီၤ နဟဲအိၣ်ဒီးဖုတထီၣ်ဘးလၢဒီဒီနွံလံနီၤ, ဖုဒုးကမၤလိနၤဘၣ်ဃးလၢနီၤ တၢ်ကူၣ်ဘၣ်ကူၣ်သ့, ဖုဒုးကမၤလိနၤဘၣ်ဃးလၢနီၤ တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်လီၤနီၤ. ဖဲန့ၣ်ဆၢကတီၢ်န့ၣ်နီၤ တုၤလၢဖုတဲအီၤကန့ၣ်ဝံၤတဘျီညါန့ၣ်နီၤ ဝဲသူၣ်ခုဝဲသးခုယၤနီၤ, လၢမုၢ်ဆ့ၣ်ထီၣ်ဒီးတဂီၤန့ၣ်, တုၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဖုအ့သ့းနီၤ စးထီၣ်မၤလိအီၤလၢ နတဲတၢ်ကူၣ်ဘၣ်ကူၣ်သ့ဒုးသ့ၣ်တဖၣ်န့ၣ်လံနီၤ. ဖုအ့သ့းမၤလိဝဲဒၣ်ဘၣ်ဃးလၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်နီၤ ပှၢ်တမျိုးဝံၤတမျိုးနီၤ တမျိုးဝံၤတမျိုးနီၤ. ဝဲအိၣ်ဝဲဒၣ်ဒီးဖုအ့သ့းဖဲန့ၣ်နီၤ ဖုအ့သ့းန့ၣ်မၤလိအီၤထီၣ်ဘးလၢ နတဲ ဒီဒီနံၣ်ယဲနီၤ တုၤလၢဒီဒီနံၣ်တဘျီညါန့ၣ်ဒုး ဖုအ့သ့းန့ၣ် မၤလိအီၤဘၣ်ဃးလၢတၢ်သ့ၣ်တဖၣ်န့ၣ်ဒုးဝံၤလၢာ်လံနီၤ. ကဲ အဒုးတဲဝဲတၢ်လံၤဖိနီၤ, မ့ၢ်ဘၣ်ဃးလၢနီၤ တၢ်သ့တၢ်ဘၣ်လၢအိၣ်ဒီးဖုသ့ၣ်တဖၣ်ဒုးနီၤ, ဖုဒုးနီၤ မၤလိနၤဒုးဝံၤလၢာ်လံ ဒီးတအိၣ်ဒီးဖုနီတမံၤလၢၤဘၣ်နီၤ. တထံၣ်ညါန့ၣ်နီၤ ဝဲတဲဒၣ်ဖုအ့သ့းန့ၣ် အၢ ဖုဧၢ တဲဝဲ, နမၤလိယၤမ့ၢ်လၢာ်န့ၣ်ဒီး တမ့ၢ်ဘၣ် ယအဲၣ်ဒိးမၤလိအါထီၣ်ဒံး ဘၣ်ဃးလၢနီၤ တၢ်ကူၣ်ဘၣ်ကူၣ်သ့နီၤ တၢ်သ့တၢ်ဘၣ်လၢအဃၣ်ဃၢၤသ့ၣ်တဖၣ်န့ၣ်မး တဲဝဲတအိၣ်လၢၤယၤ. မ့ၢ်ဘၣ်ဃးလၢဖုဒုးနီၤ တၢ်ကူၣ်ဘၣ်ကူၣ်သ့အတၢ်သ့တၢ်ဘၣ်ဒီးအိၣ်ဒၣ်ပှဲၤယံၤလီၤ တၢ်လံၤဖိတဲဝဲ. နမ့ၢ်အဲၣ်ဒိးန့ၢ်အါထီၣ်န့ၣ် နကဘၣ်လဲၤဒီးလၢဖုအ့သ့းလၢအဃၣ်ဃၢၤတဂၤအိၣ်, မ့မ့ၢ်လၢဖုဒုးနီၤအိၣ်ပှဲၤယံၤလီၤနီၤ. တထံၣ်ညါန့ၣ်နီၤ ပှၤနီၤ ဝဲစံးဘျုးဝဲစံးဖှိၣ်ဒၣ်ဖုအ့သ့းန့ၣ် ဖုဧၢ ဂ့ၤလံနီၤ, မ့ၢ်တမံၤဂ့ၤနီၤ မ့ၢ်တမံၤဂ့ၤ ခဲမုၢ်ဆ့ၣ်န့ၣ်နီၤ ယမ့ၢ်ဘၣ်လဲၤမးဒီးယကလဲၤ, မ့မ့ၢ်လၢတၢ်တနံၤညါဒုးတဲဝဲ ယတလဲၤဒံးဘၣ်နီၤ. ဝဲမံတ့ၢ်လီၤဝဲဒၣ်ဒီးဖုအ့သ့းနီၤ ဖဲန့ၣ်တနၤ လၢမုၢ်ဆ့ၣ်ထီၣ်တဂီၤဒီးမးနီၤ ဝဲဂဲၤဆၢထၢၣ်ဖီန့ၢ်ဝဲဒၣ်ဖုအ့သ့းဆိန့ၣ်, ဖီန့ၢ်ဝဲဒၣ်ဝံၤတဘျီညါ ဖီန့ၢ်ဝဲဒၣ်ဝံၤတဘျီညါန့ၣ်နီၤ ဖုအ့သ့းန့ၣ်ပၢဝဲဒၣ်စိ, ဖုအ့သ့းပၢစိဝံၤအီၤန့ၣ် ဒီးဝဲအီၣ်ဝဲဒၣ်မ့ၤဖဲန့ၣ် အီၣ်ဒၣ်မ့ၤဝံၤတဘျီညါန့ၣ် တချုးဒုးလၢဝဲစံၣ်လီၤဝဲဟးလီၤဒံးဘၣ်န့ၣ်, တချုးဒုးလၢဝဲစံၣ်လီၤဝဲဟးလီၤဒံးဘၣ်န့ၣ် ဝဲဘါလီၤဝဲဒၣ်ဖုအ့သ့းန့ၣ် ဖုဧၢနီၤ ခါကန့ၣ်ဒုး ဒ်သိးလၢနတဲယၤအသိးဒုးနီၤ ယကလဲၤဒီးလီၤနီၤ. ဒီးတၢ်လံၤဖိဧၢ, နမ့ၢ်လဲၤန့ၣ် တုၤလၢနမ့ၢ်ဟးက့ၤဒီးနီၤ, ဟးက့ၤဒီးလၢဖုအိၣ်နီတဘျီဖိတဲဝဲ, ဂ့ၤလံဖုနီၤ, တုၤထံၣ်ညါန့ၣ် အဝဲစံၣ်လီၤဒီးဝဲထွဲ အဝဲလဲၤလဲၤတၢ်န့ၣ်နီၤ, အဝဲလဲၤညီလၢ နတဲမုၢ်တဘၣ်ထီၣ်လံနီၤ, မုၢ်ဘၣ်ထီၣ်လံတဘျီညါန့ၣ်ဒီး အဝဲလဲၤညီတုၤလီၤနီၤ. အဝဲလဲၤတုၤန့ၣ်နီၤ, ပှၤဟးလူၤကွၢ်လူၤကွၢ်နီၤ, ပှၤဝဲကွၢ်တၢ်တလိၣ်ဒီး အိၣ်မးလၢဖုအသံးအဖၠၣ်ဖိဒီးအိၣ်တဖျၢၣ်ဒံးနီၤ. ဖုအသံးအဖၠၣ်ဖိအိၣ်ဖဲတဖျၢၣ်ဒီး ဆိကမိၣ်ဒီး ဒ်သိးလၢဖုအသံးနီၤ ကဘၣ်အိၣ်ဒၣ်ဟီနီၤ. ဝဲလဲၤထီၣ်ဒၣ်လၢ တဲဖုအသံးဒဲဖိပူၤန့ၣ်နီၤ, ဝဲလဲၤထီၣ်ဝဲဒၣ်ဝံၤတဘျီညါန့ၣ် ဖုအသံးဒုနီၤအိၣ် ဒ်သိးလၢတဲဖုသံးဒုအိၣ်နီၤ, ဖုသံးကးန့ၣ် ဒီးတၢ်လံၤဖိ, နဟဲလၢဖုအိၣ်ဒီးနီၤ, မတၤဒုတၢ်ဂ့ၢ်တၢ်ကျိၤအိၣ်လဲၣ်နၤတဲဝဲ. ဒီးဖုတမ့ၢ်ဘၣ်, ခါကန့ၣ်ဒုနီၤ သးဟးဃုဘၣ်ဃးလၢတၢ်ကူၣ်ဘၣ်တၢ်ကူၣ်သ့နၤတဲဝဲ. ဒီးနဟးဃုတၢ်ကူၣ်ဘၣ်ကူၣ်သ့န့ၣ် ဒီးနဟးပှဲၤဂၤလဲၣ်. သးဟးဒု ပှၤတဲဝဲသးဟးတဂၤလဲၣ်ဖုတဲဝဲ. ဒီးနဟဲလၢညါမး နတိၢ်လီၤသးဒီးပှၤ ဘၣ်ဃးလၢဖုသံးတဂၤယၤတဲဝဲ, ဒ်သိးလၢသးဟဲလၢညါဒုနီၤ, သးတိၢ်လီၤသးဒီးဖုသံးဒုအိၣ်မၢတဂၤမၢတဲဝဲ. သးတိၢ်ဒီးဖုသံးတဂၤန့ၣ် အခိၣ်ဃိန့ၣ်ဒီး ဘၣ်ဃးလၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်ဒု အဝဲမၤလိယၤဒုဝံၤလၢာ်လံနီၤ. အဝဲမၤလိယၤဝံၤလၢာ်လံဒီး အဝဲတဲယၤ မ့ၢ်ဘၣ်ဃးလၢတၢ်သ့တၢ်ဘၣ်အိၣ်ဒီးဖုဒုပှဲၤအံၤလီၤနီၤ. နမ့ၢ်အဲၣ်ဒိးမၤလိအါထီၣ်န့ၣ် ဒီးနကဘၣ်ဟဲဒီးလၢဖုသံးလၢညါတၢ်န့ၣ်အအိၣ်, အခိၣ်ဃိန့ၣ် ဒီးဖုတဲဝဲယဟဲလၢနအိၣ်လီၤ. ဂ့ၤလံတဲဝဲဖုလံ. နဟဲလၢဖုအိၣ်န့ၣ် ဒီးခါကန့ၣ်ဒီးဘၣ်ဃးလၢဖုတၢ်သ့တၢ်ဘၣ်တၢ်ကူၣ်ဘၣ်ကူၣ်သ့ဒုအိၣ်ဒၣ်ဟီ, တၢ်မ့ၢ်တၢ်ဒုဖုဒုနီၤ တမၤလိနၤဒံးဘၣ်, နကဘၣ်အိၣ်ဒီးဖုဖဲ မ့ၢ်ထီၣ်ဘးလၢနီၤ တလါမးဒီးဖုမ့ၢ်ဘၣ်မၤလိနၤဒီးဖုကမၤလိနၤ, ဒီးပှၤကိးယဲလၢနမံၤနသၣ်ဒီးနီၤ ပှၤကိးနမံၤနသၣ်ဒ်လဲၣ်နၤတဲဝဲဖုလံ. ယၤဒုနီၤ ပှၤကိးယၤလၢဖါသးတီ ဖါသးတီလီၤမၢဖုတဲဝဲ. မ့ၢ်ကနၣ်လၢနမံၤဒုနီၤ ပှၤနမ့ၢ်ပှၤတဂၤလၢနီၤ ပှၤဂ့ၤပှၤဝါလီၤမၢ. ဒီးဖု ဒ်သိးလၢယဲအံၤမးနီၤ ယမ့ၢ်ပှၤကညီတဂၤလၢသူၣ်ဂ့ၤသးဝါလီၤဒီး ယမၤတၢ်ဂ့ၤလီၤတဲဝဲ. ယတဟးမၤကြီယသးဘၣ်နီၤ. တထံၣ်ညါန့ၣ်နီၤ ဖုသံးန့ၣ်ဝဲနာ်အီၤယဲ, ဝဲအိၣ်ဝဲဒၣ်ဒီးဖုသံးဖဲန့ၣ် မၤစၢၤဝဲဒၣ်နတဲဖုသံးတၢ်န့ၣ်ကိးမုၢ်နံၤနီၤ ကိးမုၢ်နံၤဒီး ကျီပျီန့ၢ်ဝဲဒၣ်ဘၣ်ဃးလၢ အဖၠါခီထံးဧါနီၤ ဖီအီၣ်တ့ၤအီၣ်ဂုၤဝဲဘၣ်ဃးလၢဖုသံးတၢ်အီၣ်တၢ်အီန့ၣ်နီၤ. ဖုသံးကွၢ်ဒၣ်အုနီၤ ဖိသၣ်ဖိတဂၤဒီး ဒ်သိးလၢဝဲကန့ၢ်ဘၣ်တၢ်ကူၣ်ဘၣ်ကူၣ်သ့အဂီၢ်န့ၣ်နီၤ အဝဲတူၢ်ဆါသးဒုးကဲအံၤမၢနီၤ သးမ့ၢ်ဘၣ်မၤလိအီၤသ့ သးမ့ၢ်ဘၣ်မၤလိအီၤသ့န့ၣ်နီၤ သးမၤလိအီၤကဲလီၤ. ပှၤတထံၣ်ညါန့ၣ်နီၤ ဖုသံးကွၢ်ဒၣ်ဒီး ပှၤ ဒ်သိးလၢဖိသၣ်တဂၤနီၤ တၢ်အိၣ်ထီၣ်အိၣ်လီၤဒီးကနးလီၤမၢ. ဝဲကိးဃီၤဒၣ်န့ၣ်နီၤ ကဲတၢ်လံၤတဲဝဲ, ကဲဝဲဒၣ်နဟးက့ၤဃီၤဝဲလၢဖုအိၣ်နီတဘျီဖိနီၤ. အဝဲဟးက့ၤဃီၤဝဲဒၣ်န့ၣ် အဝဲဟးက့ၤတုၤလၢဖုသံးအအိၣ်န့ၣ် ဒီးတဲဝဲဘၣ်လဲၣ်နၤ ဖုနကိးယၤ, ဒီးတဒံးဘၣ်အဂၤဘၣ်အံၤ ဒီးခါကန့ၣ်ဒုးနအိၣ်ဒီးဖုဒုနီၤ ထီၣ်ဘးလၢနတဲတလါဖိလံ. မ့ၢ်ဘၣ်ဃးလၢတၢ်သ့တၢ်ဘၣ်အိၣ်ဒီးဖုဒုနီၤ ဖုမ့ၢ်ဘၣ်မၤလိနၤဒီး ဖုဒုကမၤလိနၤ တဲဝဲခါကန့ၣ်အံၤနီၤ. ပှၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဖုသံးန့ၣ်ပၢဆိဝံၤနီၤ ဒ်သိးလၢနတဲစီၤပၤဖိခွါဖါသးတီန့ၣ်ဒုး ဝဲအီၣ်မ့ၤဝဲအီထံဒုးဝံၤလံနီၤ. အီၣ်မ့ၤအီထံဝံၤတဘျီညါန့ၣ်နီၤ ဖုသံးဒုနီၤ စးထီၣ်မၤလိအီၤလံနီၤ. မၤလိအီၤနတဲတနံၤဘၣ်တနံၤနီၤ တနံၤဘၣ်တနံၤနီၤ. ပှၤဝဲမၤလိတၢ်ဖဲန့ၣ်နီၤ တ့ၢ်တၢ်ညီလၢနတဲဒီဒီနံၣ်အံၤနီၤ. တ့ၢ်တၢ်ညီလၢဒီဒီနံၣ်န့ၣ်နီၤ ဘၣ်ဃးလၢနတဲစီၤပၤဖိခွါဖါသးတီန့ၣ်ဒုနီၤ န့ၢ်ဝဲဒၣ်ဖုသံးနီၤ တၢ်ကူၣ်ဘၣ်ကူၣ်သ့နီၤ တၢ်သ့တၢ်ဘၣ်ဖဲန့ၣ်ဒုး နတဲခဲလၢာ်ကၠီပျီလီၤနီၤ. တုၤလၢန့ၢ်ဝဲဒၣ်ခဲလၢာ်ကၠီပျီတဘျီညါန့ၣ်နီၤ ဖုသံးတဲအီၤကဲ အဒုးတၢ်လံၤဖိနီၤ ကယဲၢ်မ့ၢ်တၢ် ကယဲၢ်မ့ၢ်လၢနီၤ တၢ်ကူၣ်ဘၣ်ကူၣ်သ့အိၣ်ဒီးဖုသ့ၣ်တဖၣ်အံၤဒုနီၤ ဖုဒုနီၤ ဟ့ၣ်လီၤနၤလၢာ်လံနီၤ တဲဝဲ. တၢ်ကူၣ်ဘၣ်ကူၣ်သ့လၢအပတီၢ်ထီ အပတီၢ်ထီ ဒ်သိးလၢတၢ်ကူၣ်ဘၣ်ကူၣ်သ့လၢနီၤ အပတီၢ်ထီန့ၣ်ဒုနီၤ တအိၣ်လၢၤဘၣ်နီၤ. ဖုဒုနီၤ တၢ်ကူၣ်ဘၣ်ကူၣ်သ့ဒုးအိၣ်ဒၣ်ပှဲၤအံၤလီၤနီၤ. ဒ်သိးလၢနတဲစီၤပၤဖိခွါဖါသးတီန့ၣ်နီၤ ဖဲန့ၣ်ဆၢကတီၢ်န့ၣ်ဒုး ဝဲကးဒၣ်ဖုသ့ၣ်န့ၣ် ဖုတဲဝဲတမ့ၢ်ဘၣ်. ယအဲၣ်ဒိးမၤလိအါထီၣ်ဒံးဘၣ်ဃးလၢတၢ်ကူၣ်ဘၣ်ကူၣ်သ့ဒံးနၤ, ဒ်သိးလၢတၢ်သ့တၢ်ဘၣ်န့ၣ်နီၤ. ပှၤတထံၣ်ညါန့ၣ် ဖုသ့ၣ်န့ၣ်တၢ်တဲအီၤနီၤ, နမ့ၢ်အဲၣ်ဒိးမၤလိ နမ့ၢ်အဲၣ်ဒိးမၤအါထီၣ်န့ၣ်နီၤ, မ့မ့ၢ်လၢကဲဒၣ်ဖုဒုနီၤ, ဖုတၢ်ကူၣ်ဘၣ်ကူၣ်သ့တၢ်သ့တၢ်ဘၣ်ဒုးအိၣ်ဒၣ်ပှဲၤလီၤနီၤ. နကဘၣ်လဲၤဒီးလၢဖုအသ့ၣ်လၢဖုအသ့ၣ်ဖးဒိၣ်တၢ်န့ၣ်အအိၣ်န့ၣ်နီၤ. ဖုအသ့ၣ်ဖးဒိၣ်တၢ်န့ၣ်နီၤ ဝဲအိၣ်ဝဲဒၣ်လၢတၢ်လီၢ်လၢအဃၣ်ဃၢၤတတီၤ နလဲၤမ့ၢ်တုၤန့ၣ်နီၤ ပှၤန့ၣ်ဒုးမ့ၢ်ဘၣ်ဃးလၢတၢ်ကူၣ်ဘၣ်ကူၣ်သ့တၢ်သ့တၢ်ဘၣ်တၢ်စိတၢ်ကမီၤဒုးအိၣ်လၢပှဲၤဒိၣ်ကတၢၢ်လီၤတဲဝဲ. ပှၤတထံၣ်ညါန့ၣ် သးလၢစီၤပၤဖိခွါဖါသးတီန့ၣ် ကနၣ်ဝဲဒၣ်, အ့ ဒီးဖုဒီးနတဲတၢ်တခါဒုးမ့ၢ်ယၤတဲဝဲ ဒီးမ့ၢ်ဝဲဒီးနီၤ လၢခဲမုၢ်ဆ့ၣ်မးဒီး နမ့ၢ်လဲၤဒ်လဲၣ်နီၤ, မ့မ့ၢ်တၢ်တနံၤညါအတီၢ်ပူၤဒုးနီၤ မုၢ်ဘၣ်လါဘၣ်လံဒီး နလဲၤတသ့လၢၤဘၣ်နီၤ. ပှၤတထံၣ်ညါန့ၣ်နီၤ ဝဲမံတ့ၢ်ထီၣ်ဝဲဒၣ်ဒီးဖုအသံးဖဲန့ၣ်န့ၣ်တနၤနီၤ, ဝဲမံတ့ၢ်ထီၣ်ဝဲဒၣ်ဒီးဖုအသံးဖဲန့ၣ်န့ၣ်တနၤ လၢမုၢ်ဆ့ၣ်ဒီး လၢနတဲမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဝဲအီၣ်မ့ၤအီထံဝံၤနီၤ ဝဲမၤန့ၢ်ဖုအသံးတၢ်ဝံၤတဘျီညါန့ၣ် ဒီးဝဲဘါလီၤဝဲဒၣ်ဖုအသံးန့ၣ် ဖုဧၢ မ့မ့ၢ်တထံၣ်ညါဒီးသးကလဲၤထီၣ်လီၤတဲဝဲ, တုၤလၢသးလဲၤဃုတၢ်ကူၣ်ဘၣ်ကူၣ်သ့နီၤ ဝံၤမ့ၢ်ခဲလၢာ်မးဒီး သးမ့ၢ်ဘၣ်ဟးက့ၤလၢနအိၣ်ဒီး တဲဝဲသးကဟးက့ၤ ဖဲန့ၣ်ဆၢကတီၢ်န့ၣ်နီၤ အဝဲလဲၤဒီးဝဲန့ၣ်, အဝဲလဲၤလဲၤနီၤ အဝဲလဲၤတုၤဒီးလၢ နတဲ ပှၢ်ဖးဒိၣ်န့ၣ်, နတဲပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ်နီၤ, ဘၣ်ဃးလၢပှၢ်ဖးဒိၣ်တဘ့ၣ်န့ၣ်နီၤ လီၤကဟုလီၤကညီနီၤ ပှၤတထံၣ်ညါန့ၣ်, အဝဲလဲၤလဲၤနီၤ အဝဲထံၣ်ဒၣ်လၢဖုအသံးဖၠါနီၤ, ဖုအသံးဖၠါတဖျၢၣ်န့ၣ် ဖးဒိၣ်ဖိဖးထီဖိညါနီၤ, အဝဲကွၢ်ကၠိကွၢ်ကၠိနီၤ ပှၤဒီးဘၣ်ထံၣ်ဖုအသံးလဲၣ်နၤနီၤ, အဝဲကွၢ်ကၠိဝဲထံၣ်လၢနတဲပှၤပိာ်မုၣ်ဖိန့ၣ် ဆ့ၣ်နီၤအိၣ်ဖဲန့ၣ်န့ၣ်တဂၤနီၤ, အဝဲထံၣ်ဒၣ်လၢပှၤပိာ်မုၣ်ဖိဆ့ၣ်နီၤအိၣ်ဖဲန့ၣ်န့ၣ်တဂၤန့ၣ် ဒီးဝဲလဲၤဃီၤဝဲဒၣ်နီၤ, ဝဲလဲၤဃီၤဘူးထီၣ်ဘူးထီၣ် ဝဲကွၢ်ဒၣ်ဒီးအ့ဒီး ပှၤတဂၤဒီး အမဲာ်သၣ်ချံဒီးတထံၣ်တၢ်ဒိၣ်ဒိၣ်မးနီၤ, မဲာ်သၣ်ချံဒီးတထံၣ်တၢ်နီတပၤဒီး ဝဲကွၢ်ထံကွၢ်ထံ, ပှၤဒီး ထံၣ်ညါန့ၣ် အဝဲလဲၤတုၤလၢ နတဲဘၣ်ဃးလၢနတဲဖုသံးဖၠါခီၣ်ထံးန့ၣ်, ဒီးကးဝဲ ဒီးတဲဝဲဒ့မုၣ် ဒီးနအိၣ်တဂၤလၢ်တဲဝဲ, တမ့ၢ်ဘၣ်တဲဝဲ သးအိၣ်ဒီးသးဖုမးတဲဝဲ, သးဖုဒုးနီၤ အဝဲလဲၤဟး တဟးက့ၤဒံးဘၣ်နီၤ တကၠိဖိနီၤ တဟးက့ၤတုၤလီၤတဲဝဲ, တထံၣ်ညါန့ၣ်နီၤ အဝဲလဲၤထီၣ်ဒၣ်လၢနတဲဖုသံးဖၠါပူၤနီၤ, ဝဲတဲတကံ ဝဲတဲတကံ ဝဲတဲတကိးဝဲဒၣ်န့ၣ်နီၤ ဝဲတဲတကိးဒၣ်အိၣ်ညီတဖၠါဖိနီၤ, တဖၠါဖိန့ၣ် ပှၤဖုသံးဒုးနီၤ ဝဲဟးက့ၤလံ, ဖုသံးဟးက့ၤဟးက့ၤနီၤ ပှၤဖုသံးကွၢ်ကၠိဝဲဒၣ်အ့ဒီး မ့ၢ်ဝဲလဲၣ်နၤ ဒီးယလံၤမုၣ်တၢ်ဒုးနီၤ အိၣ်ညီလၢပှၤပိာ်ခွါတၢ်, သးတၢ်လီၢ်သးတၢ်ကျဲသ့ၣ်တဖၣ်ဒီး လၢညါဒီးပှၤပိာ်တၢၢ်ပှၤပိာ်ခွါဒီးဟဲတတုၤကြီကြီဒီး, ဒီးတဘျီညါဒီးဟဲပၢၢ်ဒီးလၢပှၤပိာ်ခွါတဂၤကလဲၣ်နၤ, အဝဲက့ၤဝဲဒၣ်န့ၣ်နီၤ ဝဲက့ၤက့ၤတုၤလၢနတဲလၢ အဖၠါန့ၣ်, က့ၤတုၤဝဲဒၣ်လၢအဖၠါတဘျီညါန့ၣ် ဒီးကးဝဲဒီးတၢ်လံၤမုၣ်, ဒီးနလဲၤန့ၢ်ဒီးပှၤပိာ်ခွါတဂၤအံၤဖဲလဲၣ်နၤတဲဝဲ, နီၤတမ့ၢ်ဘၣ်ဖုတဲဝဲ, တၢ်အိၣ်ဒီးအတၢ်ဟဲ လၢန့ၣ်မးတဲဝဲ အတၢ်ဟဲဘၣ်န့ၣ်ဒီး တၢ်ထံၣ်ကၠိသးန့ၣ်နီၤ တၢ်ဟဲထီၣ်ဒၣ်လၢသးအိၣ်န့ၣ်တဲဝဲ, ပှၤတထံၣ်ညါန့ၣ်ဒုးနီၤ ဒ်သိးလၢဖုအသံးန့ၣ်နီၤ အဝဲတတဲပိာ်အဝဲတတဲအါလၢၤဘၣ်ဒီး ကးဝဲဒီးတၢ်လံၤဖိ ဒီးနအိၣ်ဟဲဖဲလဲၣ်နၤတဲဝဲ, ပှၤတမ့ၢ်ဘၣ် သးအိၣ်ဟဲဒုးတဘိးဘၣ်နီၤ သးဟဲဃုမၤလိဘၣ်ဃးလၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤမးတဲဝဲ, သးဟဲဃုမၤလိဘၣ်ဃးလၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ်နီၤ မ့ၢ်ဘၣ်ဃးလၢဖုအသံး လၢညါခံပၢ်န့ၣ်ဒုးတဲဝဲ သးဟဲမၤလိဝံၤလံနီၤ, အဝဲတဲဒီးယၤနီၤ နမ့ၢ်အဲၣ်ဒိးန့ၢ်အါထီၣ်တၢ်ကူၣ်ဘၣ်ကူၣ်သ့န့ၣ် နကဘၣ်ဟဲဒီးလၢတဲဝဲ ဖုအသံးဖးဒိၣ်န့ၣ်အိၣ်ဖဲန့ၣ်တဂၤ ဒီးခိၣ်ဃိန့ၣ်ဒီး အဝဲတဲပၠးယၤလၢဘၣ်ဃးလၢတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်ဒီး တဲဝဲဖုဧၢ ဒီးခါကန့ၣ်ဒုးသးဟဲလီၤ, ဒီးတဲဝဲနဟဲဒုးနီၤ နဟဲဂ့ၤနဟဲဝါလီၤမ့ၢ်ဧါ, ဖုတဲဝဲသးဟဲဒုးသးဟဲလၢအဂ့ၤသးဟဲလၢအဝါလီၤ ဒီးပှၤကိးယဲၢ်ဒီးနမံၤနသၣ်ကလဲၣ်နၤတဲဝဲ, ဒီးယၤန့ၣ် ပှၤကိးမ့ၢ်ယၤလၢနတဲဖးသးတီနီၤ ဖးသးတီလီၤမ့ၢ်ဖု, ဂ့ၤလံနီၤ နမ့ၢ်အဲၣ်ဒိးမၤလိတၢ်ကူၣ်ဘၣ်ကူၣ်သ့လၢဖုဧၢနတလိၣ်ဘၣ် တၢ်မ့ၢ်တၢ်ဒုးနကဘၣ်အိၣ်ဒီးဖုနီၤ ပှဲၤထီၣ်တနံၣ်နီၤ, နအိၣ်ဒီးဖုမ့ၢ်ပှဲၤထီၣ်တနံၣ်မးဒီး ဖုမ့ၢ်ဘၣ်မၤလိနၤဒီးဖုကမၤလိနၤ, နအိၣ်ဒီးဖုမ့ၢ်ပှဲၤထီၣ် မ့ၢ်တပှဲၤထီၣ်တနံၣ်ဘၣ်န့ၣ်နီၤ ဖုတမၤလိနၤဘၣ်, ဂ့ၤလံဖုတဲဝဲ, ဒ်သိးလၢ နတၢ်တဲအသိးဒုးနီၤ ယကမၤလၢပှဲၤဒၣ်ဝဲနီၤ ယအိၣ်မ့ၢ်ပှဲၤတနံၣ်မးဒီး နမၤလိယၤသ့လီၤနီၤ. ပှၤတထံၣ်ညါန့ၣ်နီၤ ဒ်သိးလၢနတဲစီၤပၤဖိခွါဖးသးတီန့ၣ်နီၤ အဝဲအိၣ်ဝဲဒၣ်ဖဲန့ၣ်နီၤ အဝဲအိၣ်ဝဲဒၣ်ဖဲန့ၣ်ဒုး ပှၤနီၤ အဝဲမၤစၢၤဝဲဒၣ်ဖုအသံးတၢ်န့ၣ်နီၤ ဖီတုၤအီၣ်ဂ့ၤနတဲဖုအသံးတၢ်နီၤ အိၣ်ဝဲဒၣ်ဖဲန့ၣ် နတဲတနံၤဘၣ်တနံၤနီၤ တနံၤဘၣ်တနံၤ ပှၤနီၤ အလါအါထီၣ်န့ၣ် တၢ်ပှဲၤထီၣ်ညီတနံၣ်ယဲနီၤ ဖုအသံးကွၢ်ဝဲ ပှၤတၢ်ဒုးနီၤ တၢ်အိၣ်ထီၣ်အိၣ်လီနီၤ တၢ်ပာ်သူၣ်ပာ်သးဒုးဂ့ၤလီၤမၢ်နီၤ မ့ၢ်ဟ့ၣ်လီၤတၢ်ကူၣ်ဘၣ်ကူၣ်သ့သ့ၣ်တဖၣ်ဒုးကဲမၢ်နီၤ ဘၣ်တနံၤန့ၣ် ဖုအသံးဒီးတၢ်ကိးဃီ ကဲအဒုးတဲဝဲတၢ်လံၤဖိ နဟဲဃီၤဝဲလၢဖုအိၣ်တထံၣ်မၢ်နီၤ ဖုဒုးနီၤ တၢ်ပိၢ်တၢ်တဲအိၣ်ဒီးနၤဒုးတစဲးဖိနီၤ ဝဲလဲၤဃီၤဒၣ်လၢ နတဲဖုအသံးအိၣ်န့ၣ် ဝဲလဲၤဃီၤဝဲဒၣ်လၢဖုအသံးအိၣ်တဘျီညါန့ၣ် ဒီးဖုအသံးတဲအီၤ ခါကန့ၣ်ဒုးတဲဝဲနီၤ နအိၣ်ဒီးယၤဒုးနီၤ ထီၣ်ဘးလၢ ကဲဒၣ်တနံၣ်လံ နအိၣ်ဒီးဖုထီၣ်ဘးလၢနီၤ တနံၣ်လံအခိၣ်ဃိန့ၣ်ဒုးနီၤ ဖုဒုးကစးထီၣ်မၤလိနၤလၢ ဘၣ်ဃးလၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤလီၤနီၤ. ပှၤမ့မ့ၢ်လၢနတဲဖးသးတီန့ၣ် ဖဲန့ၣ်ဆၢကတီၢ်န့ၣ်နီၤ အဝဲသူၣ်ခုဝဲသးခုန့ၣ်နီၤ ပှၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ဖုအသံးန့ၣ်နီၤ စးထီၣ်မၤလိလၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ်လံနီၤ. မၤလိလၢတၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် တၢ်သ့တၢ်ဘၣ်ကယဲၢ်မ့ၢ်လၢအိၣ်ဒီးဖုအသံးန့ၣ်နီၤ မၤလိဝဲဒၣ်န့ၣ်နီၤ ကိးမံၤဒဲးကိးမံၤဒဲးလီၤနီၤ. မၤလိမၤလိဝဲဒၣ်ဖဲန့ၣ်နီၤ တနံၤဘၣ်တနံၤနီၤ တနံၤဘၣ်တနံၤ အတၢ်ပှဲၤထီၣ်ညီ 3 နံၣ်ယဲနီၤ. 3 နံၣ်န့ၣ်နီၤ ပှၤမ့ၢ်ဘၣ်ဃးဒီးနီၤ တၢ်သ့တၢ်ဘၣ်ဝဲဒီး မ့ၢ်ဘၣ်ဃးလၢနတဲစီၤပၤဖိခွါဖးသးတီန့ၣ်ဒုး ဖုအသံးနီၤ ဟ့ၣ်လီၤလၢာ်လံနီၤ. ကဲ အဒုးတၢ်လံၤဖိ ကယဲၢ်မ့ၢ်နီၤ တၢ်သ့တၢ်ဘၣ်အိၣ်ဒီးဖုသ့ၣ်တဖၣ်န့ၣ်နီၤ ဖုဒုးနီၤ မၤလိနၤဒုးဝံၤလၢာ်လံ ခါက့ၤန့ၣ်နီၤ တအိၣ်တ့ၢ်လၢဖုအိၣ်ဒီးနီၤ နီတမံၤလၢၤဘၣ် ဒီးနကလဲၤဆူညါဒီးနီၤ နလဲၤတန့ၢ်လၢၤဘၣ်နီၤ. လၢညါန့ၣ်နီၤ ဘၣ်ဃးလၢဖုအသံးဒုးတအိၣ်လၢၤဘၣ်နီၤ ဖုအသံးနီၤ အိၣ်ကတၢၢ်ဖဲအံၤလီၤနီၤ. ဂ့ၤလံနီၤ မ့မ့ၢ်ကန့ၣ်ဟီန့ၣ် ဒီးတဲဝဲသးကဘၣ်က့ၤကဒါက့ၤလၢလီၢ်ခံယၤဒီးဖု နီၤ တချုးလၢနက့ၤကဒါဒံးလၢလီၢ်ခံဘၣ်န့ၣ် ဖုဒုးကမၣ်လီၤနၤ. မ့ၢ်ဘၣ်ဃးလၢနီၤ တဲဝဲသးလံၤမုၣ်ဒၣ်အံၤ ဒီးဆိကမိၣ်သးလၢဖုဒုးနီၤ ကမၢလၢနက့ၤကိးကဒါက့ၤတဲဝဲ ဒီးလၢအခီၣ်ထံးခီၣ်ဘိမးတဲဝဲဖု ဘၣ်ဃးလၢ နလံၤမုၣ်ဒၣ်ဒီးတဲဝဲလဲၤန့ၢ်ဖဲလဲၣ်နီၤတဲဝဲ သးတသ့ၣ်ညါယဲဘၣ်နီၤ. ဘၣ်ဒီးဒုးနီၤ အမိၢ်ဒီးအပၢ်ဒုးတၢ်တကွၢ်ဘၣ် ဒီးအမိၢ်ပၢ်န့ၣ်နီၤ တၢ်ထိၣ်ဆွံလီၤလၢထံကျိတဘိန့ၣ်အပူၤန့ၣ်နီၤ. တၢ်ထိၣ်ဆွံလီၤလၢထံကျိတဘိန့ၣ် ဒီးအခိၣ်ဃိန့ၣ်နီၤ ဘၣ်လၢဖုန့ၣ်လဲၤလီၤန့ၣ် ဖုထံၣ်ဒီးနီၤ ဖုဟဲက့ၤကၠီၤဝဲဒၣ်လီၤ ဒီးဖုဟဲက့ၤလုၢ်ဒိၣ်ထီၣ်အီၤလီၤနီၤ. ပှၤတထံၣ်ညါန့ၣ်နီၤ ဒ်သိးလၢနတဲစီၤပၤဖိခွါဖးသးတီန့ၣ်နီၤ မၤတသ့မၤတဘၣ်ဘၣ်. ဂ့ၤလံဖု, နမ့ၢ်မၢလၢယက့ၤကိးဒီးနီၤ ယကက့ၤကိးဒၣ်ဝဲနီၤ. တချုးဒံးလၢနီၤ နက့ၤတဘၣ်န့ၣ် ခါကန့ၣ်ဒီးဖုဒုးနီၤ ကကံန့ၢ်လၢနီၤ သုစုနီတစဲးဖိနီၤ. ဖုအသံးန့ၣ် ကံန့ၢ်ဝဲဒၣ်အစုဝံၤတဘျီညါန့ၣ်ဒုးနီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ ကတဲာ်ကတီၤထီၣ်သးဒုးဝံၤလံ. ကတဲာ်ကတီၤထီၣ်သးဝံၤတဘျီညါန့ၣ် ဘါလီၤဝဲဒၣ်နတဲဖုအသံးန့ၣ်နီၤ. ဘါလီၤဝဲဒၣ်ဖုအသံးဝံၤတဘျီညါန့ၣ်နီၤ အဝဲမူၤထီၣ်ဝဲဒၣ်ဒီးနတဲလၢ ဖိၣ်ဃဲမုၣ်လၢမဲာ်တထံၣ်တၢ်ဘၣ်ရၤန့ၣ်နီၤ အဝဲဟးက့ၤဝဲဒၣ်လီၤနီၤ. အဝဲဟးက့ၤဟးက့ၤနီၤ ဝဲဟးက့ၤတုၤဒၣ်လၢ နတဲဖုအသံးခံဂၤရၤန့ၣ်အိၣ်န့ၣ် ဝဲဟးက့ၤတုၤဝဲဒၣ်လၢဖုအသံးခံဂၤရၤအိၣ်န့ၣ်ဒီး ပှၤနီၤ ဖုအသံးတထံၣ်ဝဲဒၣ် အလံၤဖိတဟးက့ၤလံမး တထံၣ်ညါန့ၣ်နီၤ ဝဲလဲၤထီၣ်ဒၣ်လၢနတဲဖုအသံးအိၣ်န့ၣ် ကဲ အဒုးတဲဝဲဖုဧၢ ခါကန့ၣ်ဒုးနီၤ ဘၣ်ဃးလၢနီၤ တၢ်ကူၣ်ဘၣ်ကူၣ်သ့တၢ်သ့တၢ်ဘၣ်ဒုးနီၤ တထံၣ်ညါဒုးနီၤ အိၣ်ဒီးယၤဒုးလၢလၢပှဲၤပှဲၤလံ. ဒီးတဲဝဲတမ့ၢ်ဘၣ်တၢ်လံၤဒီး နဟးက့ၤကိးလၢဘၣ်ဃးလၢပှၤပိာ်မုၣ်ဒၣ်နကမၤယါလဲၣ်တဲဝဲ. တမ့ၢ်ဘၣ်မး အကဲဒၣ်ဖုအသံးန့ၣ် အလံၤမုၣ်မး ဝဲမၢလၢယဟးက့ၤကိးဒီးခါကန့ၣ် တဲဝဲယဘၣ်ဟးက့ၤကိးလီၤနီၤ. တထံၣ်ညါန့ၣ် ဖုအသံးန့ၣ်နီၤ တတဲပိၢ်တတဲအါဘၣ်. ဝဲတဲဒၣ်ဖဲန့ၣ်အိၣ်ညီတဖျၢၣ်ဖိယဲနီၤ. ဝဲတဲဒၣ်ဖဲန့ၣ်အိၣ်တဖျၢၣ်ဖိန့ၣ် ဒီးတဲဝဲဖုသးကဘၣ်က့ၤဒီးလီၤနီၤ. ဝဲဘါလီၤဝဲဒၣ်ဖုအသံးဝံၤတဘျီညါန့ၣ်နီၤ အဝဲဃၣ်ခိၣ်ဒီးဝဲဟးက့ၤဒီးဝဲဒၣ်န့ၣ် အဝဲဟးက့ၤဟးက့ၤနီၤ ဝဲဟးက့ၤတုၤဝဲဒၣ်လၢနီၤ ဖုအသံးလၢဝဲဟဲမၤလိဒၣ်လၢအအိၣ်တၢတၢရၤန့ၣ်နီၤ ဝဲဟးက့ၤတုၤဝဲဒၣ်ဖဲန့ၣ်ဒုးမုၢ်ဘၣ်နီၤ မုၢ်ဘၣ်တဘျီညါန့ၣ်နီၤ ဖုသံးကွၢ်ကၠိလီၤဒၣ်ဒီးသးလံၤတဂၤဒုးဟးက့ၤလံမးနီၤ. တၢ်ဟးက့ၤနီၤ တၢ်ဟးက့ၤကိးဒီးလၢပှၤပိာ်မုၣ်တဂၤ ပှၤတထံၣ်ညါန့ၣ်နီၤ ဝဲလဲၤထီၣ်ဒၣ်လၢဖုအသံးအိၣ်န့ၣ် ဒီးတမ့ၢ်ဘၣ်အံၤနီၤ တဲဝဲ ဒီးလံၤတဲဝဲ နလဲၤဃုတၢ်ကူၣ်ဘၣ်ကူၣ်သ့ဒီးနီၤ နဟးက့ၤကိးဒီးလၢ ကဲဒၣ်ပှၤပိာ်မုၣ်တဂၤဒီးနကမၤယါလီၤတဲဝဲ. တဒံးဘၣ်ဂၤဘၣ်အံၤ တဲဝဲဖု သးဟးက့ၤကိးပှၤပိာ်မုၣ်တဂၤအံၤနီၤ မ့ၢ်လၢနီၤ ဖုအသံးလၢအဒိၣ်ကတၢၢ်တပၤန့ၣ် ဒီးတၢ်မၢဝဲလၢယအံးထွဲကွၢ်ထွဲက့ၤ အခိၣ်ဃိန့ၣ်နီၤ တသ့တဘၣ်ဘၣ်န့ၣ် ဒီးယဘၣ်ဟးက့ၤကိးဒီးယဘၣ်အံးထွဲကွၢ်ထွဲက့ၤအီၤလီၤ. ဂ့ၤလံ တဲဝဲမ့မ့ၢ်ကန့ၣ်ဒုးနီၤ တဘၣ်တၢ်နီတမံၤဘၣ်. ဝဲမံအိၣ်တကိးဝဲဒၣ်တဲဖုအသံးဖဲန့ၣ်န့ၣ်ဒုးတနၤနီၤ. ဝဲမံအိၣ်တကိးဝဲဒၣ်ဖုအသံးဖဲန့ၣ်န့ၣ်တနၤဂီၢ်န့ၣ် လၢမုၢ်ဆ့ၣ်ထီၣ်ဒီးတဂီၤန့ၣ်ဒုး မုၢ်ဆ့ၣ်ထီၣ်ဒီးတဂီၤန့ၣ် ဝဲဖီန့ၢ်ဝဲဒၣ်ဖုအသံးစိဒိၣ်ဝံၤလၢာ်လံ. ဖီန့ၢ်ဝဲဒၣ်ဝံၤလၢာ်တဘျီညါန့ၣ်နီၤ ဖုအသံးပၢစိဝံၤအီၤန့ၣ် တဲဒ်သိးလၢနတဲစီၤပၤဖိခွါဖးသးတီဒီးနတဲ ဖိၣ်ဃဲမုၣ်လၢမဲာ်တထံၣ်တၢ်ဘၣ်န့ၣ် ဒီးဝဲအီၣ်တကိးဝဲဒၣ်မ့ၤန့ၣ် အဝဲအီၣ်မ့ၤဝံၤတဘျီညါန့ၣ် ဒီးဝဲတဲဝဲဖုဧၢ ဒီးသးကဘၣ်က့ၤဒီးလီၤတဲဝဲ. မ့မ့ၢ်တၢ်တထံၣ်ညါန့ၣ် သးကဘၣ်က့ၤကဒါက့ၤလၢသးမိၢ်သးပၢ်အိၣ်လီၤ. သးမိၢ်ဒီးသးပၢ်ဒုးဆိကမိၣ်ဒုးနီၤ ကအိၣ်ခိးကွၢ်လၢယခိၣ်ဒုးဖးယံာ်ဖိလံတဲဝဲ. ကန့ၣ်ဒီးတဲဝဲတၢ်လံၤဧၢ တထံၣ်ညါန့ၣ်နီၤ ပှၤနီၤ ဝဲပျးထီၣ်လီၤသးခံဒီးနတဲဖိၣ်ဃဲမုၣ်လၢမဲာ်တထံၣ်တၢ်ဘၣ်န့ၣ်နီၤ ဝဲဟးက့ၤဝဲဒၣ်န့ၣ် အဝဲဟးက့ၤ ဟးက့ၤ ဟးက့ၤတၢ်န့ၣ်နီၤ ပမ့ၢ်တဲက့ၤလၢအဖုတကပၤန့ၣ်နီၤ အဝဲဟးက့ၤတုၤဒၣ်လၢ တဲအနူခိၣ်ထီၣ်လံနီၤ. ဟးက့ၤတုၤဒၣ်လၢအပၢ်နူခိၣ်ထီၣ်တဘျီညါနီၤ ပှၢ်ပျဲၢ်ဖိဘီၣ်ဖိနီၤ ဘၣ်ဆ့ၣ်နီၤ ဘၣ်ချံးလီၤခီၣ်ကိးဒံနီၢ်ဂၤဒဲးလီၤ. ဘၣ်ပျဲဒၣ်ကျဲန့ၣ်နီၤ. တကၠိဖိန့ၣ်နီၤ အဝဲဟးက့ၤတုၤဝဲလၢအပၢ်အိၣ်န့ၣ် အဝဲဟးက့ၤတုၤလၢအပၢ်အိၣ်န့ၣ်နီၤ အဝဲဘါထီၣ်ဝဲဒၣ်အပၢ်န့ၣ်နီၤ ပှၢ်တထံၣ်ညါန့ၣ် အပၢ်စံး ကဲဖိခွါဒီး ခါကန့ၣ်ဒုး နလဲၤမၤလိတၢ်ကူၣ်ဘၣ်ကူၣ်သ့တဝံၤလၢာ်လံဧါ. တဲဝဲပၢ်ဧၢ, မ့ၢ်ဘၣ်ဃးလၢ သးလဲၤမၤလိတၢ်ကူၣ်ဘၣ်ကူၣ်သ့သ့ၣ်တဖၣ်အံၤဒုးနီၤ, သးလဲၤမၤလိတဝံၤလၢာ်လံ. ဒီးပှၤအပၢ်ကွၢ်ဃီ, ထံၣ်ဒီးအပၢ်ကွၢ်ဃီန့ၣ်နီၤ, ထံၣ်ဒီးဝဲလၢတဲပှၤပိာ်မုၣ်ဒၣ်, ဒီးတဲဝဲဖိခွါ နလဲၤဃုမၤလိတၢ်ကူၣ်ဘၣ်ကူၣ်သ့ဒီးနီၤ, နဟးက့ၤကဒီးလၢနီၤ ပှၤပိာ်မုၣ်ဒၣ် ကူကၤညါမုၢ်ညါပြဲးနတၢ်ဒုး, မဲာ်ဒီးတထံၣ်ဒၣ်နီတပၤဒီးလဲၤန့ၢ်ဖဲလဲၣ်နီၤ တဲဝဲ. ပှၤတထံၣ်ညါန့ၣ် ဝဲတဲပၠးဒၣ်အပၢ်န့ၣ် ပၢ်ဧၢနီၤ တသ့တဘၣ်ဘၣ်, တၢ်လၢနီၤ ပှၤပိာ်မုၣ်ဒၣ်န့ၣ်နီၤ ဝဲကဲထီၣ်ဝဲဒၣ်ယမါလံ, ဖုအသံးန့ၣ် ဒီးကံန့ၢ်ဝဲဒၣ်ဒုး, ဒ်သိးလၢဖုအသံးန့ၣ်မ့ၢ် ဝဲကံန့ၢ်, ဒ်သိးလၢဖုအသံးန့ၣ်မ့ၢ်နီၤ ဝဲကံန့ၢ်ဝဲဒၣ်ပစုတဝံၤလံ, ခိၣ်ဃိန့ၣ်ဒီးဖုအသံးန့ၣ်နီၤ ဝဲမၢယအံးဆွဲကွၢ်ဆွဲက့ၤအီၤနီၤ, ယမ့ၢ်တအံးဆွဲကွၢ်ဆွဲက့ၤအီၤဘၣ်ဒီးတသ့ဘၣ်ဒီး ဖုအသံးန့ၣ်တဲယၤယါန့ၣ်, ဒီးဖုအသံးန့ၣ် မၢလီၤပာ်ယၤ နမ့ၢ်ဟးက့ၤကိးလၢနခူနဝ့ၢ်မ့ၢ်ဂ့ၤနီၤ, တလိၣ်လၢနမၤနၢၤအီၤဘၣ်တဲဝဲ, နမ့ၢ်မၤနၢၤအီၤန့ၣ်နီၤ ဖုအသံးန့ၣ်နီၤ ကဟ့ၣ်ယၤလၢနီၤ တၢ်ဒဲးတူတၢ်ဒဲးဘးလီၤနီၤ. ပှၢ်နီၤ မ့မ့ၢ်လၢအပၢ်ဟီဒုးနီၤ သူၣ်တမုာ်သးတမုာ်ဘၣ်နီၤ, အ့ဟ့ဒီး ယဖိခွါဒီးနီၤ တၢ်ကူၣ်ဘၣ်ကူၣ်သ့ဒီး လဲၤမၤလိဒၣ်ဒီး အိၣ်ညီလၢပှဲၤလံဒီး ဟးက့ၤကိးဒီးလၢပှၤပိာ်မုၣ်ဖှီၣ်သံယာ်သံတဂၤဒီး ကူကၤညါမုၢ်ညါပြဲးဒီး ပှၤတဲဝဲခါကန့ၣ်ဒုး နီၤ တဲဝဲဖိခွါဧၢ, နၤဒုးနီၤ နတဘၣ်အိၣ်လၢယခူပူၤယဝ့ၢ်ပူၤလၢၤဘၣ်, နကဘၣ်ဟးထီၣ်က့ၤလၢနီၤ ယခူချၢယဝ့ၢ်ချၢလီၤနီၤ. ပှၤတထံၣ်ညါန့ၣ်ဒီး ဖိခွါနီၤ ကၠီထံလီၤသးလံ ကၢ်လဲၣ်နီၤ, ဒီးယပၢ်တဂၤဒုးနီၤ ဝဲတဲထီၣ်တၢ်တခါန့ၣ်နီၤ ယကနၣ်ဘၣ်သ့လဲၣ်နီၤ. ပှၤမၤတသ့မၤတဘၣ်ဘၣ် ဂ့ၤလံ ပၢ်တဲဝဲ, နမ့ၢ်မၢလၢယဟးထီၣ်ကွံာ်လၢနခူချၢနဝ့ၢ်ချၢနီၤ ယကဟးထီၣ်ဒၣ်ဝဲနီၤ. ဝဲဘိၣ်ထီၣ်ဝဲဒၣ်ဒီးတၢ်ဘိတဘိနီၤ, ဝဲကိးထီၣ်ဝဲဒၣ်ဒီးအမါန့ၣ်နီၤ ဝဲန့ၣ်ဒီးအပၢ်န့ၣ်ဟ့ၣ်လီၤဒီးအပျဲၢ်ဖိဘီၣ်ဖိန့ၣ် အိၣ်ညီလွံၢ်ဂၤယဲၢ်ဂၤယဲၢ်, တထံၣ်ညါန့ၣ်နီၤ ဝဲဒ် အဝဲလဲၤဝဲဒၣ်န့ၣ်နီၤ, အဝဲလဲၤဒၣ်န့ၣ် ဝဲလဲၤလဲၤတၢ်န့ၣ်ဒုး ဝဲလဲၤတုၤညီလၢ နတဲဒ်သိးလၢ ထံခံအထံကွၢ်ယဲၢ်နီၤ, ဝဲလဲၤတုၤလၢ နတဲထံခံထံကွၢ်ဝဲန့ၣ်နီၤ ဝဲဆီလီၤဝဲဒၣ် တၢ်လီၢ်တၢ်ကျဲဒ်ဖဲန့ၣ်လီၤနီၤ, ဝဲမၢဒၣ်လၢအပျဲၢ်ဖိဘီၣ်ဖိန့ၣ်နီၤ, တၢ်တ့ထီၣ်န့ၢ်အီၤလၢဒဲဖိန့ၣ်တဖျၢၣ်, တၢ်တ့ထီၣ်န့ၢ်အီၤလၢဒဲဖိတဖျၢၣ်န့ၣ် ပျဲၢ်ဖိဘီၣ်ဖိသ့ၣ်တဖၣ်န့ၣ် အဝဲတ့ တကိးဝဲဒၣ်ဒီးနတဲဒီးစီၤပၤဖိခွါန့ၣ်နီၤ, အဝဲတ့ဝဲဒၣ်ဖဲန့ၣ်ဒုးခံသီအသၢသီဒုးဝံၤနီၤ, တုၤလၢဝဲတ့ဝဲဒၣ်ဝံၤတဘျီညါန့ၣ်ဒုးနီၤ, အဝဲအိၣ်ဝဲဒၣ်နတဲ ဝဲအိၣ်ဝဲဒၣ်နတဲဒီးအမါဖဲန့ၣ်နီၤ, ဝဲအိၣ်ဝဲဒၣ်ဒီးအမါဒီးအပျဲၢ်ဖိဒီးအဘီၣ်ဖိန့ၣ် အိၣ်ဝဲဒၣ်ဖဲန့ၣ်ဒုး ပှၤမ့မ့ၢ်လၢအမါန့ၣ်တၢ်တဲ ဒီးဘၣ်ဒီးယဲၢ်တၢ်မနုၤလဲၣ်နၤ တဲဝဲပှၤ အကဲဒၣ်ပှၤဖုပှၢ် ဒီးနပၢ်တၢ်နီၤ, ဝဲမၢဒီးလၢနဟဲအိၣ်လၢဘၣ်ဃးလၢပှၢ်ခိၣ်လၢပှၢ်ပူၤ ယတသ့ၣ်ညါယဲၢ်ဘၣ် တဲဝဲပှၤမုၣ်ပှၢ် ဒီးယပၢ်တၢ်နီၤ ယမၤတသ့ယမၤတဘၣ်ဘၣ်, ဒီးယမ့ၢ်ဘၣ်ဟဲအိၣ်န့ၣ်နီၤ ယကဟဲအိၣ်ဒၣ်ဝဲနီၤ, ပှၤတထံၣ်ညါန့ၣ်နီၤ မ့မ့ၢ်လၢအမါနီၤ တတဲပိၢ်တတဲအါလၢၤဘၣ်နီၤ, အိၣ်ဝဲဒၣ်နတဲဒီမါဝၤခံဂၤန့ၣ် နတဲတနံၤဘၣ်တနံၤနီၤ တနံၤဘၣ်တနံၤ, ဒ်သိးလၢ နတဲတၢ်တနံၤန့ၣ်ဟီန့ၣ်ဒုး အဝၤန့ၣ်နီၤ အဲၣ်ဒိးမၤသးကွၢ်ပယၤဒၣ်နတဲအမါယဲၢ်နီၤ, မ့ၢ်အမါန့ၣ်ဒုးနီၤ မ့ၢ်အမဲာ်သၣ်တထံၣ်တၢ်ဘၣ်န့ၣ်ဒုးနီၤ အတၢ်သ့တၢ်ဘၣ်ဒုးကအိၣ်ညီတမံၤမံၤယဲၢ်နီၤ, ဘၣ်တနံၤန့ၣ် ဝဲလဲၤဃုန့ၢ်ဝဲဒၣ်လၢနတဲတယၤသၣ်န့ၣ်နီၤ, ဝဲလဲၤဃုန့ၢ်ဝဲဒၣ်လၢတယၤသၣ်န့ၣ်နီၤ ဝဲလဲၤထၢန့ၢ်ဝဲဒၣ်ဒုးအိၣ်ညီနတဲ တဘိၣ်ဖိယဲၢ်နီၤ, လဲၤထၢန့ၢ်ဝဲဒၣ်အိၣ်တဘိၣ်ဖိန့ၣ် ဝဲဟးက့ၤတုၤဝဲဒၣ်န့ၣ်နီၤ, ဝဲဟးက့ၤတုၤဝဲဒၣ်န့ၣ် ဝဲဟ့ၣ်လီၤဝဲဒၣ်ဒီးအမါနးဖးထီတဘ့ၣ်နီၤ, ဝဲဟ့ၣ်လီၤဝဲဒၣ်လၢအမါနးဖးထီတဘ့ၣ်န့ၣ် ဒီးဝဲကွံာ်ထီၣ်ဝဲဒၣ်နတဲတယၤသၣ်န့ၣ်နီၤ, ဝဲကွံာ်ထီၣ်ဝဲဒၣ်နတဲတယၤသၣ်န့ၣ်ဒုး အမါန့ၣ်ဒုးကျီညီဘၣ်ကိးဖျၢၣ်နီၤ, ဝဲတထံၣ်ညါန့ၣ်ဒီးအဝၤဒုးကွၢ်ဒီးဖုးဘၣ်ညီသး, အ့ဟ့ဒီး ယမါတၢ်ဒီးမ့ၢ်သၣ်ချံဒီးတထံၣ်တၢ်ဒီးနီၤ, ဘၣ်ဃးလၢယဖှံထီၣ်တယၤသၣ်ဒီး ဝဲကျီညီဘၣ်ညီကိးဖျၢၣ်ဒဲးဒ်နီၤ, ပှၢ်တထံၣ်ညါန့ၣ်ဒီးအဝၤဒုးကၠီၣ်ထံသးယဲၢ်, အ့ တမ့ၢ်ဝဲလဲၣ်နီၤတဲဝဲ, တၢ်တခါဒုးလီၤတိၢ်လီၤဆီနၤနီၤ, ကဲ အဒုးတဲဝဲပှၤမုၣ်ပှၢ်ဧၢနီၤ ယမၤသးကွၢ်ပၠးနၤဒုးဝံၤတမံၤလံ, ဒီးခါကန့ၣ်န့ၣ် ယကမၤကွၢ်ဒီးနၤလၢအသီတမံၤဒီး, ဒီးနကမၤကွၢ်ဒီးယၤမနုၤဒုးလဲၣ်နၤ တဲဝဲပှၤဖုပှၢ် အတဒံးဘၣ်ဂၤဘၣ်နီၤ. တထံၣ်ညါန့ၣ်နီၤ ဝဲမၤန့ၢ်လၢအပျဲၢ်ဖိဘီၣ်ဖိန့ၣ်နီၤ ကျီန့ၢ်ဝဲဒၣ်ဝၣ်န့ၣ်နီၤ. ကျီန့ၢ်ဝဲဒၣ်ဝၣ်ဒီး နတဲမၤစူဝဲဒၣ်အခိၣ်န့ၣ် မၤစူဝဲဒၣ်အခိၣ်ဒီး ပှၤန့ၢ်ညီလၢနတဲအကုး 20 30 ယဲနီၤ. န့ၢ်ညီလၢအကုး 20 30 တဘျီညါနီၤ ပှၤမၤစူန့ၢ်ဝဲ ဝဲမၤစူန့ၢ်ဝဲဒၣ်လၢကနါလီၤ. မၤစူန့ၢ်ဝဲဒၣ်လၢကနါတဘျီညါန့ၣ်နီၤ အဝဲကွံာ်ဃီၤဒၣ်လၢနတဲအမါနီၤ. ပှၤလၢကွံာ်ဃီၤန့ၣ်နီၤ အမါနီၤ ပျဲၤဝ့ၢ်ပျဲၤဝီၤဖဲန့ၣ်နီၤ ကွံာ်ဒၣ်တဘၣ်ဘၣ်နီၤ. တထံၣ်ညါဒုးနီၤ ကွံာ်ဒၣ်တဘၣ်ဘၣ်ဒီး အဝၤကွၢ်ဒၣ်အ့ သးမါဒုးနီၤ တၢ်သ့တၢ်ဘၣ်အိၣ်မုာ်နီၤ. တၢ်ဒုး တထံၣ်ညါန့ၣ် ဝဲမၤကွၢ်ဒၣ်အမါဒုးဝံၤလံနီၤ. ဒ်သိးလၢအပၢ်န့ၣ်ဟီဒုးနီၤ ဝဲကွၢ်ဝဲဒၣ်နတဲအဒဲမုၣ်တၢ်န့ၣ်တမုာ်ဘၣ်နီၤ. ဝဲကွၢ်ဝဲဒၣ်အဒဲမုၣ်တၢ်န့ၣ်တမုာ်ဘၣ်န့ၣ်နီၤ ဘၣ်တနံၤန့ၣ်နီၤ ဝဲမၢလီၤဒၣ်ပျဲၢ်ဖိဘီၣ်ဖိန့ၣ်နီၤ. ဝဲမၢလီၤဒၣ်ပျဲၢ်ဖိဘီၣ်ဖိန့ၣ် ကဲပျဲၢ်ဖိဘီၣ်ဖိ ခါကန့ၣ်ဒုး တဲဝဲနလဲၤဝဲလၢဘၣ်ဃးလၢယဖိခွါအိၣ်တထံၣ်နီၤ. မၢယဖိခွါန့ၣ် ဝဲဟဲလၢယအိၣ်နီတဘျီဖိ ယတၢ်ပိာ်ယတၢ်တဲဒီးဒုးအိၣ်ညီတစဲးဖိနီၤ. ပှၤတထံၣ်ညါန့ၣ် အပျဲၢ်ဖိဘီၣ်ဖိန့ၣ်ဟဲဝဲဒၣ်န့ၣ် အဝဲဟဲဟဲန့ၣ် ဝဲဟဲတုၤဝဲဒၣ်လၢနတဲဖးသးတီအိၣ်န့ၣ်နီၤ. ဝဲဟဲတုၤဝဲဒၣ်လၢဖးသးတီအိၣ်န့ၣ် ဒီးဟဲစံးဝဲ ပှၤတဲဝဲတမ့ၢ်ဘၣ်နီၤ ကစၢ်စီၤပၤဖိခွါဧၢ, ခါကန့ၣ်ဒုးနီၤ နပၢ်န့ၣ်နီၤ မၢနက့ၤလၢအအိၣ်တဘျီဖိ နပၢ်န့ၣ်ဒီးတၢ်ပိာ်တၢ်တဲဒီးနၤဒုးအိၣ်ညီတစဲးဖိဒီး မၢနက့ၤခါကန့ၣ်အံၤလီၤ တဲဝဲ. ပှၤတထံၣ်ညါန့ၣ် ဝဲဃၣ်ခိၣ်န့ၣ်နီၤ ဝဲဟးက့ၤပျဲဒၣ်နတဲပျဲၢ်ခံန့ၣ် အဝဲဟးက့ၤဟးက့ၤနီၤ ဝဲဟးက့ၤတုၤလၢနတဲလၢအပၢ်အိၣ်န့ၣ် ဝဲဟးက့ၤတုၤလၢအပၢ်အိၣ်တဘျီညါန့ၣ် ဒီးပၢ်ဧၢ ဒီးတဲဝဲနကိးယၤဒုးဘၣ်ဒီးယတၢ်မနုၤလဲၣ်နၤ တဲဝဲ. ပှၤတဲဝဲဖိခွါဧၢ ခါကန့ၣ်ဒီးနပၢ်ဒုးနီၤ ကတဲနၤဘၣ်ဃးလၢတၢ်ပိာ်တၢ်တဲဒုးအိၣ်ဒၣ်ဟီ တဲဝဲ. ဒီးပၢ်နကတဲယၤမတၤဒုးတၢ်ပိာ်တၢ်တဲလဲၣ်နၤ တဲဝဲ. အဒုးတဒံးဘၣ်ဂၤဘၣ် ခါကန့ၣ်ဒီးဘၣ်ဃးလၢဒူပူၤတဝီပူၤဒုးနီၤ နတဟးစၢ်ကွၢ်ဘၣ်ဒုးဖးယံာ်လံ ဒီးနကဘၣ်ဟးစၢ်ကွၢ်ဘၣ်ဃးလၢပှၤဒူပှၤတဝီန့ၣ်ဒုးနီၤ တဘျုးဖျၢၣ်ညါ နဟးစၢ်ကွၢ်ဘၣ်နီၤ မ့ၢ်တၢ်အိၣ်သးဒုးမၤသးဒ်လဲၣ်နီၤ. ဒီးပၢ်ဒီးလိၣ်ဝဲလဲၣ်နၤ တဲဝဲ တၢ်မ့ၢ်ဘၣ်ဟးစၢ်ကွၢ်န့ၣ်နီၤ သးကဟးစၢ်ကွၢ်ဒၣ်ဝဲနီၤ. ဒီးပၢ်နတၢ်ပိာ်နတၢ်တဲလၢအဃၣ်ဃၢၤမ့ၢ်အိၣ်ဒံးဧါ တဲဝဲ. နတၢ်ပိာ်နတၢ်တဲလၢဃၣ်ဃၢၤမ့ၢ်အိၣ်ဒုးတဲနီၤ မ့ၢ်တအိၣ်ဘၣ်ဒီး ဒ်သိးလၢသးဝဲဒၣ်နီၤ သးကက့ၤလီၤနီၤ. မ့ၢ်ဘၣ်ဃးလၢတၢ်ပိာ်တၢ်တဲလၢအဃၣ်ဃၢၤဒုးနီၤ တအိၣ်လၢၤဘၣ် တဲဝဲ. ဂ့ၤလံပၢ် မ့ၢ်တအိၣ်လၢၤဘၣ်န့ၣ် ခါကန့ၣ်ဒုးသးကက့ၤလီၤနီၤ. အဝဲဃၣ်ခိၣ်န့ၣ်ဒီး အဝဲဟးက့ၤဝဲဒၣ်န့ၣ် အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢနတဲလၢအဒဲန့ၣ်လီၤ. ဟးက့ၤတုၤလၢအဒဲန့ၣ်နီၤ အဝဲကိးဖှိၣ်ဒၣ်ပျဲၢ်ဖိဘီၣ်ဖိလွံၢ်ဂၤယဲၢ်ဂၤန့ၣ် ကဲတဲဝဲ ပျဲၢ်ဖိဘီၣ်ဖိနီၤ စးထီၣ်ခဲမုၢ်ဆ့ၣ်န့ၣ် သးကဘၣ်ဟးစၢ်ဒူတဝီဒီးတဘျုးဖျၢၣ်ညါနီၤ မ့ၢ်ဘၣ်ဃးလၢသးမါန့ၣ် တဲဝဲ အံးဆွဲကွၢ်ဆွဲန့ၢ်သးမ့ၢ်မူနီၤ. ဂ့ၤလံနီၤ တဘၣ်တၢ်နီတမံၤဘၣ် တဲဝဲကစၢ်စီၤပၤဖိခွါ မ့ၢ်ဘၣ်ဃးလၢနမါန့ၣ် ပကအံးဆွဲကွၢ်ဆွဲနၤလၢအမူနီၤလီၤ. လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ပှၤမ့ၢ်လၢစီၤပၤဖိခွါန့ၣ်နီၤ ဂဲၤဆၢထၢၣ်န့ၣ် အီၣ်မ့ၤအီထံတဝံၤလံနၤနီၤ. အီၣ်မ့ၤအီထံဝံၤတဘျီညါန့ၣ် တဲဝဲပှၤမုၣ်ပှၢ်ဧၢ ခါကန့ၣ်ဒုး ယကဘၣ်လဲၤတၢ်လီၤနီၤ ယကဘၣ်ဟးစၢ်ဘၣ်ဃးလၢနီၤ ဘၣ်ဃးလၢတဝီဒီးတဘျုးဖျၢၣ်ညါ မ့ၢ်အကတ့ၤတၢ်ပှဲၤနံၤပှဲၤသီလၢန့ၣ် ဒီးယတကျၢၤယဲၢ်ဘၣ်နီၤ တုၤလၢယတၢ်လဲၤတၢ်က့ၤမ့ၢ်ဝံၤမးဒီးယကဟးက့ၤလၢနအိၣ် တဘၣ်တၢ်နီတမံၤဘၣ် တဲဝဲပှၤဖုပှၢ်ဧၢ လဲၤတခီ နတၢ်ဖံးနတၢ်မၤနတၢ်လဲၤတၢ်က့ၤမ့ၢ်အိၣ်န့ၣ်လဲၤတခီနီၤ. အဝၤန့ၣ် စံၣ်လီၤဝဲဒၣ်ဒီးလဲၤ အဝၤန့ၣ်စံၣ်လီၤဝဲဒၣ်ဒီးတၢ်လဲၤဝဲဒၣ်န့ၣ်နီၤ. အဝၤန့ၣ် စံၣ်လီၤဝဲဒၣ်ဒီးတၢ်လဲၤဝဲန့ၣ်နီၤ. မ့မ့ၢ်လၢ တဲအဝၤန့ၣ်လဲၤဝဲ တၢ်ခံတဒၢန့ၣ်နီၤ အပၢ်န့ၣ်နီၤ အိၣ်လၢအလီၢ်ခံန့ၣ်နီၤ ကူၣ်ထီၣ်ဖးလီၤတၢ်န့ၣ် ကိးဖှိၣ်ဝဲဒၣ်ပျဲၢ်ဖိဘီၣ်ဖိန့ၣ် ကဲပျဲၢ်ဖိဘီၣ်ဖိ ခါကန့ၣ်န့ၣ် သုဟးက့ၤလၢယအိၣ်တထံၣ် ယတၢ်ပိာ်ယတၢ်တဲဒီးသုဒုးအိၣ်ညီတစဲးဖိ မတၤဒုးတၢ်ပိာ်တၢ်တဲလဲၣ်နၤ တဲဝဲကစၢ်စီၤပၤ အါ တဲဝဲတၢ်ဂ့ၢ်တၢ်ကျိၤအိၣ်မးလၢပကိးသု ပတၢ်ဂ့ၢ်ပတၢ်ကျိၤမ့ၢ်တအိၣ်ဘၣ်န့ၣ် ပတကိးသုဘၣ်နီၤ. အအံၤနီၤ မ့ၢ်ဘၣ်ဃးလၢနီၤ သးဖိခွါအမါတဂၤန့ၣ် မတၤတဂၤလဲၣ်နီၤ လၢလဲၤမၤသံဘူၣ်တဲဝဲ သုလဲၤမၤသံမ့ၢ်ဘူၣ်န့ၣ်နီၤ ဘၣ်ဃးလၢနီၤ ယကဒုးထီၣ်သုလၢပျဲၢ်ခီၣ်ထံးတဲဝဲ. ပှၤတထံၣ်ညါန့ၣ်နီၤ အပျဲၢ်ဖိဘီၣ်ဖိန့ၣ် ဆိကမိၣ်ထီၣ်ဒၣ်ကလဲၣ်နီၤ ကစီၤပၤတၢ်ဒီးမၢဒီးလၢလဲၤမၤသံလၢအဒဲမုၣ်တၢ်နီၤ ပလဲၤမၤသံကဘူၣ်ဝဲလဲၣ်နီၤ လၢနတဲအပျဲၢ်ခဲလၢာ်ကျါန့ၣ် အိၣ်ဒီးနတဲဒီးအမၢကတၢၢ်န့ၣ်အိၣ်တဂၤယဲနီၤ အိၣ်ဒီးအပျဲၢ်မၢကတၢၢ်တၢ်န့ၣ်ကဲ တထံၣ်ညါန့ၣ်ဝဲဟဲဒီးန့ၣ်ကဲ နမ့ၢ်မၢလၢယၤဒုးတဲဝဲသးလဲၤမၤသံဘူၣ်ဒၣ်ဟီတဲဝဲ တဘၣ်လိၣ်ကိၢ်တဘၣ်လိၣ်ကဘၣ်ဂ့ၤလံနီၤ ကစီၤပၤတဲအီၤ နလဲၤမၤသံမ့ၢ်ဘူၣ်န့ၣ် မ့ၢ်ဘၣ်ဃးလၢနီၤ နမၤသံမ့ၢ်န့ၢ်မးနီၤ တၢ်ကဒုးထီၣ်နၤလၢတဲဝဲပျဲၢ်ခီၣ်ထံးဒုးဒိၣ်ကတၢၢ်လီၤတဲဝဲ. ပှၤတထံၣ်ညါန့ၣ်နီၤ လၢမုၢ်ဆ့ၣ်ထီၣ်ဒီးတဂီၤန့ၣ်နီၤ, မုၢ်ဆ့ၣ်ထီၣ်ဒီးတဂီၤန့ၣ် ဝဲကၠီထီၣ်ဝဲဒၣ်ဒီးနးဖးထီတဘ့ၣ်နီၤ အပျဲၢ်တၢ်န့ၣ်, ဝဲကၠီထီၣ်ဝဲဒၣ်ဒီးနးဖးထီတဘ့ၣ်န့ၣ်နီၤ ဝဲလဲၤဃီၤဒၣ်လီၤ. အဝဲလဲၤလဲၤန့ၣ် ဝဲလဲၤတုၤဒၣ်လၢ နတဲလၢအပၢ်ဒဲအဲၣ် လၢနတဲစီၤပၤဖိခွါနတဲဒဲန့ၣ်နီၤ, ဝဲလဲၤတုၤဝဲဒၣ်လၢစီၤပၤဖိခွါဒဲတဘျီညါန့ၣ်နီၤ မ့ၢ်ဘၣ်ဃးလၢနတဲ စီၤပၤဖိခွါဖးသးတီန့ၣ် အိၣ်ဒီးအပျဲၢ်ဖိဘီၣ်ဖိဒီးလွံၢ်ဂၤယဲၢ်ဂၤယဲၢ်နီၤ, ထံၣ်ညါန့ၣ် ဝဲလဲၤဃီၤတုၤအီၤန့ၣ် မ့ၢ်ဘၣ်ဃးလၢနတဲ စီၤပၤဖိခွါအပျဲၢ်ဖးသးတီ အပျဲၢ်တဒူၣ်န့ၣ်နီၤ, နတဲစီၤပၤဖိခွါ နတဲဖးသးတီအပျဲၢ်တဒူၣ်န့ၣ်နီၤ, ဝဲလဲၤတုၤထံၣ်ညါန့ၣ်ဒုးနီၤ ဝဲလူၤကျီဘျ့ဘျ့ဝဲဒၣ်ဖဲန့ၣ်နီၤ, စီၤပၤဖိခွါဖးသးတီအပျဲၢ်သ့ၣ်တဖၣ်ဒီးတၢ်စံၣ်လၢာ်နီၤ, တၢ်စံၣ်လၢာ်တဘျီညါန့ၣ် အိၣ်တ့ၢ်က့ၤလၢ နတဲ ဖိၣ်ဃဲမုၣ်လၢမဲာ်တထံၣ်တၢ်ဘၣ်ဒီးတဂၤလီၤနီၤ, အိၣ်တ့ၢ်က့ၤဝဲဒၣ်ဖိၣ်ဃဲမုၣ်လၢမဲာ်တထံၣ် အိၣ်တ့ၢ်က့ၤဒၣ်နတဲဖိၣ်ဃဲမုၣ်လၢမဲာ်တထံၣ်တၢ်ဘၣ်တဂၤန့ၣ်နီၤ, ဝဲထုးထီၣ်ဝဲဒၣ်ဒီး အနးဖးထီတဘ့ၣ်န့ၣ်နီၤ, ဝဲထုးထီၣ်ဝဲဒၣ်ဒီးအနးဖးထီတဘ့ၣ်န့ၣ်နီၤ, ဝဲကျီဝ့ၢ်ကျီဝီၤ ကျီဝ့ၢ်ကျီဝီၤဒၣ်ဖဲန့ၣ်နီၤ, ကျီဝဲဒၣ်ဒီးနတဲတဘၣ်နီတထံၣ်ဘၣ်နီၤ, ကျီဝဲဒၣ်တဘၣ်နီတထံၣ်ဘၣ်န့ၣ်ဒီး အ့ၣ်ဟ့ဒီးပှၤတဂၤဒီး ကလဲၤခီလဲၣ်နၤ, ယကွၢ်ဒီးမဲာ်သၣ်ချံတထံၣ်တၢ်ဒီး ယကျီဘျ့ဘျ့အီၤဖဲဒီးကျီဒီးတဘၣ်နီတထံၣ်နီၤ, ဝဲကျီဒၣ်တကၠိဖိန့ၣ် ဝဲကျီဒၣ်တဘၣ်ဘၣ်နီၤ, ပှၤတထံၣ်ညါန့ၣ် ဝဲဆိကမိၣ်တၢ်လၢအသးပူၤဒီး ပှၤတဂၤန့ၣ်နီၤ တမ့ၢ်ပှၤကညီယိယိဖိဘၣ်နီၤ, ကဘၣ်မ့ၢ်ပှၤမုၣ်ပှၤနီၢ်လီၤနီၤ, တထံၣ်ညါန့ၣ် ဝဲဆွံနုာ်ကဒါက့ၤနတဲဒီကျီလၢ ဝဲဆွံနုာ်ကဒါက့ၤနတဲအဒီလၢအကျိာ်ပူၤန့ၣ်နီၤ, ဝဲဆွံနုာ်ဒီလၢအကျိာ်ပူၤတဘျီညါန့ၣ် ဝဲဟးက့ၤလီၤ. အဝဲဟးက့ၤဟးက့ၤန့ၣ် ဝဲဟးက့ၤတုၤလၢနတဲကစၢ်စီၤပၤအိၣ်န့ၣ်နီၤ, ဝဲဟးက့ၤတုၤလၢကစၢ်စီၤပၤအိၣ်န့ၣ် ဒီးကစၢ်စီၤပၤစံးဖဲလဲၣ်နၤတဲဝဲ, နလဲၤမၤသံန့ၢ်ယၤဘၣ်ဃးလၢနီၤ ပှၤတဂၤန့ၣ်ဒုးနီၤ နလဲၤမၤသံချုးဧါတဲဝဲ, မ့ၢ်ဘၣ်ဃးလၢပှၤတဂၤန့ၣ်ဒုး ပှၤတဲဝဲ, မ့ၢ်ဘၣ်ဃးလၢ နဒဲၣ်မုၣ်န့ၣ်မး တဲဝဲ သးမၤသံန့ၢ်နၤဒုး ပှၤတဂၤဒုး သးမၤသံတန့ၢ်ဘၣ်နၤတဲဝဲ, သးကျီဒီးနတဲဝဲ သးပျဲဝ့ၢ်ပျဲဝီၤ ပျဲဝ့ၢ်ပျဲဝီၤနီၤ သးကျီဒုးတဘၣ်ဘၣ်တဲဝဲ, ပှၤတထံၣ်ညါန့ၣ်ဒုးနီၤ ကစီၤပၤဒီးပှ့ၤထီၣ်လဲၣ်, အ့ၣ်ဟ့ဒီးနီၤ ပျဲၢ်ဖိဘီၣ်ဖိသ့ၣ်တဖၣ်အံၤဒီး မၢလီၤဒုးနီၤ ဘၣ်ကျိးဘၣ်ကျံလဲၣ်နီၤ တၢ်ဒုးကလဲၤညီလၢသးကစၢ်ထံၣ်နီၤ, ပှၤလၢမုၢ်ဆ့ၣ်ထီၣ်ဒီးတဂီၤန့ၣ် ဝဲကျဲးဒီးညီအဃဲၤတဘ့ၣ်န့ၣ်လၢအ့ၣ်ဖှဲးညီနီၤ, ဝဲကျဲးထီၣ်ညီလၢအ့ၣ်ဖှဲးညီတဘျီညါန့ၣ်နီၤ ဝဲလဲၤလီၤနီၤ, အဝဲလဲၤလဲၤတုၤညီလၢ နတဲအဒဲၣ်မုၣ်အိၣ်န့ၣ်နီၤ, လဲၤတုၤလၢအဒဲၣ်မုၣ်အိၣ်တဘျီညါန့ၣ်နီၤ ပှၤတထံၣ်ညါန့ၣ်နီၤ ဒ်သိးလၢနတဲ ဖိၣ်ဃဲမုၣ်လၢအမဲာ်တထံၣ်ဒီးသ့ၣ်ညါဝဲဒၣ်လံနီၤ လၢအမံၤပှၢ်ဟဲန့ၣ်နီၤ, အမံၤပှၢ်န့ၣ်တဲအီၤကဲ အဒုးနီၤ နၤဒုးတဲဝဲ သးကဟဲမၤသံဝံၤနီၤ ခါကန့ၣ်အံၤလီၤနီၤ, အဒဲၣ်မုၣ်န့ၣ်တဲအီၤနီၤ တလိၣ်ဘၣ်နီၤ နကွၢ်ယၤမ့ၢ်တမုာ်ဘၣ်န့ၣ် ဒီးနမ့ၢ်အဲၣ်ဒိးမၤသံယၤန့ၣ်နီၤ နမၤသံယၤသ့လီၤနီၤ ဒီးသးကဒိးလီၤန့ၢ်နၤဒၣ်ဝဲနီၤ, ပှၤတထံၣ်ညါန့ၣ် အမံၤပှၢ်နီၤ မ့ၢ်ပှၤတဂၤလၢမၤဒၣ်စုတဂၤဒီးနီၤ, ဝဲထုးထီၣ်ဒၣ်လၢ နတဲအဒီလၢအချၢဃံန့ၣ်နီၤ, ဝဲထုးထီၣ်ဒၣ်အဒီလၢအချၢဃံန့ၣ်နီၤ ပှၤမ့မ့ၢ်လၢအဒဲၣ်မုၣ်အီၤဒီး တၢ်ဒိးလီၤန့ၢ်အီၤဒုးလိၤလိၤလီၤနီၤ, တၢ်ဒိးလီၤန့ၢ်အီၤဝံၤတဘျီညါန့ၣ်ဒီး ဝဲဆဲးဝဲဒၣ်ဖဲန့ၣ် ဝဲဆဲးဒၣ်ဝံၤအီၤန့ၣ် အဒဲၣ်မုၣ်ဒီးတၢ်သံနီၤ, ပှၤတုၤလၢအဒဲၣ်မုၣ်သံတဘျီညါန့ၣ်ဒုး အဝဲဟးက့ၤလီၤနီၤ, အဝဲဟးက့ၤဟးက့ၤတုၤလၢနတဲလၢခူလၢဝ့ၢ်န့ၣ် ဟးက့ၤအိၣ်ဒၣ်ဃိဒိၣ်နီၤ ပှၤမ့မ့ၢ်လၢစီၤပၤဖိခွါနီၤ အပျဲၢ်ဖိလွံၢ်ဂၤယဲၢ်ဂၤဒီးစံၣ်ဒုးနီၤ ပှၤတၢ်ဒုးစံၣ်ဒုးလီၤမၢ်န့ၢ်ယၤတဖျါဖိနီၤ တသီအခံသီလံဒီး ကဲနီၤ တဲလိာ်သး အဒုးတဲဝဲပက့ၤတခီနီၤ ပက့ၤကွၢ်ဆူၣ်ပျးလၢအဒဲန့ၣ်နီၤ မ့ၢ်တၢ်အိၣ်သးဒုးမၤသးယါလဲၣ်နီၤ, အဝဲဟးက့ၤတုၤဒၣ်န့ၣ် အဝဲဟးက့ၤဝဲဒၣ်န့ၣ်နီၤ, အဝဲဟးက့ၤဟးက့ၤတုၤလၢဒဲနီၤ ပှၤကွၢ်လီၤဝဲဒၣ်လၢ နတဲစီၤပၤဖိခွါဒီးအမါဒီးအုနီၤ တၢ်သံလံ, တထံၣ်ညါဒုးမၤတသ့မၤတဘၣ်ဘၣ်နီၤ. ဒ်သိးလၢနတဲစီၤပၤဖိခွါဖးသးတီန့ၣ်နီၤ, အဝဲဟးစၢ်ခူဝဲဟးစၢ်ဝ့ၢ်န့ၣ်နီၤ, ဘၣ်ဃးလၢနတဲဒူသဝီန့ၣ်နီၤ, ဟးစၢ်ဝဲဒၣ်ဖဲန့ၣ်ဒုးထီၣ်ဘးညီလၢနတဲ 7 သီအံၤနီၤ, တုၤလၢ 7 သီဝံၤတဘျီညါန့ၣ်ဒီးအတၢ်ပှဲၤလံ. အတၢ်ပှဲၤဝံၤတဘျီညါန့ၣ်နီၤ, ပှၤအဒုးနီၤသးတၢ်ဖံးသးတၢ်မၤဒုးဝံၤလံ. အဝဲဃၣ်ခိၣ်ဒီးနီၤ အဝဲဟးက့ၤဝဲဒၣ်န့ၣ်, အဝဲဟးက့ၤဟးက့ၤနီၤ အဝဲဟးက့ၤတုၤလၢအပၢ်ခူဝ့ၢ်န့ၣ်, ဟးက့ၤတုၤလၢအပၢ်ခူဝ့ၢ်တဘျီညါန့ၣ်နီၤ ပှၤ အပၢ်စံးအီၤ ဒီးဖိခွါဧၢ, မ့ၢ်ဘၣ်ဃးလၢနလဲၤစၢ်ခူနလဲၤစၢ်ဝ့ၢ်တဝံၤလံဧါ တဲဝဲ. အၢ ပၢ် မ့ၢ်ဘၣ်ဃးလၢသးလဲၤစၢ်ခူသးလဲၤစၢ်ဝ့ၢ်တဝံၤလံ တဲဝဲ. ခါကန့ၣ်ဒုးဒူသဝီဒုးသးစၢ်ဒုးဝးလၢာ်လံယဲ, သးစၢ်ဝးလၢာ်အခိၣ်ဃိန့ၣ် ဒီးတဲဝဲခါကန့ၣ်သးဟးက့ၤလီၤနီၤ. အဒုးတဲဝဲပၢ်ဧၢ သးလဲၤစၢ်န့ၢ်နၤဒုးဝံၤလံဒုး သးကဘၣ်က့ၤလၢသးဒဲလီၤ သးကဘၣ်က့ၤကွၢ် ဒီးတဲဝဲသးကဘၣ်က့ၤကွၢ်က့ၤလၢသးမါဒၣ်နီၤ. အပၢ်တဲအီၤနီၤ နတလိၣ်က့ၤလၢၤဘၣ်နီၤ, နက့ၤသ့ၣ်နီၤ တမ့ၢ်လၢနထံၣ်နမါလၢၤဘၣ်တဲဝဲ, ဒီးတထံၣ်ယမါဒီး တဲဝဲယမါလဲၤဖဲလဲၣ်နၤတဲဝဲ, နမါဒုးနီၤ နက့ၤအီၤနီၤ တမ့ၢ်လၢနထံၣ်လၢၤဘၣ်နီၤ. တထံၣ်ညါန့ၣ်နီၤ အဝဲဃၣ်ခိၣ်ဒီးဝဲဟးက့ၤလီၤနီၤ. အဝဲဟးက့ၤနီၤ အဝဲဆိကမိၣ်အ့ လၢယလဲၤတၢ်လီၢ်ခံန့ၣ်နီၤ မ့ၢ်ယပၢ်တၢ်နီၤ အဝဲကူၣ်ဒီးဖးလီၤတၢ်လၢယလီၢ်ခံတမျိုးမျိုးဃီဧါနီၤ. အဝဲဟးက့ၤဒၣ်န့ၣ်နီၤ အဝဲဟးက့ၤဒုးဆိကမိၣ်နီၤ အဝဲဟးက့ၤဒုးဆိကမိၣ်, အဝဲဟးက့ၤဟးက့ၤနီၤ တဖျါဖိန့ၣ် အဝဲဟးက့ၤတုၤနီၤ. အဝဲဟးက့ၤတုၤဝဲန့ၣ် အပျဲၢ်ဖိဘီၣ်ဖိန့ၣ် အိၣ်လၢနတဲဒဲပူၤန့ၣ်နီၤ အပျဲၢ်ဖိဘီၣ်ဖိအိၣ်လၢဒဲပူၤတဂၤတဂၤန့ၣ် အဝဲက့ၤထီၣ်ဝဲဒၣ်န့ၣ်နီၤ အဝဲကွၢ်လီၤဒၣ်လၢအမါန့ၣ်နီၤ. ကွၢ်လီၤဝဲဒၣ်လၢအမါဒီးတၢ်သံနီၤ အမါတၢ်သံတဘျီညါန့ၣ်ဒုးနီၤ မၤတသ့မၤတဘၣ်ဘၣ် ဒီးကးဝဲပျဲၢ်ဖိဘီၣ်ဖိ, ယမါဒုးဘၣ်ဒီးယတၢ်မနုၤလဲၣ်နၤ, တဲဝဲတသ့ၣ်ညါဘၣ်နီၤ လၢနလဲၤတၢ်ဝံၤလီၢ်ခံဝဲန့ၣ် နပၢ်န့ၣ် မၢလီၤဒီးအပျဲၢ်ဖိအဘီၣ်ဖိန့ၣ်နီၤ, နပၢ်မၢလီၤဒီးအပျဲၢ်ဖိဘီၣ်ဖိနီၤ မ့ၢ်တၢ်ဟဲမၤသံဝဲဒၣ်နီၤ တသ့ၣ်ညါဘၣ်. မ့တမ့ၢ်ဘၣ်န့ၣ် လၢနပၢ်ကစၢ်ဒီးဟဲမၤသံဝဲဒၣ်လိၤလိၤဃီဒီးတသ့ၣ်ညါဘၣ်တဲဝဲ. ပှၤတထံၣ်ညါဒီးဖးသးတီဒီးနီၤ အဝဲပှံၤထီၣ်ဒၣ်ဝဲဒီး အ့ဟ့နီၤ ယပၢ်ဒုးနီၤ မၢလီၤယၤဒီး ယမၤန့ၢ်အီၤဘၣ်ဃးလၢတၢ်ဖံးတၢ်မၤသ့ၣ်တဖၣ်အံၤဒီး ယမၤန့ၢ်အီၤလၢပှဲၤလံ ဒီးဘၣ်မနုၤဃိလဲၣ်နီၤ ဘၣ်ကူၣ်ထီၣ်တၢ်လၢယလီၢ်ခံန့ၣ်, အ့ဒီးယမါဒီးတမၤဘၣ်အတၢ်နီတမံၤနီၤ. ပှၤအံၤတထံၣ်ညါန့ၣ်ဒီး ပှၤပှံၤထီၣ်လံနီၤ, ပှၤဝဲပှံၤထီၣ်စ့ဒိၣ်ယၤန့ၣ်ဒီး ဝဲဃိးထီၣ်ဒီးဝဲကလဲၤလီၤနီၤ. တၢ်ဒုးယပၢ်ဒီးယကစၢ်သ့ၣ်နီၤ ယမၤသံတသးတုၤလီၤနီၤ. ပှၤတထံၣ်ညါန့ၣ်နီၤ လၢဝဲကဃိးထီၣ်ဒီးနီၤ ဝဲဆ့ၣ်နီၤဝဲဒၣ်ဖဲအမါခီၣ်ထံးန့ၣ် ဝဲကဃိးထီၣ်ဒီးနီၤ ဆ့ကၤန့ၣ်နီၤ တၢ်ကိးညါလၢနတဲအမါစုနၢန့ၣ်နီၤ ဝဲဃိးထီၣ်ဒီးတန့ၢ်ဘၣ်နီၤ. ဝဲဃိးထီၣ်ဒီးနတဲခံလီၤထံးကဒါက့ၤ ဃိးထီၣ်ဒီးခံလီၤထံးကဒါက့ၤနီၤ. ဝဲဆိကမိၣ်ထီၣ်အ့ တၢ်ဒုးနီၤ ယမါဒီးနီၤ လၢအပူၤကွံာ်နီၤ လၢအိၣ်မူခါန့ၣ်ဒီး မၢလီၤယၤပၢ်ဒုး ယမါဒီးနီၤ အမၢလီၤယၤဒုးဝံၤလံနီၤ မ့ၢ်ဘၣ်ဃးလၢတၢ်သ့ၣ်တဖၣ်န့ၣ်ဒုးမၤရ့နီၤ ယမါဒုးတဲပာ်ယၤဒၣ်ဝံၤလံ. ပှၤမ့မ့ၢ်လၢနတဲဒ်သိး စီၤပၤဖိခွါဖးသးတီနီၤ မ့ၢ်ပှၤကညီတဂၤလၢန့ၢ်တၢ်ကူၣ်ဘၣ်ကူၣ်သ့လၢဖုအသ့အိၣ်ဒီးအမျိုးမျိုးယၤဒီးနီၤ န့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့အမျိုးမျိုး မ့မ့ၢ်ခိၣ်ဃိန့ၣ်ဒီးနီၤ ဝဲတဲဝဲဒၣ်ပျဲၢ်ဖိဘီၣ်ဖိန့ၣ် ကဲ ပျဲၢ်ဖိဘီၣ်ဖိ ခါကန့ၣ်နီၤ လဲၤဒ့ၣ်န့ၢ်ယၤလၢထံတခွးတဲဝဲ, လဲၤဒ့ၣ်န့ၢ်ယၤလၢထံတခွး ဒီးဟးက့ၤကၠီၤန့ၢ်ယၤလံနီၤ. တထံၣ်ညါန့ၣ် အပျဲၢ်နီၤ လဲၤဒ့ၣ်န့ၢ်ဝဲဒၣ်လၢထံတခွးန့ၣ်နီၤ ဖဲန့ၣ်ဆၢကတီၢ်နီၤ အဝဲမၤလီၤဝဲဒၣ်ဒီးတၢ်အူတၢ်ပီနီၤ လၢကကနးနးနီၤ ကယဲၢ်မ့ၢ်လၢနတဲဖုသံးသိၣ်လိန့ၣ် ဝဲမၤလီၤဝဲဒၣ်ဝံၤတဘျီညါနီၤ ဝဲဖှူဒီးဒၣ်လၢအမါလီၤနီၤ ဖှူဒီးဒုးအီၤနီၤ ဖှူဒီးဒုးအီၤ ဖှူဒီးဒုးအီၤတဖျါဖိန့ၣ်နီၤ အမါနီၤ ပှၤတၢ်ကၠိဃိးဒီးတၢ်ခီၣ်ဃိးဒီးညီနတဲတစဲးဖိတစဲးဖိလံ. တၢ်မ့ၢ်တၢ်ဒုးနီၤ တၢ်နီၣ်သးဒုးနီၤ တဂ့ၤဒိၣ်ဒိၣ်ဒံးဘၣ်နီၤ. ကဲ အဒုးတဲဝဲပျဲၢ်ဖိဘီၣ်ဖိ လဲၤဘျၢနုာ်လၢသီတခွးဒီး တထံၣ်ညါန့ၣ်နီၤ ပျဲၢ်ဖိဘီၣ်ဖိန့ၣ် လဲၤဘျၢနုာ်လီၤဒၣ်လၢသီတခွးန့ၣ် လဲၤဘျၢဒီးလၢအသီတခွးန့ၣ်နီၤ ဝဲကျ့ဖှူကျ့ဒုးအီၣ် ကျ့ဖှူကျ့ဒုးအီၣ်ဝံၤတဘျီညါန့ၣ်နီၤ အတၢ်နီၣ်သးလံနီၤ တၢ်နီၣ်သးဒီးနီၤ ပှၤက့ၢ်ဂီၤဒုးဆီတလဲညီလၢကၠီနီၤ မဲာ်သၣ်ချံန့ၣ် ဒီးက့ၤထံၣ်က့ၤဒၣ်လၢမုၢ်နီၢ်လီၤနီၤ. ပှၤတုၤလၢဝဲနီၣ်သးတဘျီညါန့ၣ်ဒီး အဝၤကကဲ အဒုး ကဲဒၣ်ပှၤမုၣ်ပှၢ် ဒီးနီၣ်သးလံဧါတဲဝဲ, အ့ဒီး နကဲမတၤလဲၣ်နၤတဲဝဲ, ဒီးယၤဒီးတဲဝဲနဝၤဒီးတဲဝဲ နကွၢ်နီၣ်တဘၣ်လၢၤ နဖီၣ်ကလုၢ်တဘၣ်လၢၤ, ဝဲတယၤထံတယၤထံတကၠိဖိန့ၣ် ဒီးဝဲဖီၣ်ဒၣ်ကလုၢ်ဒုးဘၣ်နီၤ. ပှၤဒီးတထံၣ်ညါန့ၣ် အဝၤသံကွၢ်လံ ဘၣ်ဃးလၢနီၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်, ဒီးပှၤမုၣ်ပှၢ်ဧၢ ဒီးလၢယလဲၤတၢ်အလီၢ်ခံန့ၣ်နီၤ မတၤလၢဝဲဟဲမၤသံနၤတဂၤလဲၣ်တဲဝဲ. တထံၣ်ညါန့ၣ်ဒီးအမါန့ၣ်တဲပျးဝဲန့ၣ်နီၤ နပၢ်န့ၣ် မၢလီၤဝဲဒၣ်အပျဲၢ်ဖိဘီၣ်ဖိန့ၣ်နီၤ, မၢလီၤဝဲဒၣ်အပျဲၢ်ဖိဘီၣ်ဖိန့ၣ် ဒီးဟဲမၤသံယၤန့ၣ်ဒီး မၤသံယၤတန့ၢ်ဘၣ်နီၤ, မၤသံယၤတန့ၢ်ဘၣ် ခိၣ်ဃိန့ၣ်ဒီး ဟဲဝဲဒၣ်လၢနပၢ်နၤကစၢ်လီၤနီၤ, ဟဲဝဲဒၣ်လၢနပၢ်ကစၢ်န့ၣ်ဒီး ဟဲဝဲဒၣ်လၢနပၢ်ကစၢ်န့ၣ်ဒီး ယဒိးလီၤနၢ်အဒူလိၤလိၤလီၤနီၤ, ယဒိးလီၤနၢ်လိၤလိၤဝဲန့ၣ်ဒီး ဝဲဆဲးသံဝဲဒၣ်ယၤလီၤတဲဝဲ. ပှၤတထံၣ်ညါန့ၣ်ဒီး မ့မ့ၢ်လၢနတဲ စီၤပၤဖိခွါဖးသးတီန့ၣ်ဒီး ဝဲပှံထီၣ်လံနီၤ, ဝဲပှံထီၣ်တဘျီညါန့ၣ် ကဲ အဒုးတဲဝဲပျဲၢ်ဖိဘီၣ်ဖိဒီး ဝဲကိးထီၣ်လိာ်သးဒီးအပျဲၢ်ဖိဘီၣ်ဖိလွံၢ်ဂၤယဲၢ်ဂၤန့ၣ်နီၤ, ဝဲကိးထီၣ်ဝဲဒၣ်ဒီးအမါန့ၣ်နီၤ, အဝဲဟဲဝဲဒၣ်လီၤ. အဝဲဟဲဟဲနီၤ အဝဲဟဲတုၤလၢ နတဲအပၢ်နူခီၣ်ထံးန့ၣ်နီၤ, ဝဲဟဲတုၤဝဲဒၣ်လၢအပၢ်နူခီၣ်ထံးတဘျီညါန့ၣ်နီၤ, ဒ်သိးလၢအပၢ်ပျဲၢ်ဖိဘီၣ်ဖိသ့ၣ်တဖၣ်န့ၣ်ဒီး သီၣ်ဘူၣ်ဝဲလဲၣ်နီၤ, သီၣ်တဘူၣ်ဘၣ်တဘျီညါန့ၣ်နီၤ, အဝဲဟဲတုၤဝဲဒၣ်လၢအပၢ်အိၣ်န့ၣ်နီၤ, ဝဲကိးလီၤဝဲဒၣ်အပၢ်န့ၣ်, ကဲ တဲဝဲပၢ်နဟဲလီၤလံတထံၣ်နၤ, အပၢ်န့ၣ်ဟဲလီၤဝဲဒၣ်န့ၣ်နီၤ, ပှၤတဲဝဲနၤဒုးနီၤ လၢယလဲၤတၢ်လီၢ်ခံန့ၣ် ဘၣ်မနုၤဃိလဲၣ်နီၤ, နဘၣ်သူၣ်အၢ နဘၣ်သူၣ်က့ၣ် နဘၣ်သးကါယၤတဘၢဘၢညါ, နကဲထီၣ်ညီလၢစီၤပၤဒီတဂၤညါနီၤ နကဘၣ်ပၢခူ နကဘၣ်ပၢဝ့ၢ်, ဒီးလၢနဒ့ၣ်မုၣ်တဂၤဒီး နကွၢ်တမုာ်ဘၣ်ဒ်ကလဲၣ်ခီလဲၣ်နီၤ, တုၤလၢနမၤသံနသးတုၤန့ၣ်ဒီး နကဲစီၤပၤဒ်လဲၣ်တဂၤလဲၣ်နီၤ. ပှၤတထံၣ်ညါန့ၣ်နီၤ ဝဲပှဲၤယဲ အဟဲဒုးနီၤ ဒ်သိးလၢနမၤသံယမါအသိးဒုးနီၤ ခါက့ၤန့ၣ်နီၤ ယကမၤသံကဒါက့ၤနၤလီၤနီၤ. ပှၤဝဲထုးထီၣ်ညီနၢ်ဖးထီလၢချၢဃံနီၤ, ထုးထီၣ်ဝဲဒၣ်တထံၣ်ညါနီၤ လၢဝဲကလဲၤခီန့ၣ် အမါန့ၣ် တၢ်တဲအီၤ အအံၤ တဲဝဲပှၤဖုပှၢ်ဧၢ မၤရ့ တၢ်န့ၣ်နီၤ ဝဲကဲလၢနပၢ်ဒ့နီၤ နမ့ၢ်မၤန့ၣ် ကကဲထီၣ်က့ၤလၢနတၢ်ဒဲးတူ နတၢ်ဒဲးဘးလီၤနီၤ. ဝဲကွၢ်လုၢ်ဒိၣ်ထီၣ်နၤလၢနီၢ်ဆံးခါဒီးဘၣ်လုၢ်ဒိၣ်ထီၣ်နၤ, အခိၣ်ဃိန့ၣ် မၤတဂ့ၤနီၤ တဘၣ်တၢ်နီတမံၤဘၣ်နီၤ. ပှၤတထံၣ်ညါန့ၣ်နီၤ ဒ်သိးလၢအမါတဲအီၤန့ၣ်ဒီး ဝဲကနၣ်ဝဲဒၣ်အမါကလုၢ်ယဲၢ်, ဝဲကနၣ်ဝဲဒၣ်အမါကလုၢ်တဘျီညါန့ၣ် ဝဲကနၣ်ဝဲဒၣ်အမါကလုၢ်တဘျီညါန့ၣ်ဒီး အဝဲတမၤလၢၤဘၣ်နီၤ, ဝဲဆူန့ၣ်ဒၣ်က့ၤ တဲအဒီးလၢအကြီပူၤဒုးဃဲနီၤ. ပှၤပၢ်ကွၢ်ဃီၤကွၢ်ဃီၤဒီးတဲဝဲဖိခွါ, နန့ၢ်ဒီးပှၤပိာ်မုၣ်လၢသီတဂၤဟီဒီး, ပှၤပိာ်မုၣ်လၢသီတဂၤယါလဲၣ်နီၤ, မ့ၢ်ဘၣ်ဃးလၢယမါန့ၣ်ဒုးတဂၤဒုးတဂၤလီၤတဲဝဲ, ဒီးနမါလၢညါဒၣ်ဒီး မဲာ်သၣ်ချံဒီးတထံၣ်ဒၣ်ဒီး, ဒီးခါက့ၤန့ၣ်ဒၣ်ဒီး မဲာ်သၣ်ချံထံၣ်ဒၣ်ဒီးမိၢ်နီၢ်မးတဲဝဲ, တၢ်လၢယမါန့ၣ်နီၤ လၢမိၢ်ကီၢ်တဃၣ်န့ၣ်နီၤ ဝဲမ့ၢ်ပှၤတဂၤလၢအတၢ်ဟဲဝံတၢ်ဟဲကၠီၤကၠါန့ၣ် အခိၣ်ဃိန့ၣ်နီၤ, ဝဲကတၢၢ်ထီၣ်က့ၤ ဝဲကတၢၢ်ထီၣ်က့ၤခါက့ၤန့ၣ်တဃၣ်န့ၣ်နီၤ ကဲထီၣ်က့ၤဒၣ်လၢအဂ့ၤအဝါလံတဲဝဲ. ပှၤတထံၣ်ညါန့ၣ်နီၤ မ့မ့ၢ်လၢအပၢ်နီၤ မဲာ်ဆှးဝဲဒၣ်ဒီးအဒဲမုၣ်န့ၣ်နီၤ တကၠိဖိဒီးနီၤ အ့ၣ်ဒီးအမိၢ်ကနၣ်ဝဲဒီး ပှၤတဒူၣ်တဲသီၣ်ဟၢလၢဟါလီၤဒီး တဲဒီးယမတၤဒုလဲၣ်နၤနီၤ အမိၢ်ဟဲပၢၢ်ထီၣ်လံ ဒီးဖိခွါ နတဲဒၣ်ဒီး နပၢ်နတဲမတၤဒုဂ့ၢ်ကျိၤနၤ ပှၤအံၤပၢ် ပှၤအံၤတဲဝဲမိၢ်တမ့ၢ်ဘၣ် ယပၢ်တဂၤအံၤနီၤ ယသးတမုာ်ယဲဘၣ်နီၤ လၢဝဲမၤသံယမါအခိၣ်ဃိန့ၣ် ဒီးသးကစၢ်န့ၣ် ဘၣ်ဟးက့ၤတမၤဘူးထီၣ်က့ၤလီၤတဲဝဲ. အအံၤဒုးနီၤ ဆိကမိၣ်သးလၢသးကမၤသံဝံၤအလိၤလိၤလဲၣ်တဲဝဲ လၢ ဒဲမုၣ်န့ၣ်တအဲၣ်ဘၣ်အခိၣ်ဃိန့ၣ် ဒီးသးတမၤလၢၤဘၣ်တဲဝဲ. ဂ့ၤလံတဲဝဲဖိခွါ နပၢ်န့ၣ် မ့မ့ၢ်တၢ်န့ၣ်နီၤ မၤသံဝံၤတဲဝဲ. အ့နီၤ အမိၢ်တၢ်ကလုၢ်ထီၣ်ယါန့ၣ်ဝဲန့ၣ် အပၢ်ဒ်နီၤ ပှၢ်ပျံၤတၢ်ယဲ တဲဝဲသးတမၤလၢၤဘၣ်နီၤ တဘၣ်တၢ်နီတမံၤဘၣ်မိၢ်တဲဝဲ. ပှၤဖဲန့ၣ်ဆၢကတီၢ်န့ၣ်နီၤ တုၤလၢ ဝဲထံၣ်ကဒါဒဲမုၣ်ယါန့ၣ်ဝဲန့ၣ်နီၤ ဝဲအဲၣ်က့ၤ ဝဲကွံ ဝဲအဲၣ်က့ၤဝဲဒၣ်နီၤ ဝဲကွံက့ၤဝဲဒၣ်န့ၣ်နီၤ ဝဲတတဲဆူးဝဲတဲဆါဝဲဒၣ် နတဲဒဲမုၣ်လၢၤဘၣ်နီၤ ဝဲပာ်ဒိၣ်ဝဲပာ်ထီက့ၤဒၣ်ဒဲမုၣ်န့ၣ်နီၤ ပှၤတထံၣ်ညါန့ၣ် မ့ၢ်လၢဖိၣ်ဃဲမုၣ်တဂၤဒုးနီၤ တုၤလၢမဲာ်သၣ်ချံထံၣ်ကဒါတဘျီညါန့ၣ်ဒုး ပှၤနီၤ အမံၤပှၢ်သ့ၣ်တဖၣ်န့ၣ်ဒုး အဲၣ်ဘၣ်က့ၤအီၤယဲနီၤ ကဲဒုးတဲဝဲဖိခွါ ပၢ်ဒုးနီၤ ခီမ့ၢ်လၢနအိၣ်ဃုာ်ဒီးနီၤ ဒီးနမါတဂၤဒုးနီၤ ပၢ်ဒုးနီၤ တတ့ဘၣ်နၤတဖျီဘၣ်နၤဒံးဘၣ် ခါက့ၤန့ၣ်ဒုးနီၤ ပၢ်ဒုးကတ့နၤကဖျီနၤလၢမိၢ်နီၢ်လီၤနီၤ တဘၣ်လိာ်ကိၢ်တဘၣ်လိာ်ဂီၤဘၣ်နီၤ. ပှၤဖဲန့ၣ်ဆၢကတီၢ်န့ၣ်နီၤ ကစီၤပၤန့ၣ် ဝဲဆဲးလံာ်ဝဲဆဲးလဲၢ်လၢ တဲမုၢ်မုၢ်နီၢ်နီၢ်လီၤနီၤ. ဝဲဆဲးလံာ်ဝဲဆဲးလဲၢ်လၢမုၢ်မုၢ်နီၢ်နီၢ်ဒီး ဒုးသ့ၣ်ညါဝဲဒၣ်နီၤ ကစီၤပၤခူဝ့ၢ်လၢဃၣ်ဃၢၤနီၤ ဘၣ်ဃးလၢပှၤဒူဖိပှၤသဝီဖိလၢဃၣ်ဃၢၤသ့ၣ်တဖၣ်န့ၣ်နီၤ ဆဲးဝဲဒၣ် ဆဲးဝဲဒၣ်လံာ် ဆဲးဝဲဒၣ်လဲၢ် ဆှၢဝဲဒၣ်လံာ်တကုလီၤနီၤ. တုၤလၢတဲမုၢ်နံၤမုၢ်သီဘူးဒီးတဘျီညါန့ၣ်နီၤ ပှၤကစီၤပၤပျဲၢ်ဖိဘီၣ်ဖိနီၤ မၤလီၤပာ်တၢ်အီၣ်တၢ်အီဒီး လၢလၢပှဲၤပှဲၤလီၤနီၤ. လၢမုၢ်ဆ့ၣ်ထီၣ်ဒီးတဂီၤန့ၣ် ပှၤတ့ဃုာ်ပှၤဖျီဃုာ်ဒၣ်နတဲလၢ နတဲစီၤပၤဖိခွါဖးသးတီ ဒီးဖိၣ်ဃဲမုၣ်လၢနတဲ မဲာ်တထံၣ်ဒၣ်ဘၣ်န့ၣ်လီၤ. ပှၤတ့ဃုာ်ပှၤဖျီဃုာ်ဝဲဒၣ်လံ. တုၤလၢပှၤတ့ဃုာ်ပှၤဖျီဃုာ်ဝဲဒၣ်ဝံၤတဘျီညါန့ၣ်နီၤ ပှၤအီၣ်တကိး ပှၤအီတကိးဝဲဒၣ်ဖဲန့ၣ်ဒုး နီၤ 3 နံၤတ 3 နၤယဲနီၤ. တုၤလၢတၢ် 3 နံၤတၢ် 3 နၤဝံၤတဘျီညါန့ၣ်နီၤ ပှၤဒူဖိပှၤသဝီဖိသ့ၣ်တဖၣ်န့ၣ်ဒုး နတဲပှၤဒူဖိပှၤသဝီဖိသ့ၣ်တဖၣ်န့ၣ် ဝဲက့ၤ ဒ်သိးလၢဒူဖိသဝီဖိသ့ၣ်တဖၣ်န့ၣ်နီၤ ဝဲက့ၤ ဒ်သိးလၢနတဲဒူဖိသဝီဖိသ့ၣ်တဖၣ်န့ၣ် ဝဲက့ၤက့ၤဒၣ်နတဲတဂၤလၢကစၢ်ဟံၣ် နတဲတဂၤလၢကစၢ်ဃီန့ၣ်နီၤ လၢနတဲ စီၤပၤဖိခွါဖးသးတီန့ၣ်နီၤ ဝဲအိၣ်က့ၤဝဲဒၣ်ဒီးအမါဖဲန့ၣ်နီၤ အိၣ်ဘၣ်က့ၤဒၣ်လၢနတဲတၢ်မုာ်တၢ်ခုၣ်အပူၤန့ၣ် လၢတၢ်ဃူတၢ်ဖိးအပူၤန့ၣ်နီၤ ဝဲတလဲၤအိၣ်က့ၤလၢနတဲအဒဲဖိကၠီၣ်လၢၤဘၣ်နီၤ ပၢ်ဒုးကိးအိၣ်က့ၤအီၤဖဲန့ၣ် အိၣ်မုာ်အိၣ်ခုၣ်က့ၤဝဲဒၣ်ဖဲန့ၣ်ဒုး ကတၢၢ်ဝဲဒၣ်ဖဲန့ၣ်လီၤနီၤ. နတဲစီၤပၤဖိခွါဖးသးတီဒီး ဖိၣ်ဃဲမုၣ်လၢမဲာ်တထံၣ်ဒၣ်ဘၣ်ဒုး အဂ့ၢ်အကျိၤနီၤ ကတၢၢ်ဖဲလီၤ. တမူတကိး မုၢ်ဂၤဖးတံၢ်နီၤ ဖံဖုဖုဖု ကိးဒံနီၢ်ဂၤဒဲး လၢအဲၣ်ဘၣ်ယၤသ့ၣ်တဖၣ်နီၤ လၢဟဲဒိကနၣ်စၢၤယတၢ်လၢပျၢၤ လၢဟဲဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်နီၤ မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါနီၤ ကိးဒံနီၢ်ဂၤဒဲးန့ၣ် မ့ၢ်ဝဲဒၣ် ယတၢ်ဆၢဂ့ၤနီၤ ယတၢ်ဆၢဝါဘၣ်သုလၢသူၣ်လၢသးဒီဖျၢၣ်ညါန့ၣ်လီၤနီၤ. တၢ်ဘျုး.